ဘၣ်ဃးလၢ တၢ်ဂ့ၢ်သ့ၣ်တဖၣ်န့ၣ်ဒုး ပမ့ၢ်တဲဒုး ပတတဲဆါလိာ်သးဘၣ်မးနီၤ, လၢအဝဲ ပပှၤကညီကဒဲကဒဲလီၤ ခီဖျိလၢ တၢ်ထံၣ်တလီၤပလိာ်ဘၣ်အဃိန့ၣ် ပမ့ၢ်တဲဒီး ဒ်သိးပတဲဆါလိာ်သး အတမ့ၢ်ယံၤဘၣ်. ဘၣ်ဆၣ်သနာ်က့ ယအဲၣ်ဒိးတဲလၢ ပအဲၣ်ဒိးတဲလၢတၢ်ဖံးတၢ်မၤဒုး ပကမၤလၢပပှၤကလုာ်အဂီၢ်ခဲလၢာ်လီၤ. ဘၣ်ဆၣ်သနာ်က့န့ၣ် ယအဲၣ်ဒိးတဲအလီၢ်ခံကတၢၢ်တခါန့ၣ် နာ်သက့ယတအဲၣ်ဒိးတဲတၢ်ထီထီဘၣ်, ယအဲၣ်ဒိးတဲတၢ်ဖုၣ်ဖုၣ်လီၤ. ဒ်န့ၣ် ဖုၣ်ဖုၣ်စံးတၢ်န့ၣ် အဒိဒ်သိး ပပှၤကလုာ်ပတၢ်လဲၤခီဖျိန့ၣ် အိၣ်ဝဲတၢ်ယံာ်တ့ၢ်မးလံ. ပကဒုးအိၣ်ထီၣ် အဝဲဒၣ် ဒ်သိးပဖုနၢၤဒါမ့ၢ်ဒုးအိၣ်ထီၣ်ဝဲဒၣ်လၢ KTLA KTLA စံးတၢ်န့ၣ် ဒ်သိးကီၢ်သူလ့ၤသုးမုၢ်ဒိၣ်တမ့ၢ်ဧါ. KTLA န့ၣ် အခီပညီဒ်လဲၣ်. ကီၢ်သူလ့ၤ government လီၤမး, ကီၢ်သူလ့ၤ အဝဲပဒိၣ်လီၤ. ကီၢ်သူလ့ၤ ကီၢ်သူလ့ၤပဒိၣ်ဒီး ကီၢ်သူလ့ၤ government လီၤ အဝဲန့ၣ် အဝဲအခီပညီ ကီၢ်သူလ့ၤပဒိၣ်လီၤ. အခီပညီ လၢအပူၤကွံာ် KTLA စံးတၢ်န့ၣ် အဝဲ KTLA စံးတၢ်န့ၣ် အဝဲဒၣ် အတၢ်န့ၣ် စဲစဲ အဝဲဒၣ်န့ၣ် အဝဲ ထံတိၢ်လဲၣ် ကီၢ်သူလ့ၤဝဲဒၣ် နီၢ်ကီၢ်တတိၢ်အီၤသ့ဒီး မ့ၢ်သးဝဲပ KNU သူဝဲန့ၣ် ကီၢ်သူလ့ၤန့ၣ် K တိၢ်လီၤဒ်ဧါ. အဝဲသ့ၣ်န့ၣ် K န့ၣ် ခရၣ်, T န့ၣ် သူ, L န့ၣ် လ့ၤ, ကီၢ်သူလ့ၤ ဒ်ဧါ. မ့ၢ်ကီၢ်လ့ၤ ကီၢ်သူလ့ၤပဒိၣ်ဝဲက့လီၤ အဝဲအခီပညီတဲဝဲက့လီၤ. လၢအတၢ်ဒိတၢ်ဖိန့ၣ် ခီဖျိလၢအဝဲအတၢ်ထံၣ်အတလီၤပလိာ်ဝဲဒၣ်ဒီး KNU အပဒိၣ်ပပှၢ်သ့ၣ်တဖၣ်န့ၣ် အဃိန့ၣ် အဝဲဒုးအိၣ်ထီၣ်ဝဲဒၣ် အမ့ၢ်ဧါ, ခီဖျိလၢအဝဲအတၢ်ထံၣ်အတၢ်ပာ်သးအတလီၤပလိာ်လီၤသးဒီး KNU အပဒိၣ်ပပှၢ်သ့ၣ်တဖၣ်န့ၣ် အဝဲဒုးအိၣ်ထီၣ်ဝဲဒၣ်လၢ KTLA သ့ၣ်တဖၣ်န့ၣ်ဒီး ပၢၢ်ဆၢတၢ် ဒီးအတၢ်ကံၢ်ခိၣ်သ့ၣ်လၢပဖုကၠီၤနၢၤဒါ အတၢ်ကတိၤပှၢ်ခိၣ်န့ၣ် တဲဝဲဒၣ်လၢ ပကဘၣ်ဟးက့ၤပာ်ဖှိၣ်မၤသကိးတၢ် ဒီးပကဒုးလီၤပှဲၤမီၤစိရိၤ ဒီးပကသူၣ်ထီၣ်က့ၤကီၢ်သူလ့ၤလီၤန့ၣ် တၢ်သ့ၣ်တဖၣ်န့ၣ် အဘၣ်ခဲလၢာ်လီၤ. တၢ်သၢထံၣ်န့ၣ် အဘၣ်ကနး ဘၣ်ကနး လၢ ပမ့ၢ်ကွၢ်က့ၤတကပၤန့ၣ် လၢပထံဖိကီၢ်ဖိပကမျၢၢ်ဒီး ပှၤကညီဖိခဲလၢာ်န့ၣ် တၢ်သ့ၣ်တဖၣ်န့ၣ် မ့ၢ်ပလီၢ်ကီခဲလၢာ်လီၤ. ဒီးပဘၣ်သူၣ်ဘၣ်သးခဲလၢာ်လီၤ. ပဝဲဒၣ်န့ၣ် ပမ့ၢ်တဲလၢ လၢတၢ်စံးတၢ်ကတိၤန့ၣ် ပမ့ၢ်လၢ ပတူၢ်ဘၣ်တၢ်ခီၣ်ဘၣ်တၢ်လၢထံလီၢ်ကီၢ်ပူၤဘၣ်. ဘၣ်ဆၣ်န့ၣ် လၢအပူၤကွံာ်ဒုး ပနီၢ်ဆံးခါဒုးဒီး ပတူၢ်ဘၣ်ကယၢၤဒၣ်န့ၣ် ပတုၤလၢကီၢ်ချၢစံးတၢ်န့ၣ် လၢ ပတယာ်က့ၤ ပဆိကမိၣ်က့ၤစံးတၢ်န့ၣ်ဒီး အမ့ၢ်ကဒါကယၢၤ ဒီးပခိၣ်ပနၢ်အပာ်ထီၣ်ပာ်သူၣ်ပာ်သးလၢ ပှၤကညီဖိခဲလၢာ်န့ၣ် ကဘၣ်အိၣ်ဃူအိၣ်ဖိးက့ၤ ဒီးကဘၣ်မၤသကိးက့ၤတၢ် ဒီးပကဒုးလီၤပှီၢ်က့ၤမီၤစိရိၤ ဒီးကသူၣ်ထီၣ်က့ၤကီၢ်သူလ့ၤန့ၣ် စံးတၢ်န့ၣ် အဝဲအဘၣ်ကတၢၢ်လီၤ. မ့ၢ်ယၤန့ၣ်ယတူၢ်လိာ် ဘၣ်ဆၣ်သနာ်က့သ့ၣ်န့ၣ် တၢ်လၢတၢ်ကတိၤန့ၣ်နီၤ အဝဲပဘၣ်သ့ၣ်ညါ အဝဲနကတိၤန့ၣ်အဂ့ၤခဲလၢာ် ပှၤမ့ၢ်ကယၢၤထီၣ်လၢဘၣ်ဆၣ်စံးတၢ်န့ၣ် အဝဲဟဲက့ၤကဒါလၢအအၢတပၤ နကတိၤအဂ့ၤခဲလၢာ် ပှၤညီတဂၤန့ၣ်အဂ့ၤခဲလၢာ် ပှၤမ့ၢ် အပတုာ်ဖဲတၢ်ဘၢၣ်စၢၤန့ၣ် မ့ၢ်ကိးဝဲလၢဘၣ်ဆၣ်တဖျၢၣ်န့ၣ်ဧါ, ယဲဒၣ်လၢ ဘၣ်ဆၣ်တဖျၢၣ်န့ၣ် အဝဲ အမၤတံာ်တာ်တၢ်ယဲ ဘၣ်ဆၣ်တဖျၢၣ်န့ၣ် ယဲဒၣ်တဲလၢ ပသုးခိၣ်ကၠီၤနၢၤဒါ အကဒုးအိၣ်ထီၣ်တၢ်ဂ့ၢ်တၢ်ကျိၤဝဲအံၤန့ၣ် အတမ့ၢ်လၢ အတယိာ်ဝံၤဘၣ်. ဘၣ်မနုၤလဲၣ် ယဲတယိာ်ဝံၤဘၣ်စံးတၢ်န့ၣ် ပပှၤကလုာ် ပပှၤကညီအတၢ်ပၢဆှၢဒီတကတီၢ်ညါန့ၣ် အပာ်ဂံၢ်ပာ်ဝဲ KNU လဲၤလိၤလီၤ လဲၤဝဲဒီတကတီၢ်ညါန့ၣ် ခီဖျိလၢ အဝဲ ကၠီၤနၢၤဒါန့ၣ် အကဲဝဲဒၣ်လၢ KNDO ဒီး အသုးခိၣ်ကျၢၢ်ဒီတဂၤညါ ဒီးအမၤကမၣ်တၢ်ပှဲၤဘျီစံးအါလဲၣ်ဒုး ပမ့ၢ်သံကွၢ်ဒုး ပကသ့ၣ်ညါဖးအါ ဘၣ်ဆၣ်န့ၣ် အလီၢ်ခံကတၢၢ်တဘျီန့ၣ် ပကတဲမးလၢမ့ၢ် 20 မၤသံဘၣ်ဝဲဒၣ်ပှၤ 25 ဂၤစံးတၢ်န့ၣ် လၢ တသ့တဘၣ်ဘၣ် လၢအဲၣ်မံၤအဲၣ်သၣ်ဒီးအဃိန့ၣ် မၤဖျါထီၣ်လၢ social media အဂီၢ်န့ၣ် ဘၣ်တၢ်ဟ့ၣ်ဂံၢ်ဝဲအဃိန့ၣ် အတမ့ၢ်လၢ ပှၤကဟ့ၣ်ဂံၢ်ဘၣ်ဖဲ KNDO ဘၣ်, အကဘၣ်ထွဲဒီးကညီဒီကလုာ်စၢဖှိၣ်ကရၢအဃိန့ၣ် ပှၤပာ်သူၣ်ပာ်သးဒီး ပှၤထုးထီၣ်ကွံာ်အီၤလၢတၢ်ဂ့ၢ်တခါန့ၣ်အဖီခိၣ်န့ၣ် ပှၤအါဒံအါဂၤဒီး ပာ်ဒ့ၣ်ပာ်ကမၣ်ဝဲဒၣ် KNU မ့ၢ် ယဲဒၣ်ကဲန့ၣ် ခဘျီတၢ်ဂ့ၢ်တခါမ့ၢ်န့ၣ် ပှၤအါဂၤန့ၣ် ကတိၤအၢကတိၤသီက့ၤ KNU န့ၣ်အါမး ဘၣ်ဆၣ်တၢ်ဂ့ၢ်တခါဖီခိၣ်န့ၣ် လၢတၢ်မၤသံ 25 ဂၤဖီခိၣ်န့ၣ် ခီဖျိလၢအဖျါထီၣ်လၢ social media အဃိန့ၣ် အဝဲထီၣ်လၢဟီၣ်ခိၣ်ချၢဒီတဘ့ၣ်ညါအဃိန့ၣ် ပဒုၣ်ပဒါန့ၣ် ကဟ့ၣ်ဝဲဒၣ်လၢ နိုင်ငံရေးအမြတ်ထုတ် အဃိန့ၣ် အဝဲဒၣ် ပ KNU န့ၣ် အဝဲအပလီၢ်သးမး အဃိန့ၣ် အဝဲထုးထီၣ်ကွံာ်ဝဲဒၣ် သုးခိၣ်နၢၤဒါမၠးန့ၣ်လၢတၢ်ကရၢကရိပူၤ က့ၤလံနီၤ ထုးထီၣ်ဝံၤလံ ထုးထီၣ်ဝံၤလံ သုးခိၣ်နၢၤဒါမၠး အတအိၣ်လၢအလီၢ်အကျဲလၢပှၤထုးထီၣ်ဘၣ် ဘၣ်ဆၣ်သနာ်က့ ခီဖျိလၢ အဝဲတဒိကနၣ်တလူၤပိာ်ထွဲဝဲဒၣ်တကးဘၣ် အဝဲထီဒါက့ၤဝဲဒၣ်လၢ ကရၢမိၢ်ပှၢ်န့ၣ် အဝဲဒုးအိၣ်ထီၣ်ဝဲဒၣ်တၢ်ကရၢကရိအသီတဖု ဒုးအိၣ်ထီၣ်တၢ်ကရၢကရိအသီတဖုတကးဒံးဘၣ် နမ့ၢ်ဘၣ်ကွၢ်က့ၤ အလီၢ်ခံကတၢၢ်ဘိဘိကတၢၢ်တၢၢ်န့ၣ် ပှၤမ့ၢ်တဲလၢ KTLA န့ၣ် အတထီဒါဝဲဒၣ် KNU KNLA ဘၣ်န့ၣ် တၢ်ကတိၤဝဲန့ၣ် တၢ်ကတိၤမုာ်နၢ်လီၤ. ခ့ကၠီနၢၤဒါအပှၤလၢ KTLA အပှၤသ့ၣ်တဖၣ်အံၤန့ၣ် အဂံၢ်မ့ၢ်ဆူၣ် အဘါမ့ၢ်ဆူၣ် အပှၤမ့ၢ်အိၣ်န့ၣ် အကယီၢ်တကျၢၢ်ဝံၤ KNU ခဲလၢာ်လီၤ KNU ခဲလၢာ်လီၤ. အဝဲန့ၣ်ပဘၣ်သ့ၣ်ညါ ဘၣ်အဝဲန့ၣ် ယတဲန့ၣ် ယကတဲလီၢ်ခံကတၢၢ်လီၤ. ပှၤမ့ၢ်သးဟ့ယၤဒီးသးဟ့ယၤ, ပှၤမ့ၢ်တသးဟ့ယၤဘၣ် တသးဟ့ယၤဘၣ်, ယကတဲလီၢ်ခံကတၢၢ်လီၤ. ဒ်န့ၣ်မး, ဒ်န့ၣ် ယအဲၣ်ဒိးတဲဒ်န့ၣ်, ဘၣ်မနုၤယဘၣ်ကတိၤတၢ်ဒ်လဲၣ်န့ၣ်, ပပှၤကညီဖိခဲအံၤ အသးသူတၢ်မုာ်တၢ်ခုၣ်, အသးသူဝဲအထံသဘျ့ကီၢ်သဘျ့, တၢ်လၢပပှၤကညီတကလုာ်န့ၣ် အသးသူဝဲထံသဘျ့ကီၢ်သဘျ့ဒီး တၢ်မုာ်တၢ်ခုၣ်န့ၣ် ဖးယံာ်လံ. ဘၣ်ဆၣ်န့ၣ် အတတုၤထီၣ်ဘးဒံးဘၣ် ပမၤတသ့ဘၣ်, လၢတၢ်လီၤမုၢ်လီၤဖးအိၣ်ထီၣ်အကလုာ်ကလုာ်အဖီခိၣ်န့ၣ် တုၤဒၣ်ဒီးလၢ ကၠီနၢၤဒါအစိၤဆၢကတီၢ်ခဲအံၤန့ၣ် ယတဲဒၣ်န့ၣ် ယဟံးအဝဲဒၣ် အတဝၢယံာ်တစဲးဖိ, အတတုၤထီၣ်ဘးလၢ ကၠီနၢၤဒါ အဒုးထီၣ်ဝဲဒၣ်လၢ ကီၢ်သူလ့ၤ ကၤသမဲၣ်ခါအံၤဒံးဘၣ်မး, ယကတရံးဆိဘၣ်တစဲးဖိ, ဒ်န့ၣ်အသိး ကၠီနၢၤဒါတၢ်ဟူးတၢ်ဂဲၤန့ၣ် ပှၤကသ့ၣ်ညါဝဲဒၣ်ဖးအါညါ အတၢ်ဟူးတၢ်ဂဲၤ အတၢ်ဖံးတၢ်မၤန့ၣ် အဘၣ်အတဘၣ်န့ၣ် ကအိၣ်ဒံးဝဲ, အဘၣ်န့ၣ် ပှၤထံကီၢ်ကီၢ်ချၢသ့ၣ်တဖၣ်န့ၣ် ကထံၣ်ဝဲလၢအဘၣ်ခဲလၢာ်လီၤ. မ့ၢ်လၢကီၢ်ပူၤသ့ၣ်တဖၣ်န့ၣ် အတထံၣ်အဘၣ်ခဲလၢာ်ဘၣ်. အဝဲန့ၣ် ပဘၣ်သ့ၣ်ညါတၢတထံၣ်, ခံတထံၣ်, ပကလဲၤဒီးဆူညါ ပပှၤကလုာ် အတၢ်သဘျ့န့ၣ် အတၢ်ဖံးတၢ်မၤ အတၢ်ဟူးတၢ်ဂဲၤန့ၣ် ကအိၣ်ဝဲဒၣ်လၢ ပပှၤကမျၢၢ်ဖိသ့ၣ်တဖၣ် အတၢ်ဆီၣ်ထွဲလီၤ. ဘၣ်ဆၣ်သနာ်က့န့ၣ် ကၠီနၢၤဒါအတၢ်ဖံးတၢ်မၤ အတၢ်ဟူးတၢ်ဂဲၤလၢမုၢ်မဆါတနံၤညါန့ၣ် အဝဲစံးလီၤ အဝဲတဲဝဲဒၣ်လၢ ထံဖိကီၢ်ဖိကမျၢၢ်လၢဟီၣ်ကီၢ်ချၢဒီတဘ့ၣ် ထံလီၢ်ကီၢ်ပူၤသ့ၣ်တဖၣ်န့ၣ် ဆီၣ်ထွဲလီၤမးလၢ 80 90 ယတတူၢ်လိာ်ဘၣ်. ထံချၢကီၢ်ချၢကဆီၣ်ထွဲအီၤလၢအမျးကယၤပှဲၤပှဲၤဒၣ်ဝဲ မ့မ့ၢ်လၢသုးက့တၢ ခံ သီ လွံၢ် ယဲၢ် ဃု နွံ ဃိး ခွံ 10 50 န့ၣ် ယကယဲၢ်ထီၣ် မ့ၢ်ပှၤသ့ၣ်ညါ KTLA တဂၤဂၤ ယအဲၣ်ဒိးတဲန့ၣ် ဝဲပုၢ်ဒါ ယကတဲန့ၣ် ပှၤသ့ၣ်ညါအဂီၢ် န့ၣ် ပမ့ၢ်သံကွၢ်ဒ်အဘၣ်နီၤ ကတဲဝဲ ပသ့ၣ်ညါအဝဲကတဲဝဲယဲန့ၣ် လၢအကျိၤအကျဲလၢပှၤလၢအဂၤသ့ၣ်တဖၣ်န့ၣ် မ့ၢ်ဧါ ကလဲၤသးသ့ၣ်ညါအဃိသတး အဝဲတူၢ်လိာ်ဝဲအိၣ်နီၤယဲၢ်လီၤ က့ၤလံ ကၠီၤနၢၤဒါတဲဆါဝဲခိၣ်နၢ်သ့ၣ်တဖၣ်န့ၣ် တဲဝဲဒ်လဲၣ် အမၤသကိးတၢ်ဒီး သုးမီၤစိရိၤဒီး အမၤမုၢ်ကျိၤဝဲၤကွာ်ဒီး သုးမီၤစိရိၤလီၤ. အမ့ၢ်ဧါ လၢအပူၤကွံာ်သီသီဂၤန့ၣ် တဲဝဲဒၣ်လၢအတထီဒါ KNU ဘၣ် တထီဒါ အတထီဒါ KNLA ဘၣ်နီၤ အကမၤသကိးတၢ် ဃူဃူဖိးဖိး ယတတဲလၢအဲၣ်စ့ဝါအမၤသကိးတၢ်အပတီၢ်ဘၣ် ယကတဲလၢကၠီၤနၢၤဒါအပတီၢ် လၢကၠီၤနၢၤဒါအတၢ်ကတိၤဖီခိၣ်န့ၣ် တၢ်ဃူတၢ်ဖိးအိၣ်ထီၣ်ကသ့ဧါကီး တၢ်ဃူတအိၣ်ထီၣ်တသ့ဘၣ် ဘၣ်မနုၤလဲၣ် အတဲဝဲလၢအတထီဒါ KNU ဘၣ် ဘၣ်ဆၣ်န့ၣ်လၢအတၢ်ကတိၤဖီခိၣ်န့ၣ် အထီဒါ KNU KNU အမၤသကိးတၢ်ဒီး သုးမီၤစိရိၤလီၤ. KNU အထံရူၢ်ကီၢ်သဲးအလဲၤတၢ်ကမၣ်လံ ပမၤသကိးတၢ်တသ့လၢၤဘၣ်န့ၣ် နဆိကမိၣ်ကွၢ်နီၤ နဆိကမိၣ်ကွၢ် နကဒုးဃု, နကမၤဃူမၤဖိး KTLA KNU န့ၣ် အတသ့ဘၣ်, တၢတထံၣ်, အဝဲ မတၤတဂၤလၢအဘၣ်သးကဲကီၢ်ခိၣ်တဂၤလဲၣ်. ခဲခဲအံၤန့ၣ် အဒိယကက့ၤဘၣ်ထွဲဒီးလၢ အဝဲဒၣ် KTLA ထုးထီၣ်ရၤလီၤဝဲဒၣ်လံာ်တဘ့ၣ်န့ၣ် မတၤတဂၤကဲကီၢ်ခိၣ်တဂၤလဲၣ်. ပှၤကိးလၢသမ္မတ, စံးဒၣ်မး သမ္မတ, ခံခါတခါ, ကီၢ်ခိၣ်ခံ, ကီၢ်ခိၣ်ခံကမတၤတဂၤလဲၣ်, စီၤဘးဝါ, စီၤဘးဝါဒီး စီၤ အဲၣ်ဂ့ၤ, ဒ်လဲၣ် နတဲပျးယၤ, ဒီး စီၤဆၣ်ဂ့ၤဖိဧါ, စီၤဆၣ်ဂ့ၤဖိန့ၣ် ကီၤလၤဝါနီၤ, ယဆဲးကွၢ်ကဒါလၢာ်လၢာ် စီၤဆၣ်ဂ့ၤဖိတဂၤန့ၣ် မ့ၢ်ပှၤသ့ၣ်တဖၣ်န့ၣ် မ့ၢ်အပှၤတအိၣ်နီတဂၤလၢၤဘၣ်. စီၤဆၣ်ဂ့ၤဖိတဂၤန့ၣ် အမူဒီးသၢခါ အဃိန့ၣ် ယတၢ်ဂ့ၢ်တၢ်ကျိၤလၢဘၣ်ဃးလၢကၠီၤနၢၤဒၣ်တၢ်ဖံးတၢ်မၤတၢ်ဟူးတၢ်ဂဲၤသ့ၣ်တဖၣ်န့ၣ် အတလၢထီၣ်ပှဲၤထီၣ် အဝဲသွ့မဲာ် ပှၤမဲာ်နီတခါဘၣ်. အိၣ်ဒၣ်တၢ်လၢကလံၤကျါဒီး မတၤတဂၤဒုးအိၣ်ထီၣ်တဂၤလဲၣ်, အိၣ်ဒၣ်တၢ်လၢ David လီဒူ အဝဲၤဒၢးခိၣ်တဂၤန့ၣ်က ယဲဒၣ် ဘၣ်ဆၣ်န့ၣ်သ့ၣ်န့ၣ် တမ့ၢ်ပတဲဆါလိာ်သးဘၣ်. KNU အတၢ်ဖံးတၢ်မၤတၢ်ဟူးတၢ်ဂဲၤ ခဲခါလၢပှၤကတိၤဆါသ့ၣ်တဖၣ်န့ၣ် လၢပှၤကတိၤလီၤတၢ်သ့ၣ်တဖၣ်န့ၣ် အိၣ်ဒၣ်လၢကၠီၤနၢၤဒၣ်အဒုးအိၣ်ထီၣ်ဝဲဒၣ်လၢ ကိး psychology operation တခါန့ၣ် လၢအပူၤကွံာ်ကၠီၤနၢၤဒၣ်န့ၣ် အကတိၤဝဲဒၣ် တချုးလၢ ပှၤထုးထီၣ်ကွံာ်အီၤဒီးလၢ KNU တဖၣ်န့ၣ် အဝဲဒၣ်ကၠီၤနၢၤဒၣ်န့ၣ် ဟ့ၣ်ပလီၢ်ဝဲဒၣ်လၢ ပှၤပှၤကညီပှၤပှၤကျဲန့ၣ် ဒုၣ်ဒါကမၤဟးဂီၤပှၤ လၢ တၢ်ကစီၣ်သန့သ့ၣ်တဖၣ် ဒ်သိးဒီး psychology operation လီၤန့ၣ် ပဘၣ်ပလီၢ်သး တုၤလၢခံပှၤထုးထီၣ်ကွံာ်အီၤလၢ KNDO သုးခိၣ်ကျၢၢ်လီၢ်ဝံၤလီၢ်ခံန့ၣ် အသူဝဲတၢ်ဂ့ၢ်တခါန့ၣ် မ့ၢ် တၢ်ခါန့ၣ် ယပာ်သူၣ်ပာ်သးမၤ အသူဝဲ, ဘၣ်မနုၤအသူဝဲလဲၣ်. ဘၣ်မနုၤအသူဝဲလဲၣ်. တၢ်လၢကၠီၤနၢၤဒၣ်န့ၣ် အဝဲအတဘၣ်သးအိၣ်လၢပှၤဖီလာ်ဘၣ်. အတဘၣ်သးအိၣ်လၢပှၤဖီလာ်ဘၣ်, ဒီး ပမ့ၢ်ကွၢ်န့ၣ် ပှၤတနီၤတဲဝဲဒီး ယဲဂီၤယနၤ ပသ့ၣ်ညါယံာ်မး မ့ၢ်ပှၤလဲၤအိၣ်ဘၣ်ကၠိလၢ India ဒီးလဲၤအိၣ်ဘၣ်ကၠိလၢကီၢ်အမဲရကၤ ဘၣ်ဆၣ်န့ၣ် အဖျိကၠိအတီၤအပတီၢ်ဆံးအါလဲၣ်န့ၣ် အတဒိးန့ၢ်ဘၣ်ခိၣ်သလုးနီတဖျၢၣ်ဘၣ်. ကၠီၤနၢၤဒၣ်လဲၤအိၣ်ကၠိဖဲန့ၣ် ခဲခါဆၢကတီၢ်န့ၣ် camera တအိၣ်ဒံးဧါ. ယအဲၣ်ဒိးထံၣ်လၢ ပှၤဒိးန့ၢ်အီၤတၢ်ဂီၤလၢ camera လၢ အစံၣ်လီၤကၠိ ဒီးအဝဲအဖျီၣ်ထီၣ်ခိၣ်သလုးသ့ၣ်တဖၣ်န့ၣ်ကဲန့ၣ် ဘၣ်ဆၣ်န့ၣ် ယတခွါဒီးယကစၢ်န့ၣ် အလဲၤအိၣ်ဃုာ်ဘၣ်ကၠိဒီးလၢကီၢ် India န့ၣ် အတဲဝဲဒ်လဲၣ်, ယတယၢၤထီၣ်ပှၤမံၤပှၤသၣ်နီတဂၤဘၣ်, တဲဝဲဒၣ်လၢ ပပှ့ၤန့ၢ်ဘၣ်ကၠီၤနၢၤဒၣ် အကသံၣ်ဘျဲလံ တဲဝဲ ကသံၣ်စံးတၢ်န့ၣ် မ့ၢ်ကသံၣ်အၢကသံၣ်သီသ့ၣ်ညါမး ကသံၣ်ပရၤဒီး ယတတဲမး အဂ့ၤလံမးတၢ်တခါန့ၣ်, ပပှ့ၤန့ၢ်အဘျဲလံ နဲနကတဲဒ်လဲၣ် ပတဲဒိဒီးလၢတၢ်ဂ့ၢ်ဂၤတမံၤ အဝဲန့ၣ် တူၢ်လိာ်သ့စ့ၢ်ကီးလီၤ. ဒီးတၢ်ဃီဒီးလၢအဝဲဒုးအိၣ်ဒီးလၢအဝဲကီၢ်သူလ့ၤပဒိၣ်တခါအံၤမး နဲနပလၢၢ်ယလီၤ နပလၢၢ်ဘၣ်ယလီၤ တၢ်ဝဲန့ၣ်မ့ၢ် ဒ်သိးဒီးအဝဲတဲဒီးအမၤန့ၣ် မ့ၢ်တၢ်ကဲထီၣ်ယၤ တၢ်ကလၢထီၣ်ပှဲၤထီၣ်ယၤဒီး မ့ၢ်ပှၤထံဖိကီၢ်ဖိ အဝဲပှၤတူၢ်လိာ်တၢ်သ့ယၤ ယလဲၤပိာ်စးလီၤ တၢ်ဂ့ၢ် နဲနပလၢၢ်ဘၣ်ယလီၤ. အဝဲန့ၣ် နတဲန့ၣ်ယသ့ၣ်ညါ အဒုးအိၣ်ထီၣ်တၢ် အဝဲအဒုးအိၣ်ထီၣ်ဝဲဒၣ်ကီၢ်သူလ့ၤသုးမုၢ်ဒိၣ်ဒီးအပဒိၣ်ပပှၢ်လၢ ဘၣ်ဃးလၢတၢ်တခါန့ၣ် အဝဲန့ၣ် လ့ၤတက့ၤယတူၢ်လိာ်တသ့နီတစဲးဘၣ်. KNU အပဒိၣ်ပပှၢ်အတၢ်လဲၤကျဲန့ၣ် ထီဘိန့ၣ် အဘၣ်ကွၢ်ဆၢၣ်မဲာ်တၢ်မနုၤမတၤ ဘၣ်ဆၣ်န့ၣ်န့ၣ် ခီဖျိလၢအဝဲဒုးအိၣ်တၢ်လၢ social media တၢ်ဂ့ၢ်တခါန့ၣ် အဝဲ အပှၤသ့ၣ်တဖၣ်ကတိၤထီဒါက့ၤ ခိၣ်နၢ်သ့ၣ်တဖၣ်ဒီတဒူၣ်ဒီတညါ မ့မ့ၢ်ကၠီၤနၢၤဒါတဂၤန့ၣ် အတမၤကမၣ်တၢ်နီတဘျီဘၣ် မ့ၢ်ခိၣ်နၢ်လၢအဂ့ၤကတၢၢ်လၢဘၣ်ကဲကီၢ်ခိၣ်ကီၢ်နၢ်န့ၣ် အဝဲသ့ၣ်န့ၣ် အပှၤသ့ၣ်တဖၣ်အတဲဝဲဒ်န့ၣ် မ့မ့ၢ်တခီ တၢ်နီၢ်ကီၢ်ကီၢ်န့ၣ် အတမ့ၢ်ဒ်န့ၣ်ဘၣ်. တၢ်နီၢ်ကီၢ်ကီၢ်န့ၣ် အတမ့ၢ်ဒ်န့ၣ်ဘၣ်. အဒိန့ၣ် ယအဲၣ်ဒိးတဲလၢတၢ်ဂံၢ်စၢ်ဘါစၢ်လၢပပှၤကလုာ် KNU ဖီခိၣ်န့ၣ် လၢအပူၤကွံာ်လၢ 1948 ဒီးတၢ်ပၢၢ်ဆၢစးထီၣ်ပှၤဒုးတၢ်န့ၣ် ဒီးစီၤဘီကၠ့လဲၤကဲလီၤထံမုၢ်ကျၢၢ်ဝံၤလီၢ်ခံ ပကတဲလၢအဖုၣ်ကတၢၢ်မး လၢအဝဲဒၣ်ခီဖျိလၢ နိုင်ငံရေး အမါကိ ယန့ၣ်ဂၤ ပကတဲမ့ၢ်လၢ နိုင်ငံရေးကို အာမမခံရဘူးတဧါ. ခီဖျိလၢစီၤဘိၣ်ကၠံလဲၤဆ့လီၤကွံာ် ကၠံမုၢ်ကျဲတထံၣ်န့ၣ် အ့စ့တၢ်ဒုးန့ၣ် ဘၣ်လီၤကွံာ် ဘၣ်လီၤဟဲထီၣ်လၢပကိရိမး ဟးက့ၤထီၣ်တဆီတဆီတဆီ တုၤဒၣ်လဲာ်လၢမၤနၢၤပျီ မၤနၢၤပျီလီၤတၢ်ဖုဘိမၠါကၠိ တချုးလၢဖုဘိမၠါကၠိ ပကတဲလၢဟးဒၢသၣ်မှံဒီး မၤဘၣ်စးလီၤမုၢ်လီၤဖး လီၤမုၢ်လီၤဖးလၢခီဖျိလၢ KNU ပူၤတၢ်ထံၣ်အတလီၤပလိာ်ဘၣ်လၢ အဝဲဒၣ် မၤဘၣ်စးဒီးဟးဒၢသၣ်မှံ ဟးဒၢသၣ်မှံန့ၣ် ကဲဝဲဒၣ်လၢ KRC ဒီး မၤဘၣ်စးန့ၣ်ကဲလၢ KNU ဖံ ခီဖျိလၢအတၢ်ထံၣ်တလီၤပလိာ်န့ၣ် အလီၤမုၢ်လီၤဖး OK ကဲလံ ပပတြၢၤဘၣ်ဒံး ဖုဘိမၠါတဂၤလၢအဝဲဆၢထၢၣ်လၢဒံးလၢ တၢ်ဃူတၢ်ဖိးလၢပပှၤကလုာ်အဂီၢ်န့ၣ် OK လီၤ ဖုဘိမၠါန့ၣ် အဝဲပပတြၢၤလံ လီၤကဒါလၢအဖိတဂၤန့ၣ် အတမ့ၢ်ဒ်သိးဒီး ဖုဘိမၠါဘၣ်. ဘၣ်ဆၣ်န့ၣ် အဝဲဟံးဝဲဒၣ် နိုင်ငံရေးအမြတ်ထုတ် အဝဲ ဟဲဒီးအဝဲ ဟ့ၣ်ဝဲတၢ်စိတၢ်ကမီၤတၢ်လီၢ်တၢ်လၤ အဒိ ကၠီ ပဘၣ် နၤန့ၣ် ယသ့ၣ်ညါလၢနညါပှၢ်န့ၣ် လၢကဲဖိန့ၣ် ယကိးနၤလၢကၠီမး ကၠီ ယကတဲနၤနီၤ ထံတဘ့ၣ်ကီၢ်တလီၢ်ပူၤ ဟီၣ်ခိၣ်ချၢဒီတဘ့ၣ် ပှၤလၢအတခီၣ်ထီၣ်ဘၣ်တၢ်မၤလိတဘျီဘၣ်န့ၣ် ပှၤဟ့ၣ်အီၤလီၢ်လၤဒီးပျံၤဘီပျံၤဂီၤဒီးဆၣ်သ့ၣ်တဖၣ်န့ၣ် အအိၣ်တဘ့ၣ်ဘ့ၣ်အဂီၢ် ယသံကွၢ်န့ၣ်ဆိလၢညါ အိၣ် KTLA တဖုန့ၣ် မ့ၢ်ညါန့ၣ် မ့ၢ်ညါလၢဟီၣ်ခိၣ်ချၢဒီတဘ့ၣ်တအိၣ်နီတဘ့ၣ် အိၣ်ထဲပပှၤကညီတဒူၣ်လီၤမး လီၤတံၢ်ဝဲဝဲန့ၣ် အဝဲန့ၣ် မ့မ့ၢ်ကဲန့ၣ် ယကတဲအါထီၣ်ဒီးဆူညါ လၢတၢ်ဂ့ၢ်တခါန့ၣ် ဖီခိၣ်န့ၣ် ပပှၤသူၣ်က့သးပှၢ်အကတိၤဝဲဒၣ်လၢ တချုးလၢပှၤကညီန့ၣ် အကန့ၢ်ကီၢ်တဘျီ ကန့ၢ်ကီၢ်တဘျီန့ၣ် အတဲဝဲဒ်လဲၣ် တန့ၢ်ကီၢ်တဘျီ ကန့ၢ်ကီၢ်တဘျီန့ၣ် အတညီဘၣ် အဒိန့ၣ် အမၤလၢထါ ထိၣ်ဒ့ၣ်ဟုကသ့ၣ်ကီၤလီၤ ကီၢ်ကမုာ်အလီၢ်တဘျီ တဲ OK ပှၤကညီကန့ၢ်ကီၢ်န့ၣ် အဖးကီညါ ဘၣ်ဆၣ်သနာ်က့န့ၣ် ခီဖျိလၢ ပှၤကညီအကန့ၢ်ကီၢ်အဂီၢ်န့ၣ် အဝဲကီကီကဲကဲ တၢ်နးတၢ်ဖှီၣ်တၢ်ကီတၢ်ခဲ တၢ်ကိၢ်စူၤကတၢၢ်တၢ်ပျဲၤသဲသဲအိၣ်ထီၣ်အကျဲလၢ အကမၤဘၣ်ဒိဝဲပှၤကညီကန့ၢ်ထံကီၢ်န့ၣ် ပတတဲလၢအဂၤဘၣ် ထဲလၢဖုဘိမၠါအဖိခွါဒၣ်လဲာ်န့ၣ် အမၤကီမၤခဲက့ၤတၢ်န့ၣ် အဝဲန့ၣ်ကဲဝဲဒၣ်လၢ သဲၣ်သ့လီၤမးယဲဒၣ်တဲ ကၠီနဒါန့ၣ် အတမ့ၢ်ပှၤဂ့ၤဘၣ် ယကတဲတီလီၤ ကၠီနဒါတမ့ၢ်ပှၤဂ့ၤဘၣ် တမ့ၢ်ပှၤဂ့ၤဘၣ်န့ၣ် အတမ့ၢ်လၢပဃုထၢဘၣ် ဘၣ်သ့ၣ်သ့ၣ်ကမ့ၢ်လၢတၢ်ထံတၢ်တီ ကစၢ်ယွၤ ကစၢ်ထူကစၢ်ယွၤသ့ၣ်တဖၣ်န့ၣ် ဃုထၢတၢ်လၢပပှၤကညီသ့ၣ်တဖၣ်အဂီၢ်လၢကမၤကီမၤခဲက့ၤအပှၤကလုာ် ဘၣ်ဆၣ်န့ၣ် ကၠီနဒါန့ၣ် အနာ်လီၤသး အနာ်လီၤသး ဘၣ်ဆၣ်န့ၣ် မ့မ့ၢ်ဆၢကတီၢ်မုၢ်ပဆါန့ၣ် ကၠီနဒါအမၤတၢ်တဘၣ်နီတမံၤဘၣ် အမၤတၢ်အိၣ်ထီၣ်မနုၤတမံၤလဲၣ် အတၢ်ဒုးတၢ်ယၤတအိၣ်ဘၣ် အတၢ်တီခိၣ်ရိၣ်မဲတအိၣ်ဘၣ် ယဲဒၣ်တဲယဲန့ၣ် ကဲလံ ဒီး အတၢ်ဒုးအိၣ်ထီၣ် KTLA အပဒိၣ်ပပှၢ်ခဲအံၤ မုၢ်မဆါတနံၤညါန့ၣ် ဖျါ နသံကွၢ်ယၤန့ၣ် ဖျါယဘၣ်သးတဲမး အလုၢ်အပှ့ၤ အသူအသၣ် အစိကမီၤ တအိၣ်တၢ်နီတမံၤ အိၣ်ဒၣ်ကလံၤကျါလဲၣ်လီၤ. အပှၤသ့ၣ်တဖၣ်န့ၣ်အိၣ်ဖဲလဲၣ် အိၣ်ဝဲဒၣ်လၢ မုၢ်ထီၣ်မုၢ်နုာ်ကလံၤထံးကလံၤစိး ခဲလၢာ်လီၤ. တၢ်ဖံးတၢ်မၤတၢ်ဟူးတၢ်ဂဲၤခဲလၢာ် တၢ်ကရၢကရိတၢ်ဖံးတၢ်မၤန့ၣ် ကဘၣ်အိၣ်လၢ အလီၢ်အကျဲအသနၢၣ်ဝဲစလၢ ထံလၢကီၢ်ပူၤမ့ၢ်ဒ်သိးတၢ်ဟူးတၢ်ဂဲၤ အဒိပမ့ၢ်ကွၢ်က့ၤ ဒ်သိးတၢ်ဟူးတၢ်ဂဲၤဒ်သိး ပှၤလၢအပၢၢ်ဆၢတၢ်သ့ၣ် အန့ၢ်က့ၤတၢ်သဘျ့ အဘူးကတၢၢ်ပကမ့ၢ်ဝဲဒၣ် Cuba အတၢ်ဟူးတၢ်ဂဲၤအဒ်လဲၣ်. နကၠီနဒါန့ၣ် အတကွၢ်လိဝဲအီၤ မ့ၢ်ဘၣ်မ့ၢ်ဘၣ် ယအဲၣ်ဒိးတဲန့ၣ်မး အတၢ်ဟူးတၢ်ဂဲၤ အတၢ်ဖံးတၢ်မၤန့ၣ် အတလိၤကျိၤလိၤကျဲနီတမံၤဘၣ်. အဒိအသ့ၣ်ညါလီၤသးလၢ တဘျီခါယပၢ်န့ၣ်မ့ၢ်ပှၤမံၤဟူသၣ်ဖျါလီၤ, ယပၢ်န့ၣ်မ့ၢ်ပှၤလၢအပၢၢ်ဆၢတၢ်လီၤ, အကဲကီၢ်ခိၣ်ဖဲန့ၣ် အကဲသုးခိၣ်ကျၢၢ်ဖဲန့ၣ် အကဲကီၢ်ခိၣ်ဖဲန့ၣ် မ့ၢ်အဘၣ်သးဒ်သိးအပၢ်ကၠိဧါ. ခီဖျိလၢပပှၤကလုာ်အဘၣ်တူၢ်တၢ်လၢမုၢ်မဆါတနံၤညါ လၢအပၢ်န့ၣ် အတကူၣ်ဘၣ်ကူၣ်သ့ဘၣ်ဒီး ဟံးတၢ်စိတၢ်ကမီၤဒိၣ်တလၢ အဃိန့ၣ် အကဲကီၢ်ခိၣ်ဖဲန့ၣ် အကဲသုးခိၣ်ကျၢၢ်ဖဲန့ၣ် အဃိန့ၣ် ပပှၤကလုာ်န့ၣ် အဘၣ်စံးလီၤစၢ်လီၤ. ဒီးကၠီနဒါတဂၤ လဲၤအိၣ်ဘၣ်ကၠိလၢကီၢ်အဒ့ကလဲၤအိၣ်ဘၣ်ကၠိလၢကီၢ်အမဲရကၤက့ အကူၣ်ဘၣ်ကူၣ်သ့တဘၢဘၢနံၤညါန့ၣ် ဘၣ်မနုၤအတၢ်သ့ၣ်တဖၣ်န့ၣ် ဆိကမိၣ်ဝဲ အတပဲာ်ထံနဖးဝဲအီၤ ပပှၤကလုာ်သ့ၣ်တဖၣ်န့ၣ် ပမ့ၢ်တဲလၢတၢ်ကတိၤမး ဒီးပကတဲမးလၢအကူၣ်ဘၣ်ကူၣ်သ့မး အမ့ၢ်ကူၣ်ဘၣ်ကူၣ်သ့ဒီး ဆိကမိၣ်တၢ်မ့ၢ်ထံၣ်သ့ ကွၢ်ဒိ အဒိအဘူးကတၢၢ်ဒ်သိး Saudi Arabia လၢအကစီၤပၤ အကစီၤ အပၢ် ကစီၤပၤန့ၣ် အကဲကစီၤပၤ ဘၣ်ဆၣ်သနာ်က့ အခီအဖိန့ၣ် အဆှၢဝဲလၢကီၢ်ချၢ ဒီးအကူၣ်ဘၣ်ကူၣ်သ့ဒီးဟဲက့ၤန့ၣ် အပၢပြးတၢ်လီၤဆီန့ၢ်ဒီးအပၢ်န့ၣ် ကၠီနဒါအပၢတၢ် အလီၤဆီန့ၢ်ဒီးအပၢ်စံးအါလီၤ. ဘၣ်သးကဲကီၢ်ခိၣ်ဖဲန့ၣ် ဘၣ်သးကဲသုးခိၣ်ကျၢၢ်ဖဲန့ၣ် တမ့ၢ်ယတလံၣ်ဘၣ်ကၠီ ပှၤထုးထီၣ်လံ အတတဲ သမ္မတ ဗိုလ်ချုပ် နဒါမြ နတထံၣ် ဧါ ထံၣ်ဝဲထံၣ်ဝဲ လၢကီၢ်ခိၣ်ကျၢၢ်ယၤ ကီၢ်ခိၣ်ကျၢၢ်လၢညါတဘျီ လၢပှၤထုးထီၣ်တၢ်လၢခံတဘျီအံၤန့ၣ် သမ္မတနီၢ်ဆါန့ၣ် တၢ် အဝဲဖျါလီၤမး လၢညါတဘျီ တခါဘျီဒ်သိးလီၤ. နမ့ၢ်နပှၤကလုာ်န့ၣ် နမၤတၢ်ဒ်န့ၣ် အသ့ဧါ. သ့ဘၣ်သ့ဘၣ်. နကပၢဆှၢ နကဒိၣ်စိဒိၣ်ကမီၤတၢ်လၢ နအဲၣ်နပှၤကလုာ်ဒီး ဘၣ်မနုၤနအဲၣ်ပှၤကလုာ် နဘၣ်မၤတၢ်ဒ်န့ၣ်လဲၣ်. OK, မ့ၢ်နီၤ အဝဲန့ၣ်ကနၤလံ, မ့ၢ်န့ၣ် တီၢ်ခီပကလဲၤလၢပအိၣ်ဝဲလၢအဝဲတဂၤ အဝဲကပာ်ဖျါန့ၢ်ဝဲအတၢ်ထံၣ်စဲးဝဲယဲလၢပဒုးအိၣ်တၢ်ဝဲ လၢမ့ၢ်ဒုးအိၣ်ထီၣ်ဝဲ ကၠီသရၣ်စိ အဝဲဒုးအိၣ်ထီၣ်ဝဲကီၢ်သူလ့ၤသုးမုၢ်ဒိၣ်တခါဖဲခိၣ်န့ၣ်, အဝဲကီၢ်သူလ့ၤပဒိၣ်တခါဖဲခိၣ်န့ၣ် အဝဲနပာ်ဖျါန့ၢ်ဝဲနတၢ်ထံၣ်တစဲးဝဲယဲမးနီၤ အဝဲပကတဲဂၤစဲးဂၤစဲး မ့ၢ် နၢ်ဟူယၤယၤ အံၤ နၢ်ဟူ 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 မ့ၢ် မ့ၢ် အဝဲနပာ်ဖျါန့ၢ်ဝဲနတၢ်ထံၣ်တစဲးဖိဒီး မ့ၢ်ပပာ်ဖျါတၢ်ထံၣ်အါဂၤဒီး အါမျိုးန့ၣ်နီၤ ကဘၣ်ဝဲနီၤ ကမၣ်ဝဲနီၤ ဘၣ်ပြဿနာ မ့ၢ် OK, တၢ်ဂ့ၢ်တခါအံၤန့ၣ် မ့ၢ်ပကတဲဘၣ်က့ၤဒ်လဲၣ်ဃီလဲၣ်. ယ idea တအိၣ်နီတမံၤလၢၤဘၣ်နီၤ. Idea တအိၣ်ဘၣ်စံးတၢ်န့ၣ် ဝဲဒုး ပဝဲပကဲပပှၤကညီဖိသ့ၣ်တဖၣ်အံၤန့ၣ် အဝဲ ပဟဲလီၤစၢၤလီၤသွဲၣ် ဒီးပကတဲမးဟဲလီၤတစိၤဘၣ်တစိၤန့ၣ် ပဝဲသ့ၣ်တဖၣ်အံၤန့ၣ် ပတအိၣ်ဘၣ်ဒီးတၢ်ခွဲးတၢ်ယာ် ဒီးတၢ်သဘျ့လၢပပှၤကလုာ်အဂီၢ်ဘၣ်နီၤ. စံးတၢ်န့ၣ် တစိၤဘၣ်တစိၤလၢ ပကတဲပယီၤကစီၤပၤအစိၤမ့ၢ်ဂ့ၤ လီၤကဒါလၢဝဲတသုး ပကတဲမးလၢန့ၢ်ကဒါဒီးတၢ်သဘျ့ဝံၤလီၢ်ခံ ခီပညီန့ၢ်တၢ်သဘျ့ဝံၤလီၢ်ခံ အဝဲပယီၤသုး ဒီးပယီၤဝဲဒီးအပဒိၣ်ဝဲဒီးအတၢ်သူၣ်ထီၣ်ဆီလီၤကဒီးသး တုၤဝဲလၢအဝဲဒီးအခါမုၢ်မဆါတနံၤခါန့ၣ် အဝဲသ့ၣ်န့ၣ် ပကတဲပၢဆူၣ်ပၢစိးကၠိတၢ်ဒီး ပဝဲပပှၤကညီသ့ၣ်မတၤအံၤ ပတန့ၢ်ဘၣ်တၢ်ခွဲးတၢ်ယာ်တၢ်သဘျ့ဘၣ်တုၤလၢမုၢ်မဆါတနံၤလီၤ. အဃိဒၣ်န့ၣ် လၢဒ်သိးဒီးပပှၤကညီဖိသ့ၣ်တဖၣ်အံၤ ကတိၤန့ၢ်ဘၣ်က့ၤတၢ်သဘျ့တၢ်ခွဲးတၢ်ယာ်တၢ်ထဲသိးတုၤသိး တၢ်ပၢလီၤအံၤ ကစၢ်သးကအိၣ်ထီၣ်အဂီၢ်န့ၣ် ပခိၣ်ပနၢ်သ့ၣ်မတၤလၢညါသ့ၣ်တဖၣ်န့ၣ် ကရၢကရိထီၣ်ဒုးအိၣ်ထီၣ်ကဒါအံၤတၢ်ကရၢကရိ ပမ့ၢ်ဘၣ်ကွၢ်တၢ်ကရၢကရိတဘျုးဖုန့ၣ် အဝဲသ့ၣ်ကၢၤဖှိၣ်ဝးဖှိၣ်က့ၤဝဲဒီး ဒုးကဲထီၣ်ကဒါတခါဃီတဖုဃီလၢအမ့ၢ် KNU တၢ်ကရၢကရိလီၤ. အဝဲန့ၣ် KNU တၢ်ကရၢကရိန့ၣ် တၢ်ပညိၣ်န့ၣ် ဒ်သိးဒီးကမၤန့ၢ်ကဒါအံၤ ကညီဖိသ့ၣ်မတၤ တၢ်ခွဲးတၢ်ယာ်တၢ်သဘျ့ တၢ်မိၣ်န့ၢ်သးလီတၢ်ထဲသိးတုၤသိးသ့ၣ်တဖၣ်ဒီး အတၢ်ဂဲၤလိာ်ဂဲၤလိာ်ဝဲသ့ၣ်တဖၣ်န့ၣ်လီၤ. လၢခံဒီး ဘူးကတၢၢ်ပကတဲလၢ ခီဖျိလၢပယီၤပဒိၣ်သ့ၣ်မတၤ တၢ်သူၣ်တဘျၢသးတဘျၢလၢကညီဖိလိၤဝဲဒီး လၢခံန့ၣ် ကဲထီၣ်ကဒါအံၤ အနီၢ်န့ၣ် ပပှၤကညီသ့ၣ်မတၤ ဃ့ဝဲတၢ်သဘျ့တၢ်ခွဲးတၢ်ယာ်တၢ်ထဲသိးတုၤသိးန့ၣ် ဃ့ဝဲလၢတၢ်မုာ်တၢ်ခုၣ်ပူၤလီၤမးနီၤ. ဃ့ဝဲဒ်န့ၣ်အဖီခိၣ်န့ၣ် ပယီၤန့ၣ် တဟ့ၣ်လီၤဝဲသးတအိၣ်ဟ့ၣ်လီၤဘၣ်ဝဲဘၣ် ဒီးလၢခံကတၢၢ်န့ၣ် တဲဝဲလၢ နသုမ့ၢ်အဲၣ်ဒိးနသုထံသုကီၢ်န့ၣ် ဘၣ်ဒုးန့ၢ်လီၤန့ၣ် လၢခံကတၢၢ်န့ၣ် ပယီၤထီၣ်ဒုးဘျီဒီး တသ့တဘၣ်လၢၤဘၣ်ဒီး ဘၣ်စးထီၣ်ဒၣ်တၢ်ပၢၢ်ဆၢဒီးတၢ်ဒုး တၢ်ပၢၢ်ဆၢအဃိန့ၣ် တုၤလၢမုၢ်မဆါတနံၤလီၤ. ဒီးတၢ်သ့ၣ်တဖၣ်န့ၣ် ပကွၢ်ဒၣ်ခဲလၢာ်န့ၣ် အတၢ်ဂဲၤလိာ်သ့ၣ်တဖၣ် ပှၤကညီဖိတၢ်ဂဲၤလိာ်ဒီးတၢ်သူၣ်ထီၣ်ဆီလီၤအံၤ ပတၢ်ကရၢကရိအံၤန့ၣ် ပမ့ၢ်ဘၣ်တဲန့ၣ် ထဲတဖုဧိၤလၢ KNU တၢ်ကရၢကရိအံၤ မ့ၢ်ဝဲ ကရၢတဖုလၢ ကညီဖိသ့ၣ်တဖၣ်ခဲလၢာ်အခၢၣ်စး လၢပဝဲ ကိုယ်စားပြုတဲ့ အဖွဲ့အစည်းတစ်ခုအဖြစ် ဘၣ်တၢ်ပဝဲပနၢ်ပၢၢ်ဒီးပသ့ၣ်ညါဒီး ပပာ်ပနီၣ်ဃာ်ဒ်န့ၣ်လီၤ. စံးဒၣ်န့ၣ် KNU ကနေ လွဲပြီးတော့ ကျန်တဲ့ အဖွဲ့အစည်းအားလုံးမှာ ကျွန်တော်တို့ ကရင်အမျိုးသား ကရင်တစ်မျိုးသားလုံးမကဘဲနဲ့ တခြားတိုင်းရင်းသားလည်း ပါဝင်သေးတယ်နော်။ ကိုယ်စားမပြုတဲ့ အဖွဲ့အစည်းဖြစ်တယ်ဆိုတဲ့ ငါတို့မှာ ခံယူချက် အဲ့လို ရှိပြီးသားဆိုတာကတော့ ဟို တဲလီၤ ပတဲက့ၤအလီၢ်တအိၣ်လၢၤဘၣ်နီၤ. စံးဒၣ်န့ၣ် လၢပပှၤကညီဖိသ့ၣ်မတၤခဲလၢာ်အဂီၢ်န့ၣ် တၢ်ကရၢကရိလၢတၢ်ကအုၣ်ကိးန့ၢ် ပပှၤကညီဖိအတၢ်အိၣ်မူအိၣ်ဂဲၤ အတၢ်ခွဲးတၢ်ယာ်တၢ်ပၢတၢ်ပြးသ့ၣ်မတၤန့ၣ် အိၣ်ဒၣ် KNU တဖုလီၤန့ၣ် ပတဲအီၤဝဲဒ်န့ၣ်မးနီၤ. အဃိဒၣ်န့ၣ် လၢတၢ် KNU အတၢ်ဂဲၤလိာ်အကတီၢ်ဝဲသ့ၣ်တဖၣ်အံၤ တကတီၢ်ဘၣ်ကတီၢ်ဒီး အနံၣ်ယံာ်သ့ၣ်တဖၣ်အဖီခိၣ်န့ၣ် ခီဖျိလၢဒုၣ်ဒါအတၢ်ဂီၤကၠူဂီၤခီၣ် တကးဒံးဘၣ်ဖဲ ပဝဲသ့ၣ် KNU အဝဲဒၣ်အကျါသ့ၣ်မတၤန့ၣ် ပကတဲမးလၢတၢ်ဂံၢ်စံးဘၣ်စၢ်အိၣ်ဝဲအဖီခိၣ် အဖီခိၣ်ဃီသ့ၣ် မ့ၢ်စ့ၢ်ကီးမး. အဃိန့ၣ် ဒ်န့ၣ်အသိးန့ၣ် ဝဲဒုၣ်ဒါတၢ်ဂီၤဆူၣ်ဂီၤခီၣ်ဒီးတၢ်မၤလီၤမုၢ်လီၤဖးပဝဲသ့ၣ်မတၤ အိၣ်ထီၣ်ဝဲ အတီၤဘၣ်တီၤဒီး အဝဲ ပကရၢသ့ၣ်မတၤလီၤဖးလီၤမုၢ်လီၤဖးဝဲ တဖုဘၣ်တဖုန့ၣ် အဝဲဒၣ်ပထံၣ်ဘၣ်တ့ၢ်ဝဲဒ်လီၤ. အဃိဒၣ်န့ၣ် ဒ်န့ၣ်အသိးန့ၣ် လၢမုၢ်မဆါတနံၤန့ၣ် KNU ကရၢမိၢ်ပှၢ်န့ၣ် တဂုာ်ခံဘၣ် ဒ်အတၢ်ပညိၣ်တၢ်တိာ်ပာ်အသိးဒီး တပာ်လီၤဝဲ ဝဲဒၣ်ပကတဲမးပာ်စၢ်လီၤဂံၢ်ဘါဝဲဒီးဂုာ်ကျဲးစၢးမၤဝဲလီၤ. လၢတၢ်တအိၣ်ဘၣ် လၢတၢ်လီၤတိၢ်လီၤကး လၢတၢ်ကီတၢ်ခဲအပူၤန့ၣ် ဂုာ်ကျဲးစၢးဒီး မၤထီၣ်ဝဲဒၣ်ကယီကယီဒီးလၢမုၢ်ဆါန့ၣ် ပထံၣ်ဘၣ်လၢ ခဲနုာ်ကရၢမိၢ်ပှၢ်န့ၣ် သူၣ်ထီၣ်ဆီလီၤက့ၤသးဒီး အတၢ်ဖံးတၢ်မၤခဲအံၤန့ၣ် မိၢ်လံၤမိၢ်ပှၢ်ဖျါထီၣ်ကဒါဝဲ ဂ့ၤထီၣ်ကဒါဝဲလံန့ၣ် ပတဲအီၤသ့န့ၣ်လီၤ. အဃိဒၣ်န့ၣ် ဒ်န့ၣ်အသိးန့ၣ် ပကွၢ်ဒၣ်ပ KNU ကရၢမိၢ်ပှၢ်န့ၣ် သူၣ်ထီၣ်က့ၤဝဲ အဝဲဒုးပကတဲဘၣ်တၢ်ပၢတၢ်ပြး လၢအမ့ၢ် KNU ဝဲဒုး တၢ်ကရၢကရိပူၤန့ၣ် ဒုးအိၣ်ထီၣ်ဝဲခဲ အဝဲဒုးပကတဲမးလၢ ကီၢ်သူလ့ၤအစိုးရန့ၣ် ဖးယံာ်လံ ဒီး စူးကါဝဲ အဝဲဒုးဘၣ်ဃးလၢမံၤဝဲအံၤဒီး ပၢပြးဝဲဒၣ်န့ၣ် အနံၣ်ဖးယံာ်လံန့ၣ် ပတဲသ့လီၤနီၤ. အဃိဒၣ်န့ၣ် လၢတၢ်ဝဲအံၤန့ၣ် အဖီခိၣ်န့ၣ်လၢ အခါအံၤန့ၣ် ပထံၣ်ဘၣ်ဒီးလၢအဝဲဒုးပကတဲမးလၢ သုးခိၣ်နၢၤဒါမၠၣ်ဒုးအိၣ်ထီၣ်ဝဲဒၣ်ဒီး ကီၢ်သူလ့ၤအစိုးရလၢအသီတဖုဝဲန့ၣ် အဃိဒၣ်န့ၣ် တၢ်တခါအံၤန့ၣ် ယဲတဂၤအန့ၣ်န့ၣ် ယဆိကမိၣ်တဘၣ်က့ၤဘၣ်. တကးသိးမုၢ်ကီၢ်န့ၣ် ယ idea တအိၣ်နီတမံၤဘၣ်. အတၢ်ကဲထီၣ်လိၣ်ထီၣ်ကသ့ဝဲဒ်လဲၣ်, အကဘၣ်ဘျုးဘၣ်ဖှိၣ်က့ၤလၢကမျၢၢ်အဂီၢ်ဒ်လဲၣ်, ကအုၣ်ကီၤကမျၢၢ်ကသ့ဝဲအပီၢ်ဒ်လဲၣ်, ဒီးအါန့ၢ်န့ၣ်ကပၢဆှၢ ဒီးကပၢဆှၢကမျၢၢ်ဒီး ကမၤန့ၢ်ကမျၢၢ်တၢ်ခွဲးတၢ်ယာ်ကသ့ဒ်လဲၣ်ဒီး တၢ်တဖၣ်န့ၣ် ယနၢ်ပၢၢ်အီၤတသ့ဘၣ်. စံးဒၣ်န့ၣ် ပကတဲမးကရၢတဖုန့ၣ် ကမ့ၢ် တမ့ၢ်ကရၢတဖုလၢ ဒ်သိးပတဲန့ၣ် ကအုၣ်ကီၤကမၤန့ၢ်ဂ့ၤ ကညီဖိအတၢ်ခွဲးတၢ်ယာ်တၢ်သဘျ့တန့ၢ်ဘၣ်, ဒီးကသူၣ်လီၤဆီလီၤသး ဒ်သိးဒီးပဒိၣ်တဖု တသ့ဝဲဘၣ်, အလီၢ်တအိၣ်ဘၣ်အဃိန့ၣ် ယထံၣ်န့ၣ်အဖီခိၣ်န့ၣ် ယတဲအီၤလၢ တၢ်ဝဲဒုးကဲထီၣ်လိၣ်ထီၣ်ဝဲတသ့ဘၣ်, တကြၢးဘၣ်, ဒီးအလီၢ်အိၣ်လၢမုၢ်မဆါတနံၤန့ၣ် မ့ၢ်တၢ်ဆၢကတီၢ်လၢအကါဒိၣ်လံဒီး ပကမ့ၢ်တၢ်တခါဃီလၢ ပကဆီၣ်ထွဲသကိးကရၢမိၢ်ပှၢ်န့ၣ် မ့ၢ်တၢ်လၢအကါဒိၣ်လံ. ဒီးအါန့ၢ်န့ၣ်လၢပကမၤအါထီၣ်ဝဲဒၣ်ပတၢ်ကရူၢ်ကရၢဒ်အံၤန့ၣ်န့ၣ် ယဆိကမိၣ်တမ့ၢ်တၢ်လၢအကြၢးယံၤဘၣ်. ဒီးအဂၤတခါ ပကရၢမိၢ်ပှၢ်သ့ၣ်မနုၤန့ၣ် KNU ကရၢမိၢ်ပှၢ်န့ၣ် အိၣ်ဒီးပကတဲ တၢ်ဘျၢသဲစး ခိၣ်သ့ၣ်လီၤတံၢ်လီၤဆဲးဒီးတၢ်သိၣ်တၢ်သီ တၢ်ကွဲးလီၤပာ်လီၤ ဒီးတၢ်သူၣ်လီၤဆီလီၤဝဲ ဝဲၤကျိၤဝဲၤကွာ် တၢ်ပၢတၢ်ဆှၢလၢလၢပှဲၤပှဲၤလံအဖီခိၣ်ဃီန့ၣ်န့ၣ် ပမ့ၢ်ဘၣ်ကွၢ်တကပၤန့ၣ် လဲၤတ့ၢ်ဝဲသးဂ့ၤဂ့ၤ ပဘၣ်ဘျုးဘျုးဆီလံ. အဃိန့ၣ် အိၣ်ဂ့ၤလၢ ပဝဲသ့ၣ်မနုၤခဲလၢာ်လၢတၢ်သးပျၢ်ဃီ ပကဆီၣ်ထွဲန့ၣ် မ့ၢ်တၢ်လၢအကါဒိၣ်လီၤ. ပကွၢ်ကဒါလၢအခါအံၤန့ၣ် ဝဲဒုး ဘၣ်တၢ်သူၣ်ထီၣ်ဝဲဒၣ်ဒီး ဝဲဒုး ကီၢ်သူလ့ၤဝဲဒုးအပဒိၣ်တခါအံၤန့ၣ် အတၢ်ကွဲးသ့ၣ်တဖၣ်အဖီခိၣ်မ့ၢ်ဂ့ၤ, ဒီးအတၢ်အိၣ်သးတၢ်ပာ်သးဒီးတၢ်ဟူးတၢ်ဂဲၤသ့ၣ်မနုၤမ့ၢ်ဂ့ၤန့ၣ် အတအိၣ်ဝဲဒီးတၢ်သူၣ်လီၤဆီလီၤဝဲ တၢ်သိၣ်တၢ်သီတၢ်ဘျၢ ခိၣ်သ့ၣ်တအိၣ်နီတမံၤဘၣ် အဖီခိၣ်ဃီန့ၣ် အဃိဒၣ်န့ၣ် အကကဲထီၣ်လိၣ်ထီၣ်ဝဲကသ့ဒ်လဲၣ်. ဒီးအဂၤတခါန့ၣ် ကလဲၤပၢလဲၤပြးဝဲ အပှၤကလုာ်လၢတၢ်လီၢ်ဖဲလဲၣ်ဃီလဲၣ်, မ့ၢ်ကဒီးဝဲဝဲဒုးတၢ်သံကွၢ်တခါ. အဃိဒၣ်န့ၣ် တၢ်ဝဲအံၤဃီန့ၣ် တမ့ၢ်တၢ်လၢအကဲဘျုးလၢပပှၤကညီအဂီၢ်ဘၣ်, ဒီးအါန့ၢ်န့ၣ်န့ၣ် တမ့ၢ်တၢ်လၢကကဲထီၣ်လိၣ်ထီၣ်ဝဲတသ့ဘၣ်န့ၣ်န့ၣ် မ့ၢ်တၢ်လၢယထံၣ်လီၤမၤဝဲန့ၣ် အဆိကတၢၢ်ယအဲၣ်ဒိးပာ်ဖျါဆိပှဲၤန့ၣ်လီၤ. တၢ်ဘျုးလီၤ. တၢ်ဘျုးဒိၣ်မးလၢနပာ်ဖျါတၢ်ထံၣ် အဃိသတးဒီး ယန့ၣ်ပအိၣ်ဝဲဒီပုၢ်ဝဲၢ်သၢဂၤလီၤ. အဃိသတးဒီး အိၣ်လၢယၤတဂၤ ယအဲၣ်ဒိးပာ်ဖျါစ့ၢ်ကီး ယၤတၢ်ထံၣ် တၢ်ပျၢၢ် တၢ်ပာ်သူၣ်ပာ်သးလၢအဝဲ ကီၢ်သူလ့ၤပဒိၣ် အဝဲန့ၣ် နဒၣ်မၤဒုးအိၣ်ထီၣ်ဝဲဒၣ်ကီၢ်သူလ့ၤပဒိၣ်တဖု အဝဲအဖီခိၣ်န့ၣ် ယအဲၣ်ဒိးပာ်ဖျါစ့ၢ်ကီးဝဲတၢ်ထံၣ်လီၤ. တခီတဖုယပာ်ဖျါဘၣ်န့ၣ် ဒီးပတဲယဲဒ် ပူလၢဒီထံဒီကီၢ်ဒီဒူၣ်အီၤထဲလီၤ. အဃိသတးဒီးလၢယတၢ်ထံၣ်တၢ်ပျၢၢ်တခါဖီခိၣ်ဒီး မ့ၢ်တလီၤပလိာ်ဒီးတမူသကိး ဒီးခိၣ်နၢ်ဘၣ်စၢ်သနာ်က့ဒီး မ့ၢ်တၢ်ဃ့ဝံသးစူၤသိဆိ ပှၤသ့ၣ်တဖၣ်န့ၣ် တမ့ၢ်လၢယအဲၣ်ဒိးလၢ တဲဟးဂူာ်ဟးဂီၤတၢ်ဒ်တမ့ၢ်ဘၣ်. နလၢယၤတဂၤ ယတၢ်ထံၣ် ယတၢ်ပျၢၢ်ဘၣ်ဒီး ယတၢ်တူၢ်ဘၣ်ဒီး ယအဲၣ်ဒိးပာ်ဖျါစ့ၢ်ကီးလၢတၢ်သဘျ့ပူၤ. အဃိသတးန့ၣ် တဲဆိတၢ်န့ၣ် ယအဲၣ်ဒိးတဲလၢဘၣ်ဃးလၢတၢ်ဒုးအိၣ်ထီၣ်ဝဲဒၣ်ကီၢ်သူလ့ၤပဒိၣ်တခါအဖီခိၣ် မ့ၢ်လၢယၤတဂၤ ယတၢ်လဲၤခီဖျိမ့ၢ်အိၣ်ဘၣ်မ့ၢ်ဂ့ၤ, မ့ၢ်အိၣ်ဖဲတအါတစှၤမ့ၢ်ဂ့ၤ, မ့ၢ်အိၣ်ထဲသိး အဝဲ KTLA အပှၤသ့ၣ်တဖၣ်ဘၣ်စၢ်သနာ်က့ လၢယၤတဂၤ ယပလၢၢ်ဘၣ်ဒီး ဃုသ့ၣ်ညါဒီး တမ့ၢ်တၢ်လၢယတူၢ်လိာ်တသ့ဝဲဒၣ်လံာ်တက့ၢ်ဘၣ်. ဘၣ်မနုၤလၢပတူၢ်လိာ်တသ့ဘၣ်လံာ်တက့ၢ်ဘၣ်လဲၣ်န့ၣ် အဝဲန့ၣ် ပကညီကီၢ်ပူၤန့ၣ် ပမ့ၢ်ကွၢ်တၢ်ကတိၤလၢလၢာ်န့ၣ် အဝဲတၢ်ကရၢကရိခဲလၢာ်အကျါလၢကီၢ်ပယီၤဒီတဘ့ၣ်အကျါန့ၣ် ပ KNU န့ၣ်မ့ၢ်တၢ်ကရၢကရိတဖုလၢ အပၢၢ်ဆၢထီဒါဟူးဂဲၤတီခိၣ်ရိၣ်မဲရဲၣ်ကျဲၤဝဲဒၣ်ဖဲ အဝဲန့ၣ် တၢ်ပၢၢ်ဆၢတၢ်ဖံးတၢ်မၤန့ၣ် မ့ၢ်အဆိကတၢၢ်လၢ ကီၢ်ပယီၤကလုာ်ဒူၣ်ခဲလၢာ်သ့ၣ်တဖၣ်အကျါလီၤ. လၢပဝဲန့ၣ်ဖီခိၣ်ဒီး တကတီၢ်ဃီလၢတၢ်မၤဖီခိၣ်န့ၣ် ပလၢမုၢ်မဆါနံၤညါ ပ KNU တၢ်ဟူးတၢ်ဂဲၤတၢ်ဖံးတၢ်မၤသ့ၣ်တဖၣ်အံၤ အိၣ်ဒၣ်လၢတၢ်ဒုၣ်ဒါ တၢ်ဟဲခဲသူခဲဂီၤ ဒီးဘၣ်ဆၢၣ်မဲာ်ဒီးဒုၣ်ဒါအဃိသတးဒီး တၢ်မ့ၢ်လၢကွၢ်စိတလၢပှဲၤဘၣ်ဆၣ်သနာ်က့ ဂဲၤဆၢထၢၣ်ပၢၢ်လၢမုၢ်မဆါတနံၤညါန့ၣ် ခီဖျိလၢပှၤကလုာ်ထံဖိကီၢ်ဖိသိၣ်ဒူသ့ၣ်တဖၣ် အဝဲန့ၣ်တၢ်ဃူတၢ်ဖိးတၢ်မၤသကိးအဃိလီၤ. ဒီးလၢတၢ်ဃီဖဲန့ၣ်ဒီး လၢ ပတလိၣ်ဘၣ်လၢပဒိၣ်လၢအသီတဖုလၢၤဘၣ်. အဝဲလဲၤဒိးထီၣ်ဝဲတၢ်ကရၢကရိ လၢဘၣ်ဃးလၢ ပဒိၣ်ပတီၢ်ဝဲအံၤန့ၣ် ယက့ၤကွၢ်လၢယပလၢၢ်ဘၣ်လၢယၤရၤန့ၣ် ဖျါသးလၢ အဝဲမ့ၢ်တၢ်ပဒိၣ်တဖုလၢ အသူးသ့ၣ်တအိၣ် အလၤကပီၤတအိၣ် အကဲဘျုးတအိၣ် အကဲဖှိၣ်တအိၣ်ဘၣ်လီၤ. တကတီၢ်ဃီန့ၣ် ယပလၢၢ်ဘၣ်ဝဲဒၣ်လၢ ယထံၣ်ဝဲဒၣ်လၢတၢ်ဒုးအိၣ်ထီၣ် ကီၢ်သူလ့ၤပဒိၣ်ဒီတဖု နကပာ်လၢနကမၤလၢကီၢ်သူလ့ၤပဒိၣ်ဒီတဖုန့ၣ် နဂဲၤ နဒုးအိၣ်ထီၣ်ဒ်သိးဖိသၣ်တၢ်လိာ်ကွဲယဲအံၤ ဒ်တသ့ဘၣ်မး အခီပညီတအိၣ်ဘၣ်မးယဲဒ်န့ၣ် တၢ်ပကဒုးအိၣ်ကီၢ်ပဒိၣ်ဒီတဖုန့ၣ် ပအဲၣ်ဒိးလၢပှၤကဒုးဖှိၣ်ဒီးပကမၤသကိးတၢ်ဒီး နလဲၤဒုးအိၣ်ထီၣ် နသူၣ်ထီၣ်ဒီးနဆါအီၣ်နပှၤဒီတကလုာ် အမံၤအသၣ်လၢကီၢ်သူလ့ၤပဒိၣ်ဒီတဖုန့ၣ် ကဲ နကဘၣ်အိၣ်စ့ၢ်ကီးဒီး တၢ်အိၣ်ဖှိၣ် တၢ်တၢၣ်ပီၣ်တၢၣ်ပီသကိး ကယဲၢ်ဝဲဒၣ်လၢ ပှၤလၢအမၤတၢ်လၢအပှၤတဝၢခိၣ်နၢ် ကယဲၢ်မ့ၢ်လၢ အဝဲထံဂုၤကီၢ်ဂၤခိၣ်နၢ်ဒီး ကယဲၢ်မ့ၢ်လၢကီၢ်ပူၤပှၤမၤတၢ်လၢပှၤ အဝဲ လူမှုရေးအဖွဲ့အစည်း မ့ၢ်ပှၤကညီမၤတၢ်လၢ လူမှုရေးအဖွဲ့အစည်း ဒီဒူၣ်ဒီထၢ ကရၢသဘျ့သ့ၣ်တဖၣ်န့ၣ် အိၣ်ဒီဒူၣ်ဒီထၢလၢအဝဲပှၤသ့ပှၤဘၣ် အသ့ၣ်ပညာတၢ်ပညာအိၣ်ဒီဒူၣ် ဒီးတကတီၢ်ဃီဒီးပ KNU ခိၣ်နၢ် သုးက့ခိၣ်နၢ်အိၣ်ဒီဒူၣ် တၢၣ်ပီၣ်တၢၣ်ပီသကိးအိၣ်နီတမံၤဘၣ် ဒုးအိၣ်ထီၣ်ယဲန့ၣ် မ့ၢ်ဒ်သိးဖိသၣ်လိာ်ကွဲဒုးအိၣ်ထီၣ်တၢ်အဃိလီၤန့ၣ် အခီပညီတအိၣ်ဘၣ်ဒီး အလုၢ်အပှ့ၤတအိၣ်ဘၣ် တကဲဘျုးကဲဖှိၣ်ဘၣ်. ယကထံၣ်ဝဲဒၣ်လၢမ့ၢ်လၢခံန့ၣ် ကကဲထီၣ်ကဒါဝဲဒၣ်ဟီလၢ တၢ်မၤဘံဘူစၢၤသၢတၢ်လၢပပှၤကလုာ်အကျါလီၤ. ခီနဒုးအိၣ်ထီၣ်ပဒိၣ်လံဘျီန့ၣ် နပဒိၣ်ဝဲနဘၣ်ပာ်လီၤ အဝဲန့ၣ် တၢ်ဖံးတၢ်မၤအလီၢ်လၢအမူဒါလီၤ. အဃိသတးပာ်လီၤဝဲဒၣ်ဝံၤလံ ပကွၢ်ဝံၤလံ မ့ၢ်အဝဲၤကျိၤဝဲၤဒ့သ့ၣ်တဖၣ်လၢပာ်လီၤဝဲဒၣ်ကနး ပှၤဝဲန့ၣ် အမူဒါယဲန့ၣ် ပှၤဝဲန့ၣ် ကီၢ်ခိၣ် ပှၤဝဲန့ၣ် ကီၢ်ခိၣ်ခံ ပှၤဝဲန့ၣ် နဲၣ်ရွဲၣ် ပှၤဝဲန့ၣ် အဝဲဘၣ်ဃးလၢစံၣ်ညီၣ်ကွီၢ်တ့ၢ်အဝဲၤကျိၤ ပှၤဝဲန့ၣ် ဘၣ်ဃးလၢအဝဲ ကုၢ်သ့စလးဝဲၤကျိၤ မ့ၢ်မနုၤအဝဲၤကျိၤဝဲၤဒ့ပာ်လီၤဝဲကနးလံ. ကဲ နပာ်လီၤလံဘျီန့ၣ် နကဘၣ်ဒုးအိၣ်ထီၣ်ဝဲ နတၢ်ပၢတၢ်ပြးတၢ်ဖံးတၢ်မၤလီၤ. ကဲ နကလဲၤပၢလဲၤပြးဖဲလဲၣ်. ပကွၢ်ဝံၤလံ လၢ KNU ကညီကီၢ်ပူၤန့ၣ် အဝဲသုးက့အိၣ်နွံဘ့ၣ်လီၤ. သုးက့နွံဘ့ၣ်န့ၣ် နကီၢ်သူလ့ၤပဒိၣ်လၢတဖုန့ၣ် အကလဲၤပာ်လီၤ ပဒိၣ်သ့ၣ်တဖၣ်အံၤလၢမရၤအိၣ်လီၤ. ကဲ ကလဲၤပာ်လီၤလၢသုးက့တဲဟီၣ်ကဝီၤပူၤဧါ. ကဲ KTLA ပဒိၣ်လၢကပၢကပြးသ့ၣ်တဖၣ်လဲၤပာ်လီၤလၢ သုးက့တဲအိၣ်န့ၣ် သုးရ့ၣ်အိၣ်သၢရ့ၣ်လီၤ. သုးရ့ၣ်အိၣ်သၢရ့ၣ်, ကီၢ်ဆၣ်ဒ် အိၣ်သၢရ့ၣ်လွံၢ်ရ့ၣ်လံ ခဲအံၤနီၤ, ကီၢ်ဆၣ်န့ၣ်အိၣ်လွံၢ်ဘ့ၣ်, လဲၤပာ်လီၤဟီ, မရၤကတူၢ်လိာ်လဲၣ်. ထံဖိကီၢ်ဖိတသ့ၣ်ညါဘၣ် တၢ်လၢ KTLA န့ၣ် မရၤလၢသ့ၣ်ညါဘၣ်, နဒီမ့ၢ်အဝဲထံၣ်ဘၣ်နဘျီဘၣ် ပှၤတတူၢ်လိာ်စ့ၢ်ကီးဘၣ်. ပှၤသ့ၣ်ညါတ့ၢ်လၢပ KNU တၢ်တီခိၣ်ရိၣ်မဲဖီလာ် ဒူသထူၣ်ကီၢ်ရ့ၣ် သုးက့တၢလီၤ. အဝဲန့ၣ် အအိၣ်ဒီးပသုးက့ခိၣ်, အိၣ်ဒီးပကီၢ်ရ့ၣ်ခိၣ်, အိၣ်ဒီးပကီၢ်ဆၣ်ခိၣ်, အိၣ်ဒီးပကရူၢ်ခိၣ် လၢလၢပှဲၤပှဲၤလံ. အိၣ်ဒၣ်လၢ ပလိၣ်ဘၣ်လၢပှၤမၤသကိးအါထီၣ်အါထီၣ် ပှၤဒုးသကိးအါထီၣ်အါထီၣ် တၢ်သ့ၣ်တဖၣ်န့ၣ်လီၤ. ပလိၣ်ဘၣ်လၢသုးဂံၢ်သုးဘါကျိ တၢ်စုကဝဲၤပီးလီအါထီၣ်လၢတၢ်ဃူတၢ်ဖိးသ့ၣ်တဖၣ်လီၤ. ပလိၣ်အါထီၣ်တၢ်ကရၢကရိ ပဒိၣ်အိၣ်ဒံးထးအိၣ်ထီၣ်ဒီး ပဒိၣ်အသီဖု မတဂၤမး တလိၣ်ဘၣ် မတဂၤမးတသးလီဘၣ် နလဲၤသံကွၢ်မး လၢသုးက့ခံ ကတူၢ်လိာ်ယဲဧါ, မတဂၤမးတူၢ်လိာ်ဘၣ်. လဲၤလီၤကွၢ်မး သုးက့သၢ, သုးက့သၢတဲဝံၤလံ ဝဲပသုးက့ပူၤန့ၣ် DKBA တအိၣ်ဘၣ်, BGF တအိၣ်ဘၣ်, PC တအိၣ်ဘၣ်, အိၣ် KNU, KNLA, KNDO မ့ၢ်ဒၣ်လၢပ KNU တဖုလီၤ. ပ KTLA တအိၣ်နီတဖုဘၣ် ဒီးပတတူၢ်လိာ်စ့ၢ်ကီးဘၣ်. စံးဆၢဝဲလီၤ အဝဲသ့ၣ်န့ၣ်တဲဝဲ, သုးက့ကိးဘ့ၣ်ဒဲးမး ပတယၢၤလၢၤဘၣ် လဲၤကွၢ်မး, နကလဲၤပၢလဲၤပြးတၢ်လီၤ နတၢ်လီၤတဲအိၣ်ဝဲ, နအိၣ်ကလီလၢနသုးက့လၢ KNU ကရၢဘၣ်အိၣ်ဘၣ်အသုးက့သ့ၣ်တဖၣ် အကီၢ်ရ့ၣ်သ့ၣ်တဖၣ် အကီၢ်ဆၣ်သ့ၣ်တဖၣ်ပူၤ နကလဲၤဆီလီၤဒီး နတၢ်ကရၢကရိ နပဒိၣ်ပပှၢ်ဒီး အမ့ၢ်ဒၣ်လၢဒ်သိးဒီး နလဲၤဃုအါထီၣ်ဝဲဒၣ် တၢ်ကမဲာ် နလဲၤဃုအါထီၣ်ဝဲဒၣ်တၢ်ဘံဘူစၢၤသၢ ဒ်သိးဒီးနလဲၤမၤတကပၤတပၤ တၢ်ဒုးတၢ်ယၤကအိၣ်ထီၣ်အဂီၢ်လီၤ အဝဲန့ၣ်. အလီၢ်န့ၣ် မ့ၢ်ကဲထီၣ်ဘျီဒီး အလီၢ်ကတဲထီၣ်လီၤ က့ၤလိၣ်လၢ KNU ကဲလဲၣ်ကဲလဲၣ်ကဲလဲၣ် အဝဲသ့ၣ်ကတဲထီၣ်လီၤ. အဃိသတးန့ၣ် တၢ်ဒုးအိၣ်ထီၣ်ပဒိၣ်တဖုန့ၣ် ယထံၣ်လၢ တမ့ၢ်တၢ်လၢအကမၤဃူမၤဖိးတၢ်ဘၣ်. တၢ်လၢတၢ်ဒုးအိၣ်ထီၣ်တၢ်ကရၢကရိတဖုဘၣ်တဖုန့ၣ် မ့မ့ၢ်ဝဲလၢ အမ့ၢ်အတီနီၢ်ကီၢ်န့ၣ် လၢနဒုးအိၣ်ထီၣ်ဘျီန့ၣ် ထံဖိကီၢ်ဖိကဘၣ် ဘၣ်သူၣ်ဘၣ်သးဒီး ကဘၣ်ဆီၣ်ထွဲနၤလၢလၢပှဲၤပှဲၤလီၤ. ပှၤတတူၢ်လိာ်နီတဖု, ပှၤတတူၢ်လိာ်နီတဖုန့ၣ် ကမၤဒ်လဲၣ်. ကဲနဒုးအိၣ်ထီၣ်နပဒိၣ်လီၤ နသုးကဘၣ်အိၣ်, နသုးန့ၣ် န KTLA ဒီး သုးက့နွံဘ့ၣ်ဒီး သုးပၠးထွဲထီၣ်ခံအိၣ်ပှဲၤဖုလဲၣ်. မ့ၢ်ဧါ, သုးက့ပၠးထွဲထီၣ်ခံ တအိၣ်နီတဖု, မ့ၢ်ဧါ, ကယဲၢ်လၢအပူၤကွံာ်ဒီး အဝဲ KNDO အ KNDO သုးရ့ၣ်သ့ၣ်တဖၣ်န့ၣ် အိၣ်ဒၣ်လၢအကစၢ် သုးရ့ၣ်လီၤ ပှၤတပျးသုးခိၣ်နၢၤဒီး ညၣ်နဖုဒီး ပှၤပျးလီၤဖဲလၢ သုးက့လွံၢ်တစဲးတမှဲၤဒီး သုးက့ဃုတစဲးတမှဲၤလီၤ အန့ၣ်လီၤဒီး တမ့ၢ်တၢ်လၢဂၤအိၣ်နီတမံၤဘၣ်န့ၣ် နကလဲၤဒုးအီၣ်လၢပဒိၣ်ဒီးန့ၣ် မ့ၢ်ဒၣ်လၢအဝဲန့ၣ် တၢ်လၢ အဝဲတီမးလၢတၢ်န့ၣ် အမၤအက့ၤမၤဟးဂီၤဂ့ၤ အတၢ်မုၢ်လၢ်ကွၢ်စိတၢ်ပညိၣ်လီၤမး အမ့ၢ်သးလီဝဲဒၣ်ကမၤန့ၢ်ကီၢ်သူလ့ၤဒီးကဒုးပယီၤသုးမီၤစိရိၤန့ၣ် တဘၣ်မၤဝဲအကျိၤအကျဲဒ်အံၤဘၣ်. အဝဲလဲၤသးလၢအဲၣ်ဒိးယီၢ်ဘၢဝဲဒၣ်ကရၢမိၢ်ပှၢ်တၢ်ကရၢကရိ အဲၣ်ဒိးမၤလီၤမုၢ်လီၤမၢ်လီၤ. ဒ်သိးမုၢ်ပဒီပုၢ်ဝဲၢ်မုၢ်တဲတဂၤအသိးန့ၣ် အပှၤအဂံၢ်ဘါမ့ၢ်အိၣ်န့ၣ် ယီၢ်တကျၢၢ်ထူတကျၢၢ် KNU ဖးကံလံ, ယီၢ်တကျၢၢ်ဘၣ်တန့ၢ်ဘၣ်အဃိသတးန့ၣ်ဒီး ယီၢ်ဝဲတသ့ဘၣ်ဟီလီၤ. မ့ၢ်တဲအတၢ်စံးတၢ်ကတိၤန့ၣ် ပှၤလၢအယံၤသ့ၣ်တဖၣ်န့ၣ် ကနၣ်ဝဲဒၣ်အတၢ်ဘၣ်ဝဲခဲလၢာ် ဘၣ်ဆၣ်နာ်က့ အတၢ်ဖံးတၢ်မၤန့ၣ် ဒိးသန့ၤအသး အတၢ်တဲန့ၣ် ဒိးသန့ၤအသးတၢ်ဖံးတၢ်မၤဖဲခိၣ်လီၤ. အဝဲဆှၢဖျါလံ, ဖျါသးလၢ အဝဲန့ၣ် အဲၣ်ဒိးထိၣ်သတြီၤသးဖံဘၣ်ခိၣ်ဒီး KNU ကရၢမိၢ်ပှၢ်လံ, တၢ်မ့ၢ်ဖံဘၣ်ခိၣ်တုၤဂၤတတုၤဂၤလံတဲတဘၣ်ဘၣ်, ပှၤဂၤသ့ၣ်ညါလီၤ အဝဲထိၣ်သတြီၤဝဲလံ, KNU ဒိၣ်အိၣ်ဒီးအဝဲဒုးအိၣ်ဒီးပဒိၣ်, ပှၤသုးအိၣ်ဒီးဒုးအိၣ်ဒီးအဝဲသုးက့ၤဒံးဧါ. ယကသံၣ်ကွၢ်ထီၣ်နၤတကဲးဖိလၢ နကတဲအတၢ်တကဲးဖိ, ဘၣ်ဃးလၢနီၣ်တယၢ်တဘ့ၣ်န့ၣ်မး နကတဲယၤလီၤ. ဒီးနီၣ်တယၢ်နၤအံၤ တဲနၤဒ်အံၤတဲမုၢ် တဲလၢပှၤဒုးအိၣ်ဒီးနီၣ်တယၢ် ပှၤဒုးအိၣ်တၢ်ကရၢကရိမ့ၢ် နမ့ၢ်က့ၤကွၢ်တကပၤန့ၣ် ပှၤမၤသးပှၤဖိသၣ်တၢ်လိာ်ကွဲတန့ၢ်ဘၣ် ယတဲနၤ, မ့ၢ်ဧါ, နဒုးအိၣ်တၢ်ခါန့ၣ် မရၤတူၢ်လိာ်လဲၣ် ပှၤမၤလၢညါကညီနီၣ်တယၢ်န့ၣ် ပှၤကွဲးဝဲဒၣ်တဂၤန့ၣ် ပှၤကွဲးမုာ်တဂၤဆၣ်အဝဲန့ၣ် အဝဲ အလွဲၢ် အလွဲၢ် ပှၤဃုထၢတၢ်အလွဲၢ်တဂၤ ပှၤဃုထၢမုၢ်တဂၤ ပှၤကျိၣ်တဂၤ ကွဲးတဂၤ ပှၤကလၢခံ ပှၤက့ၤပာ်ဖှိၣ်အီၤလီၤန့ၣ် ပှၤဃု ပှၤပြၢ ပှၤပြၢဝံၤလီၤန့ၣ် အဝဲလၢနံၣ်တၢခံသၢလီၤန့ၣ် ပှၤက့ၤထံးဖှိၣ်ထံးဖှိၣ်လီၤန့ၣ် ပှၤဟံးဝဲဒၣ်ပှၤဂၤတၢ်ဘၣ်သး ဝံၤလီၤမး ပှၤပာ်ပနီၣ်ဝဲဒၣ် အဝဲဒီတကလုာ်နီၣ်တယၢ် ယဲဒ်ဧါ, အဝဲမၤတၢ်ခါအံၤတဲနၤ မၤဒ်သိးပှၤဖိသၣ်လိာ်ကွဲလဲၣ်လဲၣ် အလွဲၢ်ပှ့ၤကအိၣ်ယလဲၣ် မရၤကပာ်ပနီၣ်တၢ်လဲၣ်, မ့ၢ်အဃိသတးန့ၣ် တၢ်နီၣ်တယၢ်န့ၣ် မၤယဲၢ်တသ့ဧါ, မ့ၢ်အဃိသတးန့ၣ် တၢ်ခဲလၢာ်န့ၣ် အမၤတၢ်န့ၣ် မ့ၢ်တၢ်လၢတနၤ အဝဲအလွဲၢ်ပှ့ၤန့ၣ် zero လဲၣ်လဲၣ်လဲၣ် မီၤသိးညၣ်လဲၣ်လဲၣ်လီၤ. အဃိသတးန့ၣ် တမ့ၢ်လၢ ယကဖၠးနၤတကဲးဖိ နကတဲအါထီၣ်မး ယကသ့ကွၢ်နၤလၢ နကတဲအါထီၣ်ကဲးဖိ, အဒိန့ၣ်ဒီး ပပှၤကညီဒီတကျိၤညါန့ၣ် အနီၣ်တယၢ်တဘ့ၣ်လီၤ. ဘၣ်မနုၤလၢ KTLA အဒုးအိၣ်ထီၣ်ဒီးနီၣ်တယၢ်အသီတဘ့ၣ်လဲၣ်, ယသ့ကွၢ်နၤယနီၤ. ဒီး အဝဲအခီပညီဒၣ် မ့ၢ်ကွၢ်လၢအဝဲအပာ်ဖျါဝဲအတၢ်ပာ်သူၣ်ပာ်သးသ့ၣ်တဖၣ်န့ၣ် ဖျါထီၣ်ဒ်ဖျါထီၣ်တြဲၤသးက့မး, ဝဲန့ၣ် ပကဒုးအိၣ်ထီၣ်ဝဲဒၣ်ကီၢ်သူလ့ၤပဒိၣ်လီၤ, ကီၢ်သူလ့ၤ government လီၤ, ကီၢ်သူလ့ၤထံကီၢ်လီၤ, အဝဲကမၤယဲန့ၣ်အဃိသတးန့ၣ် တၢ်ခဲလၢာ်န့ၣ် အဲၣ်ဒိးမၤဝဲအဲၣ်ဒိးတီခိၣ်ရိၣ်မဲလၢအဝဲလဲၤလဲၤလီၤ. ပှၤလၢအဝဲလဲၤတဲဒ်ဟဲက့ၤ မၤသကိးဒီး KTLA ဟဲက့ၤဒုးသကိးဒီး KTLA လဲၤလဲၤလဲၣ် အဝဲအတယဲၢ်ဒံးဧါ. အဃိသတးန့ၣ် အဖျါလီၤမး အဝဲဒုးအိၣ်ထီၣ်ဝဲန့ၣ် အခီပညီနာ်က့ ယဲၢ်လီၤမး, အဲၣ်ဒိး ပှၤကပာ်ဘၣ်ပာ်လုၢ်ပာ်ပှ့ၤတၢ်ယဲၢ်လီၤ. နာ်က့လီၤစဲးန့ၣ် အဒုးအိၣ်ထီၣ်ပှၤတဲ ပာ်သူၣ်ပာ်သး ပှၤတသ့ၣ်ညါနီတဂၤ မ့ၢ်လၢပှၤလၢကီၢ်ပူၤန့ၣ် ပှၤသ့ၣ်ညါလၢပှၤ social media ဖိသ့ၣ်တဖၣ်န့ၣ် လၢပှၤပဲာ်အဲၣ်ပဲာ်သီသ့ၣ်တဖၣ်န့ၣ် သ့ၣ်ညါဝဲ ပှၤဒ်န့ၣ်သ့ၣ်ညါဘျီဘျီဘျီန့ၣ် ပှၤလၢပှၤတပာ်လုၢ်ပာ်ပှ့ၤတၢ်နီတမံၤ. ဝံသးစူၤ ယကတဲ အတဲဝဲဒၣ် ပတဒုးထီဒါက့ၤ KNU KNLA လၢၤဘၣ်, ပဘၣ်ပာ်ဖှိၣ်မၤသကိးတၢ်လၢပကဒုးလီၤကွၢ်မီၤစိရိၤလီၤ. ဘၣ်ဆၣ်သနာ်က့ အဝဲ ဘၣ်မနုၤလၢအဝဲဘၣ်ဒုးအိၣ်ထီၣ်ဝဲဒၣ် နီၣ်တယၢ်အသီတဘ့ၣ်လဲၣ်. ဒီးတနၤတဲဒီးကန့ၣ် အက့ၤမၤဘျီဘျီဒီးလဲၣ်တနၤ အဝဲန့ၣ် စဲးစဲးဖိလီၤ. အတဲဒီးကန့ၣ် တတီလၢအက့ၤမၤဟးဂီၤဂ့ၤတၢ်ဃူတၢ်ဖိး က့ၤမၤဘံဘူဝဲကစၢ်ကညီကလုာ်ကဒဲဒဲလဲၣ်နၤ, နလၢဒုၣ်ဒါ အဝဲတၢ်အိၣ်သး ပှၤတကျိၤဘၣ်ဒိဆၢကတီၢ်အံၤ အဝဲတၢ်ဘၢၣ်စၢၤန့ၣ် ဟးမၤဒ်သိးဒီးမၤခဲသူခဲဂီၤတၢ်ယဲလီၤတၢ်န့ၣ်, လဲၤသးယဲလီၤန့ၣ် တၢ်ဃူတၢ်ဖိးတအိၣ်ထီၣ်လၢၤဘၣ် ဘျီဒ်ပှၤအါဂၤန့ၣ် အဝဲသးဒ့ဒီဒီး မ့ၢ်ဘၣ်ဆီၣ်ထွဲလၢ KTLA လိၤလိၤလၢ KNU လိၤ ဘၣ်ပဲာ်အဲၣ်ပဲာ်သီ KNU လိၤ မ့ၢ်ဘၣ်ပဲာ်အဲၣ်ပဲာ်သီ KTLA လိၤ အန့ၣ်နက့ၤကွၢ်တပာ်ဒီးတၢ် လဲၤဒုးဝဲဒၣ်တဲလဲဒီးတၢ်ဖံးတၢ်မၤတၢ် အမိၢ်လံၤမိၢ်ပှၢ်ဖျါအိၣ်မနုၤလဲၣ် တအိၣ်နီတမံၤန့ၣ် တၢ်လီၢ်တဘ့ၣ်မးလၢကလဲၤပာ်လီၤလၢ အဝဲအသုးက့ပတီၢ်န့ၣ် လဲၤဒုးဝဲတနံၣ်နီတဘ့ၣ်န့ၣ် လဲၤဒုးအိၣ်လီၤလၢကီၢ်သူလ့ၤသုး ကီၢ်သူလ့ၤပဒိၣ်လၢနကပၢနကပြးလီၤတၢ်လွဲဖးယံာ်နၤ အမါန့ၣ် မ့ၢ်န့ၣ် အဝဲ ယကသံကွၢ်ဒီးနီၤ နကတဲတၢ်အဂီၢ်မး အဝဲ ပဘၣ် KTLA တဲ KTLA အခိၣ် စနေဒါတဲဒၣ်လၢ ပတထီဒါ KNU ဘၣ် ပတထီဒါ KNU ဘၣ်ဒီး ပကအိၣ်ဃူအိၣ်ဖိးဒီး ပကဒုးလီၤပှီၢ်မီၤစိရိၤလီၤ. ဘၣ်ဆၣ်လၢအလၢအတၢ်စံးတၢ်ကတိၤဖီခိၣ်န့ၣ် အတဲဒၣ်လၢ KNU ခိၣ်နၢ်န့ၣ် အဝဲအလဲၤတၢ်အထံရူၢ်ကီၢ်သဲးတဘၣ်ဘၣ်ဒီး ပပိာ်ခံတသ့လၢၤဘၣ်န့ၣ် အဝဲအကမၤဃူမၤဖိးတၢ်အကသ့လၢကျဲဒ်လဲၣ်. အဲၣ်ဒိးဝဲလၢ ပပှၤကလုာ် န့ၣ် ကအိၣ်တပူၤဃီ တဖံးဃီတညၣ်ဃီဒီးကမၤသကိးတၢ်ဒီးကဒုးဒီးပှၤမၢစိရိၤလီၤ. ဖဲအတၢ်ကတိၤဖီခိၣ်န့ၣ် တဲလၢ KNU န့ၣ် အတၢ်လဲၤကျဲ အထံရူၢ်ကီၢ်သဲးအတၢ်လဲၤကျဲတဘၣ်ဘၣ်. အဃိန့ၣ် ပပိာ်ခံတသ့ဘၣ်အဃိန့ၣ် လၢတၢ်ဃူတၢ်ဖိးအဖီခိၣ်န့ၣ် အဝဲ အကဒုးအိၣ်ထီၣ်န့ၣ် အကျိၤအကျဲဒ်လဲၣ် ယကသံကွၢ်နၤဒ်နကစဲးပၠးကဲ ယဲန့ၣ် ယပလၢၢ်ဘၣ်ဝဲဒၣ်လၢ ခီမးဒ် အဝဲသ့ၣ်ဒုးအိၣ်ထီၣ်လၢခီၣ်ထံးခီၣ်ဘိလံနာ်က့ မ့ၢ်လၢအတၢ်မုၢ်လၢ်ကွၢ်စိန့ၣ် မ့ၢ်တဲတၢ်ကတိၤလၢလၢာ်န့ၣ် ဒ်သိးလၢမုၢ်နတဲအခီၣ်ထံးခါန့ၣ် လၢနတဲဒၣ်အဆိကတၢၢ်န့ၣ်ဒ် အဝဲန့ၣ် ယပာ်သူၣ်ပာ်သးလီၤ ယတူၢ်လိာ်မး အဝဲသ့ၣ်အတၢ်မုၢ်လၢ်ကွၢ်စိသ့ၣ်တဖၣ် တၢ်ပညိၣ်သ့ၣ်တဖၣ်န့ၣ် ယတူၢ်လိာ်လီၤ အဂ့ၤလီၤ ယကဲလီၤ. လၢအတၢ်ဖံးတၢ်မၤလၢလဲၤတုၤတပၤန့ၣ် အဝဲပကဲအိၣ်နီတကွဲးဘၣ်လီၤ. မ့ၢ်အမုၢ်လၢ်ဝဲဒၣ်လၢပကန့ၢ်ထံသဘျ့ကီၢ်သဘျ့ဒီး ဝဲန့ၣ်ပလိၣ်ဘၣ်ယဲလီၤ. ယဲယလိၣ်ဘၣ်ယဲလီၤ ထံလၢပန့ၢ်ထံန့ၢ်ကီၢ်ဘၣ် ပလိၣ်ဘၣ်လီၤ. ပလိၣ်ဘၣ်ပတၢ်ပပှၤကလုာ် ပကစၢ်ပၢ ပကစၢ်ပြး ပကန့ၢ်ထံသဘျ့ကီၢ် ပလိၣ်ဘၣ်ခဲလၢာ်တၢ်မုၢ်လၢ်သ့ၣ်တဖၣ်ဂ့ၤလီၤ. သနာ်က့လၢအတဲဒီးအမၤဝဲန့ၣ် အတၢ်န့ၣ် အဝဲလွဲလီၤကျးဆးဒးလဲၣ် တၢ်န့ၣ်ဖျါက့ၤသးလၢ အဝဲအတဲတပူၤမၤတပူၤညီန့ၣ် ဒ်န့ၣ်ပကတီၢ်ဃီဒ်တဲသကိးမုၢ်န့ၣ် အတဲဝဲဒၣ်ဝံၤဒ် ပတထီဒါကရၢမိၢ်ပှၢ်ဘၣ် ဝဲဒၣ်ပကဒုးဒီးပှၤသုးမီၤစိရိၤ ဒီးနကတထီဒါ အဝဲကရၢမိၢ်ပှၢ်ဒီး ဒီးနနီၢ်ဃုဒီးနနီၢ်ကစၢ်ဒီးနဖိလံၤလၢထံချၢကီၢ်ချၢသ့ၣ်တဖၣ်ဒီး ပသီ KNU ကိးမုၢ်ဂီၤဒဲး တပာ် KNU လၢတၢ်နီတမံၤ ပာ်လၢသၣ်မံညီၤဖိထူဖိထီဖိကျီၢ်ဖိပတီၤလီၤ ဟဲပာ်လၢ အကျီၢ်ကရၢမနၢ်ကရၢလၢတဲဝံၤလံဒီးတၢ်ကရၢသ့ၣ်တဖၣ် အဝဲသ့ၣ်အပှၤသ့ၣ်တဖၣ်ဟူးထီၣ်လၢထးခိၣ်ဒီး နမ့ၢ် ဆိုတော့ နမ့ၢ်အဲၣ်တၢ်ဃု နမ့ၢ်အဲၣ်ဒိးလၢမၤလီၤပံၢ်လီၤဖးတၢ်ဘၣ်န့ၣ် အဲၣ်ဒိးလၢနထီဒါကရၢမိၢ်ပှၢ်ဘၣ်န့ၣ် တၢ်သ့ၣ်တဖၣ်န့ၣ်တဲဝဲလဲၣ် ကယဲၢ်မ့ၢ်တၢ်လၢ KNU အသုးသ့ၣ်လၤကပီၤကဟးဂီၤသ့ၣ်တဖၣ်န့ၣ် ပှၤဟးဆှဲးလီၤ. မရၤမးတတဲဘၣ် ဝဲရဲၣ်ပတအဲၣ်ဒိးလၢပတထီဒါကရၢမိၢ်ပှၢ်ဘၣ်အဃိသတးန့ၣ် ကရၢမိၢ်ပှၢ်လၢကဟးဂီၤဝဲဒၣ်အသုးသ့ၣ်လၤကပီၤသ့ၣ်တဖၣ်ပတတဲဘၣ်. အဝဲတဲလီၤဝဲကိးမုၢ်ဂီၤ ရၤလီၤဝဲကိးမုၢ်ဂီၤဒီး အတၢ်ဖံးတၢ်မၤနၢ်မၤထီၣ်ဝဲသ့ၣ်တဖၣ်န့ၣ် မ့ၢ်တၢ်လၢထီဒါသးဒီးကရၢမိၢ်ပှၢ်ကိးခါဒဲးန့ၣ် နထီဒါဘၣ်န့ၣ် အအိၣ်ကျဲဖဲလဲၣ်အတၢ်န့ၣ် အတဲတပူၤဒီး အမၤတပူၤဒီးတၢ်န့ၣ် အဝဲအလဲၤသးယ့ၣ်လီၤ အကစၢ်တသ့ၣ်ညါသးယမၤတဘၣ်တၢ် နတဲတၢ်တဘၣ်န့ၣ် ယဲန့ၣ်ယကသံကွၢ်လၢ ကၠီတနၢ်စိ ကၠီတနၢ်စိ Hello ကၠီတနၢ်စိ နကစဲးပၠးအါထီၣ်ဝဲထံဖိကီၢ်ဖိကမျၢၢ်သ့ၣ်တဖၣ်ဒ်သိး အကနၢ်ပၢၢ်ဝဲဒၣ်လၢ ပ KNU အတၢ်ဒါလီၤကျဲဘၣ်ဃးလၢ ပှၤ အကိးဝဲဒၣ်လၢ ကီၢ်သူလ့ၤ Federal Unit တခါန့ၣ် အတၢ်တိာ်အတၢ်မုၢ်လၢ်န့ၣ် အိၣ်ဒ်လဲၣ်ဂီၢ်. ယဆိကမိၣ်တၢ် မ့ၢ်မ့ၢ် KNU အတၢ်ဒါလီၤကျဲလၢ ခဲခဲန့ၣ် ဒ်သိးနကနၢ်ပၢၢ်ဆၢဆၢအဂီၢ်န့ၣ် ယအဲၣ်ဒိးတဲမး ခဲခဲန့ၣ် ပ KNU အတၢ်လဲၤကျဲန့ၣ် ပဘၣ်ဒီသူၣ်ဒီသးလၢပမၤသကိးတၢ်တခါန့ၣ် ပမၤအဝဲဒၣ် KNU အမၤသကိးတၢ်ဒီး NUG မ့ၢ်ဧါ ဒီးပဂံၢ်ပဘါန့ၣ် အဝဲဟဲဝဲဒၣ်လၢ ပဒုၣ်ပဒါမီၤစိရိၤသ့ၣ်တဖၣ်အပှၤကလုာ် ဒ်သိးပယီၤဖိသ့ၣ်တဖၣ်န့ၣ် ဟဲမၤသကိးတၢ်ဒီးပှၤ ဒ်သိးနတဲတၢ်ကသ့အဂီၢ်ဒီး ယကသံကွၢ်နၤမး ပှၤပယီၤဖိထီဒါက့ၤအခိၣ်အနၢ်ဒီးဟဲမၤသကိးတၢ်ဒီးပှၤ ဒီးပမၤသကိးတၢ်ဒီး NUG ပဒိၣ် NUG ပဒိၣ်န့ၣ် အကိးတရီထီၣ်လၢ federal, federal န့ၣ် ကီၢ်ဒီတဘ့ၣ်အပတီၢ် လၢပမၤသကိးတၢ်လၢပကဒုးလီၤကွၢ်မီၤစိရိၤန့ၣ် တၢ်ခံခါတခါန့ၣ် ပ KNU န့ၣ် အဒါလီၤကျဲဝဲလၢတၢ်ဘၢၣ်စၢၤန့ၣ် အကိးဝဲဒၣ်လၢ ကီၢ်သူလ့ၤ federal unit န့ၣ် အိၣ်ဝဲအတီၤပတီၢ်ဒ်လဲၣ်. အကလဲၤဝဲလၢ ကီၢ်ဒီတဘ့ၣ်အ federal ဧါ, မ့တမ့ၢ်န့ၣ် ပကီၢ်သူလ့ၤ federal unit န့ၣ် ပကပၢလီၤဆှၢလီၤသးဒ်လဲၣ်မး ယအဲၣ်ဒိးတဲသံကွၢ်နၤဒ်သိး နကစဲးပၠးက့ၤထံဖိကီၢ်ဖိကမျၢၢ်သ့ၣ်တဖၣ် အဝဲသ့ၣ်ကနၢ်ပၢၢ်အဂီၢ်မး. ဒ်အံၤမး ယဲန့ၣ် ယအဲၣ်ဒိးတဲ ဘၣ်ဃးတၢ်ဂ့ၢ်တခါအံၤ တဲထီထီၣ်တစဲးဖိအံၤ လၢ ပကတဲတၢ်ဂ့ၢ်တခါအံၤအဖီခိၣ်အဂီၢ်န့ၣ် အဆိကတၢၢ်န့ၣ် ပဘၣ်က့ၤကွၢ်ကဒါအံၤ ဝဲဒုး KNU တၢ်ကရၢကရိတၢ်ဟူးတၢ်ဂဲၤ ဒီးအတၢ်ပာ်လီၤဝဲဒုးအကျဲသနူသ့ၣ်တဖၣ်န့ၣ် မ့ၢ်တၢ်လၢဝဲဒုးအကါဒိၣ်မးနီၤ. အဃိန့ၣ် အဆိကတၢၢ်န့ၣ် ပကကွၢ်ဒၣ် KNU အတၢ်ဒါလီၤဝဲ အကျဲသနူလၢ အကမၤသ့ၣ်တဖၣ်အံၤန့ၣ် မ့မ့ၢ်လၢဝဲဒုး မ့ၢ်တၢ်ဟီဝဲဒုးပှၤအါဂၤသ့ၣ်မနုၤ တၢ်ထံၣ်အိၣ်အါမံၤဒီး ဝဲဒုးဝဲသ့ၣ်တဲတ့ၢ်ဝဲတၢ်ဂ့ၢ်တၢ်ကျိၤလၢအပူၤကွံာ်သ့ၣ်မနုၤ ကအိၣ်ဝဲဒီဒူၣ်လီၤမးနီၤ. မ့မ့ၢ်တခီန့ၣ် မ့ၢ်တၢ်ဟီဝဲဒုး KNU လၢကနၣ်အူလၢတၢ်စးထီၣ်သီသီအခါန့ၣ်ဃီန့ၣ် တၢ်ပၢၢ်ဆၢစးထီၣ်သီဃီန့ၣ် ဘၣ်တဘၣ်န့ၣ် အကျဲသနူဖဲန့ၣ်ခါန့ၣ် ကမ့ၢ်ဝဲဝဲဒုးနဒုး နဒုးယၤမ့ၢ်လီၤပှီၤဒီးနပၢ, ယဒုးနၤမ့ၢ်လီၤပှီၤဒီး ယကပၢ, ဒ်န့ၣ်အသိးတကလဲၤဝဲဒ်န့ၣ်သ့ၣ်သ့ၣ်နီၤ. ဘၣ်ဆၣ်ဃီန့ၣ် ဝဲဒုး ပကွၢ်ကဒါအံၤလၢခံ လၢ 1956 နီၤ, 56 အဆၢကတီၢ်န့ၣ် KNU ဖဲန့ၣ်အခါန့ၣ် ဝဲဒုး Congress လၢဝဲဒုးမီၣ်ကိၣ် Congress န့ၣ် KNU တၢ်ကရၢကရိန့ၣ် ဆီတလဲဒၣ်ဝဲဒုး အဝဲသ့ၣ် ကျဲသနူ မူဝါဒ လမ်းစဉ် မ့ၢ်နီၤ, လမ်းစဉ် အဝဲသ့ၣ်ကလဲၤဝဲလၢ federal democracy လီၤ, ကသူၣ်ထီၣ်ဆီလီၤဝဲ democracy လီၤန့ၣ် အဝဲသ့ၣ် ဆၢတဲာ်ဝဲလၢန့ၣ် အခါလၢန့ၣ်ဒီး အဝဲသ့ၣ်ဂဲၤလိာ်ဝဲ တုၤလၢမုၢ်မဆါတနံၤလီၤနီၤ. စံးတၢ်န့ၣ် အဝဲဒုး KNU အဝဲအမူ ဒီးအ ရပ်တည်ချက် ဒီးအ လမ်းစဉ် လၢအဒါလီၤဝဲသ့ၣ်တဖၣ်န့ၣ် အတၢ်ဆီတလဲဒုးတအိၣ်ဝဲဘၣ်လီၤနီၤ. အဝဲန့ၣ်စံးတၢ်န့ၣ် အဝဲကလဲၤဝဲလၢ federal ပဝဲသ့ၣ်တဖၣ်ခဲလၢာ်လၢပအိၣ်သူၣ်လိာ်သးလၢဝဲဒုးကီၢ်တဘ့ၣ်ဝဲအပူၤန့ၣ် ခဲလၢာ်ဃုာ်ဒီးကလုာ်ဒူၣ်လၢအဂုၤအဂၤမ့ၢ်ဂ့ၤဒီး အဝဲဒုးပယီၤကလုာ်ဒူၣ်မ့ၢ်ဂ့ၤန့ၣ် ပကလဲၤဝဲတၢ်တခါဃီဒီး ပကဒုးလီၤပှီၢ်သုးမီၤစိရိၤ ပကသူၣ်ထီၣ်ဆီလီၤက့ၤဝဲဒုး federal democracy န့ၣ် မ့ၢ်ဝဲဒုး လမ်းစဉ် လၢဝဲဒုးလၢအခီၣ်ထံးခီၣ်သီလံၤလံၤလံၤန့ၣ်လီၤ. ဒီးပကွၢ်ကဒါတကတီၢ်ဃီဃီန့ၣ် ဝဲဒုး KNU အတၢ်ဂဲၤလိာ်ဝဲန့ၣ် စးထီၣ်လၢန့ၣ်လံၤလံၤတုၤလၢဝဲဒုးအခါအံၤလီၤန့ၣ် အဝဲဂဲၤလိာ်ဒီး အဝဲလဲၤဝဲကျဲသနူဝဲန့ၣ်လီၤ. ဒီးဒုးထၢဝဲဝဲဒုးသုးမီၤစိရိၤဝဲအံၤန့ၣ် အနံၣ်ဒုးကၢ်သိးပသ့ၣ်ညါအသိးလီၤ 70 ဘျဲၣ်လံ. စံးတၢ်န့ၣ် ကရၢမိၢ်ပှၢ်ဖဲန့ၣ်အခါန့ၣ် အဘၣ်သဂၢၢ်ဝဲဒီး ဝဲဒုးပကတဲမး တၢ်ကီတၢ်ခဲ တၢ်တာ်တၢ် တၢ်ဖှီၣ်တၢ်နးဒုးကလုာ်ကလုာ်လီၤ. ဒီးလၢတၢ်အဝဲန့ၣ်အဖီခိၣ် တၢ်သူၣ်လီၤဆီလီၤဝဲန့ၣ်အဖီခိၣ်ဒီး တၢ်ဂဲၤလိာ်ဝဲအဖီခိၣ်န့ၣ် မ့ၢ်တၢ်လၢဒုၣ်ဒါ တအဲၣ်ဒိးတဘၣ်သးဘၣ်အဃိန့ၣ် ဒုၣ်ဒါဃီန့ၣ် လူၤဃုထံၣ်န့ၢ်ဝဲ အဝဲဒုးကရၢမိၢ်ပှၢ် KNU ဝဲဒၣ်အတၢ်ဂံၢ်စၢ်ဘါစၢ်ဒီး ဒ်တၢ်ဂံၢ်စၢ်ဘါစၢ်ဖျါဝဲအသိး ဒ်ပသ့ၣ်ညါအသိးလီၤ တၢ်ပၢၢ်ဆၢယံာ်ထီၣ်ဒီး တၢ်ဂံၢ်စၢ်ဘါစၢ်န့ၣ် တၢ်လူၤပိာ်ထွဲခံန့ၣ်အိၣ်လီၤနီၤ. အဃိန့ၣ် အဝဲသ့ၣ်ထံၣ်ဝဲဒ်န့ၣ်ဝဲန့ၣ် အဝဲသ့ၣ်ထိခွဲးဒီးမၤလီၤဖးဝဲ KNU ကရၢမိၢ်ပှၢ်ဝဲန့ၣ် အတီၤဘၣ်တီၤဒီး ပထံၣ်ဒီးအဝဲဒုးပခီဖျိဘၣ်တ့ၢ်ဝဲသ့ၣ်တဖၣ်န့ၣ်လီၤ. အဃိသတးန့ၣ် ဒ်လဲၣ်ဂ့ၤန့ၣ် KNU န့ၣ် ပထံၣ်ဘၣ်လၢအဝဲ ပယီၤအတၢ်ထီၣ်ဒုး တၢ်ဆီၣ်သနံးဆူၣ်ဆူၣ်ဘှဲဘှဲ ဒိၣ်ဒိၣ်မုၢ်မုၢ်ဒၣ်လဲာ်သ့ၣ် အဝဲအတၢ်အကျဲသနူဝဲန့ၣ် အတၢ်ဆီတလဲတအိၣ်ဘၣ်ဒီး လဲၤဝဲဘျီဘျီဒီး ဆၢထၢၣ်ဝဲဘျီဘျီလီၤ. ဒီးလၢတၢ်ကီတၢ်ခဲ တၢ်ဖှီၣ်တၢ်နး တၢ်ဘၣ်ဂံာ်ဂုာ် တၢ်တာ်တၢ်အကလုာ်ကလုာ် အဘၢၣ်စၢၤန့ၣ် အဂုာ်ကျဲးစၢးမၤဝဲလၢအဂ့ၤ တၢ်တြီဆၢဝဲဒုၣ်ဒါ ဒီးသူၣ်ထီၣ်ဆီလီၤဒီးဝဲ အကရၢတၢ်ဖံးတၢ်မၤဒီး အဝဲဒုး မၤဂၢၢ်မၤကျၢၤထီၣ်ဝဲအတၢ်သနူတၢ်လဲၤဝဲန့ၣ် တနံၣ်ဘၣ်တနံၣ်န့ၣ် ပထံၣ်အီၤသ့လီၤနီၤ. ဒ်လဲၣ်ဂ့ၤန့ၣ် ဝဲဒုးကၢ်သိးပတဲန့ၣ် ဝဲဒုးအတၢ်ဂံၢ်စၢ်ဘါစၢ်ဒုးအိၣ်ဝဲလၢ တၢ်လီၤမုၢ်လီၤဖးအဖုအါအဖီခိၣ်ဒီး တၢ်ကၢဖှိၣ်ဝးဖှိၣ်ဒၣ်ဝဲန့ၣ် တဃူတဖိးဘၣ်ဒုး ပထံၣ်ဘၣ်ဒ်န့ၣ်အိၣ်လီၤနီၤ. ဘၣ်ဆၣ်ဒ်လဲၣ်န့ၣ် ကရၢမိၢ်ပှၢ်န့ၣ် ဂုာ်ကျဲးစၢးမၤဝဲ ဒီးလဲၤဝဲလီၤ. ဒီးမ့မ့ၢ်တခီ လၢမုၢ်မဆါတနံၤဃီန့ၣ် ပထံၣ်ဘၣ်ကဒါအံၤလၢကရၢမိၢ်ပှၢ်န့ၣ် အဝဲသ့ၣ်အတၢ်ဂဲၤလိာ်သ့ၣ်တဖၣ်န့ၣ် အတီၤဘၣ်တီၤန့ၣ် အတၢ်ဘၣ်ဂံာ်ဂုာ် တၢ်လဲၤခီဖျိ ဒီးတုၤဒၣ်လဲာ်လၢအပှၤကလုာ်သ့ၣ်တဖၣ် အိၣ်လၢကီၢ်ပူၤကီၢ်ချၢ ကီၢ်ပူၤဒုးထဲန့ၣ် ကီၢ်ချၢတုၤလၢကီၢ်ချၢဒူၣ်န့ၣ် အတၢ်ပဲာ်အၢပဲာ်သီဒီးတၢ်တဲတဲအီၤသီအိၣ်ဝဲကလုာ်ကလုာ် ဘၣ်ဆၣ်ဃီန့ၣ် ကရၢမိၢ်ပှၢ်န့ၣ် တၢ်သ့ၣ်တဖၣ်န့ၣ် အဝဲသ့ၣ်တ ပကတဲမးလၢ တဒုးကဲထီၣ်ဝဲတၢ်သူၣ်ဒိၣ်သးဖျိးလၢအဝဲသ့ၣ်ဖီခိၣ်ဘၣ်နီၢ်နီၢ်ဃီန့ၣ် မ့မ့ၢ်တခီဝဲန့ၣ် အဝဲသ့ၣ်တူၢ်လိာ်ဝဲတၢ်ပဲာ်ထံနီၤဖးဒူၣ်န့ၣ် အဝဲသ့ၣ်ဘှီလိာ်သးကွ့ၢ်ကွ့ၢ်လီၤန့ၣ် ပထံၣ်ဘၣ်ဒ်န့ၣ် အဝဲဒုးတခါတၢ်လဲာ်လီၤနီၤ. ကဲ okay လၢအဝဲန့ၣ် ဒ်န့ၣ် အဝဲဒုးအဆၢကတီၢ် ဒ်တၢ်ဂဲၤလိာ်ဝဲ အတီၤဘၣ်တီၤဒီး တုၤဃီၤဒီးလၢအဝဲဒုးပကတဲမးတၢ်ထိလီၤဆူမုၢ်ကျၢၢ်လၢအမ့ၢ် NCA န့ၣ် ပလဲၤဝဲဒုးထိလီၤဆူမုၢ်ကျၢၢ်န့ၣ် မ့ၢ်ပှၤမၤတၢ်ကမၣ် အဝဲသ့ၣ်ကရၢမိၢ်ပှၢ်န့ၣ် အလဲၤတၢ်ကမၣ်ဧါ, ဒီးအဝဲသ့ၣ်ကရၢမိၢ်ပှၢ်န့ၣ် အမၤကမၣ်တၢ်ဧါန့ၣ် တၢ်ပိၢ်တၢ်တဲတၢ်ပဲာ်အၢပဲာ်သီလၢအိၣ်ထီၣ်ဝဲကလုာ်ကလုာ်ဒီးလၢ ပသ့ၣ်ညါတ့ၢ်ဘၣ်န့ၣ်လီၤ. အနီၢ်နီၢ်တခီဃီန့ၣ် အဝဲတၢ်လဲၤထိလီၤဆဲးလီၤဆူမုၢ်ကျၢၢ်လၢအမ့ၢ် NCA န့ၣ် တမ့ၢ်လၢတၢ်မၤကမၣ်ထံဂုၤကီၢ်သဲးအကျဲတမ့ၢ်ဘၣ်နီၤ. အနီၢ်နီၢ်တခီန့ၣ် အဝဲဒုး ဒ်သိးယတဲမုၢ်ကီၢ်အသိးန့ၣ် KNU ဒါလီၤဃာ်ဝဲ အဝဲဒုးအမူဝါဒလမ်းစဉ် လၢအဝဲဒုးအတၢ်ပညိၣ်တၢ်တိာ်ပာ်တၢ်ဒါလီၤကျဲန့ၣ် ဂၢၢ်ဂၢၢ်အသိးန့ၣ် ဒီးအဝဲသ့ၣ်အတၢ် အဝဲဒုးအမူဝါဒလမ်းစဉ်န့ၣ် အိၣ်ဝဲလၢ နိုင်ငံရေးပြဿနာကို နိုင်ငံရေးနဲ့ ဖြေရှင်းရမယ် ထံဂုၤကီၢ်သဲးတၢ်ဂ့ၢ်ကီန့ၣ် တၢ်ကဘၣ်ဘှါလီၤလၢထံဂုၤကီၢ်သဲးတၢ်ဂ့ၢ် ထံဂုၤကီၢ်သဲးလီၤ. လၢကဘှဲဖီခိၣ်လီၤန့ၣ် အဝဲဒုးအဝဲသ့ၣ်န့ၣ် အဝဲပာ်လီၤဃာ်ဝဲ အဝဲဒုးကျဲသနူန့ၣ်န့ၣ် ဂၢၢ်ဂၢၢ်ကျၢၤကျၢၤလီၤ. အဃိဒီးန့ၣ် လၢကျဲသနူဝဲန့ၣ်ဖီခိၣ်န့ၣ် ပမ့ၢ်ဘၣ်ကွၢ်န့ၣ် အဘၣ်လိာ်သးဒီးဟီၣ်ခိၣ်ဒီဘ့ၣ်အတၢ်ပာ်လီၤအတၢ်သိၣ်တၢ်သီတၢ်ဘျၢဒီးအတၢ်ဂဲၤလိာ်သ့ၣ်တဖၣ်န့ၣ်လီၤ. အဃိန့ၣ် တမ့ၢ်လၢ KNU လဲၤဒၣ်န့ၣ် အပာ်လီၤတၢ်ဝဲန့ၣ် ပာ်လီၤနါစိၤဒၣ်ဒီး အပာ်လီၤတၢ်လၢတဖိးသဲစး တဘၣ်လီၤဒီး ထံဂုၤကီၢ်ဂၤတၢ်ပာ်ပနီၣ်ဒုးတမ့ၢ်ဘၣ်, မ့ၢ်တၢ်လၢအဝဲဒုးဖိးသဲစးဒီး မ့ၢ်တၢ်လၢအဝဲဒုးအဘၣ်ဝဲလီၤ. အဃိဒၣ်န့ၣ် ဒ်န့ၣ်အသိးန့ၣ် အဝဲဒုး ဒ်န့ၢ်ဝဲတၢ်ခွဲးတၢ်ယာ်အသိးဒီး ဒ်န့ၢ်ဝဲဒုး အဝဲဒုးဒီး ပတုာ်ဃာ်ဝဲတၢ်ဒုးဒီးတဲသကိးဝဲထံရူၢ်ကီၢ်သဲးလီၤ. ဘၣ်ဆၣ်ဃီန့ၣ် လၢတၢ်တဲသကိးထံရူၢ်ကီၢ်သဲးဝဲန့ၣ် အဝဲဒုးအကတကွီၢ်ဝဲန့ၣ်အပူၤန့ၣ် KNU ကရၢမိၢ်ပှၢ်န့ၣ် အဝဲသ့ၣ်တၢ်အိၣ်ကတီၤသး တနီၤပှၤပဲာ်အၢပဲာ်သီလၢ တၢ်ကတီၤတအိၣ်ဘၣ် တၢ်မနုၤနုၤတအိၣ်ဘၣ် ပၣ်ဃုာ်လၢအဝဲဒုး မုၢ်ကျိၤဝဲၤကွာ်အကျါမနုၤနုၤ အကလုာ်လုာ်ဒီးတၢ်ပဲာ်အၢပဲာ်သီအိၣ်ဝဲလီၤ. ဘၣ်ဆၣ်ဃီန့ၣ် တၢ်လၢအဝဲဒုးကရၢမိၢ်ပှၢ်အတၢ်ဂဲၤလိာ်ဒီးတၢ်ကတီၤထီၣ်သးဒီး တၢ်ဟူးတၢ်ဂဲၤသ့ၣ်တဖၣ်န့ၣ် မတဂၤမးအဝဲဒုး ကမျၢၢ်သ့ၣ်တဖၣ်လၢအဝဲဒုးအလီၤဆီဒၣ်တၢ်လၢအိၣ်လၢကီၢ်ချၢသ့ၣ်တဖၣ်န့ၣ် မ့ၢ်လၢအထံၣ်ထွဲဒီးသ့ၣ်ညါနၢ်ပၢၢ်ထွဲဘၣ်. ပှၤမၤဒ်လဲၣ်သ့ၣ်တမ့ၢ်လၢ အနၢ်ပၢၢ်ဘၣ်ဒီး အဝဲသ့ၣ်ကတဲဝဲဖဲအဝဲသ့ၣ်တဲဝဲသ့လီၤ. ထါဘၣ်ဒီးတၢ်ဒူၣ်န့ၣ်နီၤ ဒ်လဲၣ်ဂ့ၤန့ၣ် အဝဲဒုး တၢ်ဒူၣ်န့ၣ်လဲၤဝဲ လဲၤဝဲဝံၤလၢခံကတၢၢ်န့ၣ် ဒ်ပသ့ၣ်ညါအသိးလၢအဝဲဒုး ပယီၤသုး လီၤဆီဒၣ်တၢ်လၢသုးန့ၣ် တတီဒီးတၢ်အၢၣ်လီၤတၢ်အဝဲဒုးသ့ၣ်တဖၣ်အဖီခိၣ်ဒီးမၤဟးဂီၤဝဲ တုၤလၢအဝဲဒုး 2021 ဒီး အဝဲသ့ၣ်ဟံးတၢ်စိတၢ်ကမီၤဝံၤလီၢ်ခံန့ၣ် အခီပညီန့ၣ် တၢ်အၢၣ်လီၤအီလီၤလၢအဝဲဒုးလံာ် ဃံးဃာ်သ့ၣ်တဖၣ်န့ၣ် ခဲလၢာ်အပူၤန့ၣ် မ့ၢ်တၢ်လၢအဝဲသ့ၣ်မၤဟးဂီၤဝဲလီၤန့ၣ် မ့ၢ်တၢ်တခါလၢဝဲဘၣ်တၢ်သ့ၣ်ညါက့ၤအီၤန့ၣ်လီၤ. အဃိဒၣ်န့ၣ် တုၤလၢမုၢ်မဆါတနံၤအံၤန့ၣ် ပကတဲမးလၢ တၢ်ဟံးဆူၣ်ထီၣ်န့ၢ်တၢ်စိတၢ်ကမီၤဝံၤလီၢ်ခံဒီး အဝဲဒုးကမျၢၢ်မးတတူၢ်လိာ်ဘၣ်လၢဝ့ၢ်ပူၤမတၤ ပယီၤကလုာ်ဒၣ်လဲာ်တတူၢ်လိာ်ဘၣ်နီၤ ပှၤထီဒါကဒါအီၤလၢပှၤဟဲထီဒါလၢ ပကတဲတၢ်ပၢၢ်ဆၢဟီၣ်ကဝီၤဒီး တုၤထီဒါကဒါအီၤတုၤလၢမုၢ်မဆါတနံၤပသ့ၣ်ညါလီၤ. အဃိဒၣ်န့ၣ် လၢတၢ်သ့ၣ်တဖၣ်န့ၣ် အတီၤဘၣ်တီၤဒီး အဝဲဒုး ပကတဲမးလၢတၢ်ဘၣ်ဂ့ၤဂ့ၤကလုာ်ကလုာ်ဒီး အတၢ်ဂဲၤလိာ် အဝဲဒုးအမျိုးမျိုးအပၢၢ်စၢၤန့ၣ် တုၤလၢမုၢ်မဆါတနံၤန့ၣ် ခီဖျိလၢ KNU အခါန့ၣ် ပထံၣ်ဘၣ်လၢအဂံၢ်ဘါဒီးအတၢ်ဒါလီၤဒီးအတၢ်ဂဲၤလိာ်န့ၣ် ဂ့ၤထီၣ်ဆူၣ်ထီၣ်ဝဲအဖီခိၣ်အံၤန့ၣ် ဒ်သိးဒီးပတဲမကီးအသိး ဝဲဒုးအတၢ်ပညိၣ်တၢ်တိာ်ပာ်လၢအမ့ၢ်ဝဲဒုးအကျဲသနူလၢမ့ၢ် federal democracy န့ၣ် ကလဲၤဝဲ ကလဲၤဝဲ ဘၣ်ဆၣ်လၢတၢ်ဝဲအံၤအကတီၢ်ပူၤန့ၣ် ကီၢ်ဒီဘ့ၣ်ခီဖျိလၢအတၢ်အိၣ်ကတီၤသး အတၢ်ဂဲၤလိာ်ဝဲတတုၤထီၣ်ထီၣ်ဘးဘၣ် ခီဖျိလၢသုးမီၤစိရိၤဝဲန့ၣ်တဘျၢအသးတတီလၢထံဖိကီၢ်ဖိဒီး တၢ်ကသူၣ်ထီၣ်ကဒါအံၤဝဲဒုး federal democracy ဖီခိၣ်ဝဲအံၤ အတၢ် အဝဲဒၣ်အစေတနာ အတအိၣ်ဝဲဘၣ်အဖီခိၣ်အံၤန့ၣ်န့ၣ် KNU ဒုးဒ်ဝဲဒုးပာ်လီၤတ့ၢ်အသိးဒုးကလဲၤလီၤအိၣ်ခိးဝဲလီၤ. ဘၣ်ဆၣ်ဃီန့ၣ် တၢ်ဝဲအံၤန့ၣ် ပကခိးထဲဒၣ်လၢတၢ်ဝဲအံၤန့ၣ် လဲၤလဲၤလီၤဒုးတကဲထီၣ်လိၣ်ထီၣ်လၢၤဘၣ်အဖီခိၣ်ဃီန့ၣ် KNU ဃုထီၣ်ဝဲ ဃုဝဲ ဂဲၤလိာ်ဒီးဃုထီၣ်ဝဲကျဲဒီး မၤဝဲဒုးဝဲကွ့ၢ်ကွ့ၢ်လီၤ. အဃိဒၣ်န့ၣ် လၢမုၢ်မဆါတနံၤန့ၣ် ဖဲအပူၤကွံာ် တမ့ၢ်လၢတၢ်လၢအယံၤဒံးဘၣ် ဖဲ Congress 17 ဘျီဝံၤ လီၢ်ခံဒီးအဝဲသ့ၣ် အဝဲဟူးဂဲၤ ထုးထီၣ်ကဒါဒီး policy ဒါလီၤဒီးအဝဲ ဒါလီၤဝဲလၢအမ့ၢ် ကီၢ်သူလ့ၤ federal unit လၢတၢ်ကဒုးအိၣ်ထီၣ်မၤဖျါထီၣ်ကဒါမိၢ်လုၢ်မိၢ်ပှၢ်လၢ မုၢ်မဆါတနံၤလၢကညီအကီၢ်စဲၣ်ပူၤဧါ မ့တမ့ၢ်ဝဲဒၣ်လၢ ပကတဲမး ကီၢ်သူလ့ၤဟီၣ်ကဝီၤပူၤဧါန့ၣ် ကရၢမိၢ်ပှၢ်သူၣ်ထီၣ်ဆီလီၤဒီးဝဲတၢ်ဝဲအံၤန့ၣ် လီၤတံၢ်လီၤဆဲးလၢ ဂ့ၤလၢလၢလီၢ်လီၢ်ကၢၢ်ကၢၢ်ကီၢ်ကီၢ်လၢအဘၣ်လိာ်သးဒီးကျဲသနူ လၢအမ့ၢ် ပၣ်ဃုာ်ဝဲဒီး ဒုးယၤဂ့ၢ်ဝီ ပၢပြးဂ့ၢ်ဝီ ထံရူၢ်ကီၢ်သဲး တဲပၢပြးတၢ်ဘံၣ်တၢ်ဘၢ တၢ်သူၣ်လီၤဆီလီၤက့ၤဝဲဒုးတၢ်ပၢတၢ်ပြး ဝဲၤကျိၤအကျိၤအကွာ်သ့ၣ်တဖၣ်ခဲလၢာ်အဖီခိၣ်ဒ်အပာ်ဖျါဒါလီၤဝဲ တဲအသိးန့ၣ် ပကတဲမး ပထံၣ်ဘၣ်လၢလၢလၢပှဲၤပှဲၤဒ်န့ၣ်အဖီခိၣ်အံၤန့ၣ်န့ၣ် KNU အတၢ်ဟူးတၢ်ဂဲၤဝဲအံၤန့ၣ် မ့ၢ်တၢ်လၢ ပကတဲန့ၣ် မ့ၢ်ကျဲတဘိလၢကမၤန့ၢ်ကဒါက့ၤ ပကတဲဒ်ကညီဖိအတၢ်တိာ်ပာ်တၢ်မိၣ်န့ၢ်သးလီဝဲန့ၣ်န့ၣ် ဂုာ်ကျဲးစၢးဟံးန့ၢ်ဝဲမၤန့ၢ်ဝဲဂဲၤန့ၢ်ဝဲလၢ ပကတဲမးလၢ တၢ်ကဲထီၣ်လိၣ်ထီၣ်ကအိၣ်ထီၣ်ဝဲအဂီၢ်န့ၣ် မၤဝဲဒီးဒါလီၤဝဲဒီးဂုာ်ကျဲးစၢးလၢမုၢ်မဆါန့ၣ်ဒီး မိၢ်လုၢ်မိၢ်ပှၢ်ဖးဖျါထီၣ်ဝဲအဖီခိၣ်န့ၣ် မ့ၢ်တၢ်တခါလၢ ပကတဲမးလီၤသူၣ်မံသးမုာ်လၢ ပကညီဖိသူၣ်နၤခဲလၢာ်မ့ၢ်တအိၣ်မျးကယၤပှဲၤပှဲၤအီၤသနာ်က့ မ့ၢ်တၢ်တခါလၢ ပကတဲမးလၢ 50 မျးကယၤအဖီခိၣ်ဃီန့ၣ် ပူၤဃီန့ၣ် ပထံၣ်ဘၣ်ဖျါထီၣ်ဝဲ ဂ့ၤဝဲ ဒီးအိၣ်ထီၣ်ဝဲ သပှၢ်တၢၢ်လံန့ၣ် ပတဲအီၤသ့လီၤမးနီၤ. အဃိန့ၣ်န့ၣ် လၢတၢ်ဒါလီၤဝဲဒၣ်အံၤ အဝဲဒၣ် ကီၢ်သူလ့ၤ federal unit ဝဲအံၤန့ၣ် တမ့ၢ်ဒ်လၢအလဲၤဝဲလၢကီၢ်ဒီဘ့ၣ်အတိုင်းအတာ လၢအမ့ၢ်ကီၢ်ပယီၤဒီဘ့ၣ်တမ့ၢ်ဘၣ်. မ့မ့ၢ်တခီန့ၣ် သူၣ်ထီၣ်ဆီလီၤဆိဝဲလၢအမ့ၢ် unit တခါအဖီခိၣ် လၢအမ့ၢ်ကီၢ်သူလ့ၤ federal unit လၢကီၢ်သူလ့ၤဟီၣ်ကဝီၤတၢ်ပၢပူၤ ဒီးတမ့ၢ်ထဲပှၤကညီကလုာ်အဂီၢ်တမ့ၢ်ဘၣ်, လၢအဘၣ်ထွဲလိာ်သးလၢ အိၣ်သူၣ်လိာ်သးလၢကီၢ်သူလ့ၤဟီၣ်ကဝီၤပူၤလၢကလုာ်ဒူၣ်လၢအဂၤမ့ၢ်ဂ့ၤ, ကမ့ၢ်တၢ်တခါဃီလၢကဒိးန့ၢ်ဘၣ်တၢ်ခွဲးတၢ်ယာ်ထဲသိးတုၤသိး ဒ် federal အတၢ်ဂဲၤလိာ်အသိးဒ် federal သနူအသိးန့ၣ် မ့ၢ်တၢ်လၢအဝဲသ့ၣ်ထုးထီၣ်ပာ်ဖျါတ့ၢ်ဝဲဒီး ဘိးဘၣ်ရၤလီၤတ့ၢ်ဝဲလီၤတံၢ်လီၤဆဲးဒီး အဂဲၤလိာ်ဝဲ ဒီး အမူလံၤမူပျၢ်ဒီးကဖျါထီၣ်ဝဲ ကွ့ၢ်ကွ့ၢ်အဂီၢ်န့ၣ် ပထံၣ်ဒီးပနၢ်ပၢၢ်အီၤသ့ဒ်န့ၣ်လီၤမး တၢ်ဘျုးလီၤ. ယကတဲအါထီၣ်တစဲးဖိ ဝဲ ကၠီ မၤသးတချုး ကၠီတဲဝံၤလီၢ်ခံဒီး ယအဲၣ်ဒိးတဲအဘၣ်ဃးဒီးလၢ KNU ထုးထီၣ်ပာ်ဖျါထီၣ်ဝဲဒၣ်လၢ တၢ်ဒၢလီၤကျဲဝဲဒၣ်လၢ ကီၢ်သူလ့ၤ federal unit ခါဒီး ယအဲၣ်ဒိးတဲအါထီၣ်တစဲးဖိ. ဒ်လဲၣ်န့ၣ် ယအဲၣ်ဒိးတဲတခါလၢ တၢ်ဆၢကတီၢ်မုၢ်မဆါတနံၤညါတဲဒ်သိးလၢပျၢၤဘၣ် အဒိလၢပျၢၤန့ၣ် ပဒုးထီဒါဝဲဒၣ်သုးမီၤစိရိၤ မ့မ့ၢ်လၢဆၢကတီၢ်မုၢ်မဆါတနံၤညါန့ၣ် ကဲဒ်သိးလၢ ပယီၤ ကီးပယီၤထီဒါလိာ်သးမး ယအဲၣ်ဒိးတဲကန့ၣ် ပဒုၣ်ပဒါအတံၤသကိးန့ၣ် ပဒုၣ်ပဒါ အဒုၣ်အဒါန့ၣ်မ့ၢ်ပတံၤသကိးမး ယအဲၣ်ဒိးတဲကန့ၣ်. ခဲခါန့ၣ် သုးမီၤစိရိၤန့ၣ် ဘၣ်တၢ်ထီဒုၣ်ထီဒါက့ၤလၢအပှၤကလုာ်အခိအဒိန့ၣ် ပအဲၣ်ဒိးကွၢ်ဒီးလၢမုၢ်မဆါ လၢအပူၤကွံာ်သ့ၣ်တဖၣ်န့ၣ် အဒိသိးဒီး စကဲ မကွ့ ဒ်သိးအညါသးသ့ၣ်တဖၣ်န့ၣ် လၢတၢ်ထီဒုၣ်ထီဒါက့ၤ ပတၢ်ပၢၢ်ဆၢ KNU သ့ၣ်တဖၣ်န့ၣ် အဝဲသုးသ့ၣ်တဖၣ်န့ၣ် အဟဲဝဲအါကတၢၢ်န့ၣ်လၢမကွ့ စကဲသ့ၣ်တဖၣ်န့ၣ်လီၤ. လၢမုၢ်မဆါတနံၤညါအံၤ ခီဖျိလၢ ထံဖိကီၢ်ဖိကမျၢၢ် သူၣ်ဘိသးစၢ်သ့ၣ်တဖၣ်န့ၣ် အထီဒါက့ၤဝဲ သုးမီၤစိရိၤသ့ၣ်တဖၣ်အံၤ ဒီးဟဲဒိးသန့ၤသးလၢပပှၤကလုာ်ပပှၤကညီအဃိန့ၣ် ကဲထီၣ်တၢ်ဂံၢ်တၢ်ဘါလၢပပှၤကလုာ် ပပှၤကညီတၢ်ပၢၢ်ဆၢသ့ၣ်တဖၣ်အဂီၢ်လီၤ. ဒီးပမ့ၢ်ကွၢ်က့ၤန့ၣ် ပဘၣ်ဒိးသန့ၤလီၤသး အဒိလၢ NUG ဒုးအိၣ်ထီၣ်ဝဲ ပကတဲမးလၢ ကီၢ်ပယီၤဒီသဘ့ၣ်တၢ်ဃုထၢဒ်သိးဒီး NLD အမၤနၢၤတၢ်ဝံၤလီၢ်ခံ ပှၤဒုးအိၣ်ထီၣ်ဝဲဒၣ် CRPH ဝံၤလီၢ်ခံ NUG ပှၤသ့ၣ်တဖၣ်န့ၣ် အဝဲ ဒ်သိးဒီးအကမၤနၢၤတၢ် ဒီးကထီဒါကမၤလီၤပှီၢ်က့ၤသုးမီၤစိရိၤအဂီၢ်ဒီး အသူဝဲမတၤလဲၣ် အဝဲဒၣ် PDF PDF သ့ၣ်တဖၣ်န့ၣ် ဟဲထီၣ်လၢ ပပှၤကလုာ်ပှၤကညီကျါ ဒီးဟံးတၢ်မၤလိ ဒီးထီၣ်တၢ်သုးဘၣ်ဃးလၢသုးတၢ်ဖံးတၢ်မၤလိသ့ၣ်တဖၣ်န့ၣ် အဝဲဟဲသူ ဟဲအိၣ်ဝဲဒၣ် ဟဲစိာ်ဝဲဒၣ်ဒီးဟဲဒီသဒၢအသးဒီး ဟဲအိၣ်ကဒုဝဲဒၣ်လၢပပှၤကညီအကျါလီၤ. ဒီးပမ့ၢ်ကွၢ်ကဒါလၢ 94 တၢ် DKBA ပြူးထီၣ်ဝံၤလီၢ်ခံန့ၣ် ပပှၤကလုာ်သ့ၣ်တဖၣ်ဘၣ်ကွၢ်ဆၢၣ်မဲာ်ဒီးလၢ ပပှၤကလုာ်ကဒဲကဒဲထီဒါလီၤက့ၤအသးအဃိန့ၣ် KNU သ့ၣ်တဖၣ်န့ၣ် ဘၣ်ကွၢ်ဆၢၣ်မဲာ်ဝဲတၢ်အကလုာ်ကလုာ် ဒီးဘၣ်ကီဘၣ်ခဲ ဒီးမုၢ်ကျိၤကွဲးအတၢ်ဟဲနုာ်တအိၣ်နီတဘိလၢၤဘၣ်. အဃိန့ၣ် ပတဲလၢ ပပှၤကလုာ်ပခိၣ်နၢ်သ့ၣ်တဖၣ်န့ၣ် ပကတဲ ပကပတြၢၤဒုဒီး ပပတြၢၤသ့မး ယဲဒၣ်ပပတြၢၤသ့ အဝဲသ့ၣ်အသူၣ်တဟးဂီၤသးတဟးဂီၤဘၣ်ဒီး အဝဲပၢၢ်ဆၢဒံးတၢ်ဒီးတၢ်ပၢၢ်ဆၢန့ၣ် အိၣ်ဆူၣ်အိၣ်ချ့ဝဲဖးဒိၣ်ညါ. ပမ့ၢ်ကွၢ်လၢကီၢ်ရ့ၣ်သုးက့သ့ၣ်တဖၣ်ကိးဘ့ၣ်ဒဲးန့ၣ် ပှၤသုးဖိသ့ၣ်တဖၣ်န့ၣ် အနီၣ်ဂံၢ်နီၣ်ဒွး လီၤစှၤဖးဒိၣ်ညါ. ခီဖျိလၢမ့ၢ်အီၤလဲၤဟံးန့ၢ်ဝဲဒၣ်တၢ်စိတၢ်ကမီၤဖဲ 2021 ဝံၤအလီၢ်ခံန့ၣ်ဒီး ပဒုၣ်ပဒါ အကလုာ်ကဒဲကဒဲထီဒုၣ်ထီဒါလီၤက့ၤသးန့ၣ် ဟဲဒိးသန့ၤသးဒီးပှၤ ဒီးကဲထီၣ်တၢ်ဂံၢ်တၢ်ဘါလၢ ပကညီဖိအဂီၢ် အဝဲန့ၣ် ယအဲၣ်ဒိးတဲလၢ ပပှၤကလုာ်ခိၣ်နၢ် KNU သ့ၣ်တဖၣ်အတၢ်ဒၢလီၤကျဲန့ၣ် အတၢ်ထံၣ်အတၢ်ပသးအတၢ်ပညိၣ်သ့ၣ်တဖၣ်န့ၣ် ဝဲဒၣ် ပတချုးအဝဲသ့ၣ်ဘၣ်. အဝဲသ့ၣ်အထံၣ်တၢ်သ့ၣ်ညါတၢ်အါန့ၢ်ပှၤဒံး အဒိဒ်သိး ပကဲကမျၢၢ်ဖိတဂၤ ဒီးပပဲာ်ထံနီၤဖးစံးဒၣ်န့ၣ် ပခိၣ်ပနၢ်သ့ၣ်တဖၣ်အတၢ်ဒၢလီၤကျဲန့ၣ် မ့ၢ်ဝဲတၢ်လၢအဘၣ် ဒီးအဂ့ၤကတၢၢ်လီၤ. ဘၣ်မနုၤလဲၣ်လၢ KNU န့ၣ် အဘၣ်ဒၢလီၤကျဲဝဲဒၣ်လၢ အကိးဝဲအမံၤလၢ ကီၢ်သူလ့ၤ federal unit လဲၣ်. ဒီးလၢအကျါန့ၣ် ပပှၤကလုာ်တနီၤန့ၣ် ကိးထီၣ်ကိးတြီထီၣ်ဝဲဒၣ် independent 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 ဒီးအိၣ်ဝဲအါမးဂီၢ်မုၢ်ဂီၢ်ပၤလီၤ. ဘၣ်ဆၣ်နာ်သ့ၣ် ယအဲၣ်ဒိးစံးလၢ ဆၢကတီၢ်မုၢ်မဆါတနံၤညါအံၤန့ၣ် ပကကိးထီၣ်တဘျီဃီလၢ independent စံးတၢ်အဒိ KNU တၢ်ပၢၢ်ဆၢ 73 74 နံၣ် ပမ့ၢ်ကိးထီၣ်တဘျီဃီလၢ independent စံးတၢ်န့ၣ် ပှၤလၢဟဲမၤသကိးတၢ်ဒီးပှၤ ဒ်သိးဒီး PDF ဖိသ့ၣ်တဖၣ်န့ၣ် အကထံၣ်ဒီးကတူၢ်ဘၣ်ဒ်လဲၣ်. ခံခါတခါ KNU အမၤသကိးတၢ်ဒီးမတၤတဂၤလဲၣ်, အမၤသကိးတၢ် NUG, NUG န့ၣ် ဟ့ၣ်တၢ်မၤစၢၤ ဒ်သိးဒီး တၢ်ဟဲ ဒ်သိးကျိၣ်စ့တၢ်ဖံး ဒီးတၢ်ပှ့ၤစုကဝဲၤသ့ၣ်တဖၣ်န့ၣ်မး ယတဲယဲန့ၣ်မး လၢတၢ်ဂ့ၢ်တခါန့ၣ်အဖီခိၣ်န့ၣ် KNU န့ၣ် အတကိးထီၣ်ဝဲဒၣ် independent ဘၣ်. ဘၣ်ဆၣ်န့ၣ် အခါတခီန့ၣ် အဝဲဟဲလၢ independent လီၤ. ဘၣ်ဆၣ်န့ၣ် ခီဖျိတၢ်ကူၣ်သ့တခါအဖီခိၣ်န့ၣ်လၢ အတၢ်ကတိၤန့ၣ် အဝဲသူဝဲလၢဘၣ်ဘၣ်မ့ၢ်မ့ၢ်လၢတၢ်ဘၢၣ်စၢၤအဖီခိၣ်မး အတကိးဝဲလၢ independent ဘၣ် အဝဲကိးဝဲဒၣ်ဖဲ ကီၢ်သူလ့ၤ federal unit, ကီၢ်သူလ့ၤ federal unit န့ၣ် ပှၤတနီၤနီၤပတဲန့ၣ် ဘၣ်ဒၣ်လၢ ပမ့ၢ်လဲၤလၢ federal စံး federal န့ၣ် ပကဘၣ်ကဲပယီၤအကုၢ်လီၤ. ဒီးသုးန့ၣ် ကဘၣ်ကဲထီၣ်ပယီၤအသုးမုၢ်ဒိၣ်လီၤန့ၣ် အတမ့ၢ်ဘၣ်. ယအဲၣ်ဒိးတဲလၢအတမ့ၢ်ဘၣ်. KNU အတၢ်ဒါလီၤကျဲဘၣ်ဃးဒီး ကီၢ်သူလ့ၤ federal unit န့ၣ် အဝဲ မ့ၢ်တၢ်လၢအဘၣ်ဒီးအဂ့ၤကတၢၢ်တခါလီၤ. ဘၣ်ဆၣ်ဒီး အဝဲသ့ၣ်ကဘၣ်မၤဖျါထီၣ်တၢ်မိၢ်လံမိၢ်ပှၢ်, တၢ်လၢတၢ်မၤဖျါထီၣ်တၢ်မိၢ်လံပှၢ် နကိးထီၣ်ခါအံၤ နမၤဖျါထီၣ်ခါအံၤ အဒိ ယအဲၣ်ဒိးတဲလၢ ပကကိးတတြီထီၣ်လၢ ပပှၤကညီကလုာ်အံၤန့ၣ် ပကဒုးနဲၣ်က့ၤထံပတကီၢ်လီၤ ပကမၤ independent လီၤန့ၣ် နမၤတဘျီဃီ နတၢ်အိၣ်လၢအိၣ်ပှဲၤဒီးနၤတအိၣ်နီတမံၤဘၣ်. Okay ဂ့ၤလံ. တၢ်ထံရူၢ်ကီၢ်သဲးန့ၣ် ပဘၣ်လဲၤဝဲအကစိၤစိၤကတဲာ်ကတဲာ်မး ဒီး ဘၣ်ဃးဒီး KNU အဒါလီၤကျဲလၢ ကီၢ်သူလ့ၤ federal unit န့ၣ် ယထံၣ်လၢအဘၣ်ဒီးအဂ့ၤကတၢၢ်လီၤ. ဘၣ်မနုၤလဲၣ် ပဘၣ်ဒိသူၣ်ဒိသး, ပမ့ၢ်မၤတဘျီဃီလၢ independent စံးတၢ်န့ၣ် ပှၤလၢဟဲမၤသကိးတၢ်ဒီးပှၤ အဝဲဒၣ် PDF သ့ၣ်တဖၣ်န့ၣ် တၢ, ခံ NUG ပဒိၣ် NUG ပဒိၣ်န့ၣ် အဝဲကမၤဝဲဒၣ်လၢ federal လၢကီၢ်ဒီတဘ့ၣ်ညါ အပှၤလၢအသူဝဲသ့ၣ်တဖၣ်န့ၣ် အိၣ်ဝဲမတၤလဲၣ် အိၣ်ဝဲ PDF. Okay, PDF န့ၣ် အဝဲကဘၣ်ဒုးလီၤပှဲၤမီၤစိရိၤလီၤ, ဒီးအဝဲဒၣ် NUG ပဒိၣ်အတၢ်ထံၣ်အတၢ်ပာ်သးဒီး PDF အတၢ်ထံၣ်တၢ်ပာ်သးန့ၣ် အလီၤပလိာ်သးဒီးပဝဲ ပ KNU အတၢ်ဖံးတၢ်မၤအတၢ်ဟူးတၢ်ဂဲၤလၢပကဒုးလီၤကဲ မီၤစိရိၤ, မီၤစိရိၤမ့ၢ်လီၤပှဲၤလီၤန့ၣ် ပဘၣ်မၤတၢ်ဒ်လဲၣ်ဒ်လဲၣ်န့ၣ် အိၣ်ဒံး ခီဖျိလၢပတၢ်ထံၣ်ပတၢ်ပညိၣ်ပတၢ်တိာ်ပာ်ပတၢ်မုၢ်လၢ်န့ၣ် အဒ်သိးလိာ်သး လၢပကဒုးလီၤပှဲၤမီၤစိရိၤအဃိန့ၣ် ပမၤသကိးတၢ်သ့. ဘၣ်ဆၣ်လၢ တၢ်အိၣ်သးလၢပကသူၣ်ထီၣ်က့ၤ ပတၢ်ပၢဆှၢလီၤက့ၤသးန့ၣ် ဒ်သိးဒီးပသုတလီၤတဲာ်လၢ ပယီၤကလုာ်ဒိၣ်စိသ့ၣ်တဖၣ်အစုပူၤတဂ့ၤအဂီၢ်. Okay, ယတဲလၢပယီၤကလုာ်ဒိၣ်စိအစုပူၤစံးတၢ်န့ၣ် NUG စံးတၢ်န့ၣ် အဝဲပတဲလၢ ကီၢ်ပယီၤ အတၢ်ပၢတၢ်ပြးအတၢ်ဟူးတၢ်ဂဲၤခဲလၢာ်လီၤ. အဒိ ပမ့ၢ်လဲၤလၢ ပမ့ၢ်လူၤဘၣ်အဝဲသ့ၣ်တၢ်ဖံးတၢ် အတၢ်ဘၣ်သးခဲလၢာ်န့ၣ် မ့ၢ်ဒ်သိးပှၤအါဂၤစံးဝဲလၢ ပကလီၤတဲာ်လၢ ပယီၤအတၢ်ပၢတၢ်ပြးဖီလာ်အသုးသ့ၣ်တဖၣ်န့ၣ် ကကဲထီၣ်ပယီၤအသုး, ဒီးကညီဖိသ့ၣ်တဖၣ်န့ၣ် ကကဲထီၣ်ဝဲဒၣ်ပယီၤအထံဖိကီၢ်ဖိ, ဒီးပပှၤကညီကလုာ်အကီၢ်စဲၣ်တအိၣ်လၢၤဘၣ်. အဘၣ်အတၢ်န့ၣ် ဘၣ်ဆၣ်နာ်သ့ၣ်န့ၣ် မ့မ့ၢ်လၢ KNU အဒါလီၤဝဲကျဲလၢ ကီၢ်သူလ့ၤ federal unit တခါအံၤန့ၣ် မ့ၢ်တၢ်အဂ့ၤကတၢၢ်လၢပပှၤကညီ ဒီတကလုာ်ညါ အတၢ်ဟူးတၢ်ဂဲၤ အတၢ်ဖံးတၢ်မၤ အတၢ်မုၢ်လၢ်ကွၢ်စိဒီးအဖီတၢၢ်လီၤ. အဝဲန့ၣ် ယထံၣ်လၢအဂ့ၤကတၢၢ်လီၤ. ဘၣ်ဆၣ်တၢ်ဖံးတၢ်မၤတၢ်ဟူးတၢ်ဂဲၤန့ၣ် အဒိခီၣ်သွါတသွါန့ၣ် နကလဲၤ နကခါထီၣ်တဘျီဃီလၢလွံၢ်သီယဲၢ်သီတသ့ဘၣ်မး. နဘၣ်လဲၤတဆီဝံၤတဆီ, အဒါလီၤကျဲန့ၣ် အဒါလီၤဝဲသ့သ့ဘၣ်ဘၣ်လီၤ. ယဲဒၣ်လၢ KNU အတၢ်ဒါလီၤကျဲန့ၣ် ပခိၣ်ပနၢ် အတၢ်ကူၣ်ဘၣ်ကူၣ်သ့ အတၢ်ထံၣ်တၢ်ကွၢ်စိန့ၣ် တဒ်သိးပဝဲဒၣ်သ့ၣ် အတၢ်ထံၣ်ကွၢ်စိထီန့ၢ်ပာ်န့ၣ် ဘၣ်ဆၣ်န့ၣ် ထဲလၢယထံၣ်လၢအဝဲဒါလီၤဝဲဒၣ်လၢ ကီၢ်သူလ့ၤ federal unit န့ၣ် ယထံၣ်လၢအဘၣ်ကတၢၢ်စ့ဒၣ်န့ၣ် မ့ၢ်ဝဲခီၣ်သွါအသွါ အခီၣ်ထံးကတၢၢ်တသွါလၢ အကလဲၤလၢ ပနီၢ်ကစၢ် အတၢ်ပၢလီၤသးမး. ဘၣ်မနုၤလဲၣ်န့ၣ် ပမ့ၢ်ကိးတတြီတဘျီဃီလၢ independent okay ပကမၤန့ၢ်က့ၤကီၢ်သူလ့ၤလီၤ, ပကဒုးန့ၢ်ကီၢ်သူလ့ၤလီၤ, ပကဆီထီၣ်ကီၢ်သူလ့ၤလီၤစံးဒၣ်န့ၣ် NUG န့ၣ် မၤသကိးတၢ်ဒီးပှၤတသ့ဘၣ်, PDF ဖိသ့ၣ်တဖၣ်မၤသကိးတၢ်တသ့ဘၣ်. ဘၣ်မနုၤန့ၣ် ပှၤသ့ၣ်တဖၣ်န့ၣ် အဝဲအကမၤတၢ်လၢကီၢ်ဒီတဘ့ၣ်ညါ, ကီၢ်ပယီၤဒီတဘ့ၣ်ညါအပတီၢ်မး. အဃိန့ၣ် လၢ ယတပတြၢၤ ယခိၣ်ယနၢ်ဘၣ်, ဘၣ်ဆၣ်န့ၣ် ယခိၣ်ယနၢ်ဒ်သိး KNU အတၢ်ဖံးတၢ်မၤအဒါလီၤကျဲလၢ ကီၢ်သူလ့ၤ federal unit န့ၣ် မ့ၢ်တၢ်လၢအဘၣ်ကတၢၢ်လီၤန့ၣ် ယအဲၣ်ဒိးတဲတၢ်ဂ့ၢ်ဝဲန့ၣ်လီၤ. ခီန့ၣ် ပမ့ၢ်က့ၤတဲဘၣ်ထွဲသိး မုၢ်ဂၢၢ်သုခံဂၤသုတဲဘၣ်ဃးလၢ ဖျါသးသးလၢ federal ကဲဝဲဒၣ်, လၢ federal ကဲဖဲသးသးမ့ၢ်ကွၢ်သးလၢတၢ်ကရၢကရိလၢ KTLA အဝဲသ့ၣ်အတၢ်ဆီလီၤဒီး မ့ၢ်လၢ လဲၤသးလၢ federal န့ၣ် အဝဲသ့ၣ်တတူၢ်လိာ်ဘၣ်, အပာ်လၢပတီၢ်ဖုၣ်, ဒီးအဝဲသ့ၣ်လီၤကီတၢ်လၢ independent ပတီၢ်, independent ခါန့ၣ် တဲယၤဒီးဝဲဒ်နတဲသိး ဒ်လၢမုၢ်နၤယတဲဝံၤလံ ပတူၢ်လိာ်လီၤ ပလိၣ်ဘၣ်စ့ၢ်ကီးလီၤ. နတၢ်တခါခါနဘၣ်လဲၤလၢ step by step လီၤ. နလဲၤ direct နလဲၤကၢၢ်ပာ်န့ၢ်ဘၣ်, နလဲၤကၢၢ်ပာ်န့ၢ်ဘၣ်န့ၣ် အဝဲတမ့ၢ်လၢအဂၤဘၣ် နဘၣ်ကွၢ်လၢပမ့ၢ်တဲလၢတၢ် independent လီၤန့ၣ်ဒၣ် အဝဲ နကဘၣ်ဒုး ပယီၤသုးမီၤစိရိၤမးတကးဘၣ်န့ၣ် လၢနကဘၣ်ဒုးဃုာ်ဒီးပယီၤကမျၢၢ်ညါ ပယီၤနာ်က့ အဝဲ ဘၣ်လၢ နကန့ၢ် independent အဂီၢ်န့ၣ် မ့ၢ်တဲတၢ်ကတိၤလၢလဲၣ် နဘၣ်ဒုးလၢအပျးလီၤ နကဘၣ်နၢၤမးလီၤ ဒ်ဧါ. ဆိုတော့ နကဒုးပယီၤလၢအနၢၤ ပယီၤကဒုးနၤလၢအနၢၤန့ၣ် ပဟ့ၣ်နၤဒိလၢပဝဲသ့ၣ် တဲတမျၢ်တဖုန့ၣ်မးန့ၣ် မ့ၢ်အိၣ်လၢအဂၤ 40-50 န့ၣ် နဒုးအီၤလၢအပျဲးန့ၣ်မး ဖးတဃဲၤဒီး မ့ၢ်ဧါ. ဆိုတော့ လၢတၢ်ကရၢကရိပတီၢ်ယဲအံၤဒ် ပယီၤဟဲဒုးအီၤလၢအပျဲးတညီဘၣ်, ပကလဲၤဒုးအီၤလၢအပျဲးအီၤဒီးတညီစ့ၢ်ဘၣ်. အဃိသတးန့ၣ် နဂဲၤလိာ်တၢ်န့ၣ်ဒီး နဘၣ်ကွၢ်ဝဲဒၣ် နဘၣ်ဃ့ထီၣ်တၢ်န့ၣ်ဒီး နဘၣ်လဲၤဝဲဒၣ်လၢအကျိၤအကျဲလၢ အဝဲ ကဲထီၣ်သးသ့တသ့တဖၣ်လီၤ. အဃိသတးန့ၣ် လၢ federal ပတီၢ်ဒီးကဘၣ်နီၤန့ၣ် အဝဲတသ့ၣ်ညါဘၣ်အဃိသတးန့ၣ် အဝဲဆိကမိၣ်ဒၣ် federal န့ၣ် လၢဒ်သိးနတဲမူန့ၣ် ပတနီၤန့ၣ် အဝဲဆိကမိၣ်ဒၣ်လၢ ပလီၤဘၣ်လၢပယီၤအပျဲၢ်လၢကဟဲပၢဝဲ ကဟဲပြးဘၣ်. တၢ်လၢအဝဲ federal အီၤန့ၣ် ပှၤဆီလီၤဝဲဒၣ်လၢတၢ်လၢ federal န့ၣ် အအိၣ်ဝဲဒၣ်ဒီး ဖဲန့ၣ်အကျါန့ၣ်အိၣ်ဃုာ်ဝဲဒၣ်ဒီး အဝဲတၢ်ပၢတၢ်ခဲလၢာ် ကိုယ်ပိုင်အုပ်ချုပ်ခွင့်သ့ၣ်တဖၣ်န့ၣ် ပှၤဃ့ဝဲပြီးသားလီၤ. ကိုယ်ပိုင်ပြဋ္ဌာန်းခွင့်လီၤ. နပၣ်ဃုာ်ဒီးနကိုယ်ပိုင်အုပ်ချုပ်ခွင့်သ့ၣ် နကိုယ်ပိုင်ပြဋ္ဌာန်းခွင့်သ့ၣ်ဘျီန့ၣ် အဟဲပၢနၤမးတသ့လၢၤဘၣ်. မ့ၢ်တၢ်ဒုးခွင့်သ့ၣ်တဖၣ်န့ၣ် ဒ်သိးန့ၣ် ပတလဲၤဒိၣ်စိ လၢအဝဲသ့ၣ်ဖဲကအိၣ် ဟဲဒိၣ်စိဝဲတဂ့ၤ, လၢကဘၣ်လဲၤတၢ်ထဲသိးသုးဒီးန့ၣ် ကိုယ်ပိုင်တၢ်ဒုးခွင့်သ့ၣ်တဖၣ်န့ၣ် တၢ်သ့ၣ်တဖၣ်န့ၣ်အိၣ်ဘၣ် အဝဲန့ၣ် အဓိကအချက်န့ၣ် ပၣ်ဃုာ်လၢ federal အကျါန့ၣ်, အဃိပၣ်ဃုာ်လၢ federal အကျါ လၢတၢ်ဝဲဖဲအိၣ်သိး ပမ့ၢ်န့ၢ် federal ဒၣ်လဲာ်နာ်က့ အဝဲလၢတၢ်မၤသကိးဟီဒ်န့ၣ် တမ့ၢ်လၢပှၤကဲပယီၤပျဲၢ်ဖိတမ့ၢ်ဘၣ်. တၢ်နကဲ federal န့ၣ် မ့ၢ်န့ၢ်ဝဲဒၣ် federal ပတီၢ်လံဘျီန့ၣ် လၢကီၢ်နကီၢ်ပယီၤဒီတဘ့ၣ်ဒ် ပဟ့ၣ်န့ၢ်လၢထံဂုၤကီၢ်ဂၤ မ့ၢ်ဟဲဒုး အဝဲ ပယီၤအကီၢ်မ့ၢ်ဂ့ၤ, အဝဲတလၢၤကီၢ်မ့ၢ်ဂ့ၤ, ပယီၤကလုာ်မ့ၢ် တလၢၤကလုာ်မ့ၢ်ဂ့ၤ, ယိၤကလုာ်မ့ၢ်ဂ့ၤန့ၣ် မ့ၢ်ကဲလၢ န federal အဝဲအပတီၢ်လီၤဒီး နဘၣ်ဒုးသကိးလီၤ. ဒ်တၢ်နမ့ၢ်ဒၣ်လၢကီၢ်ပယီၤတဘ့ၣ်ဃီလဲၤသးယ့ၣ်န့ၣ် လၢတၢ်မၤသကိးလၢ အန့ၣ်ပတီၢ်ဒီး အဝဲအိၣ်မးန့ၣ် ဘၣ်ဆၣ်နာ်က့လၢ နပှၤကလုာ်သ့ၣ်တဖၣ်န့ၣ် အဝဲသ့ၣ်ဟဲပၢနၤပြးတသ့လီၤ. နကစၢ်ပၢနကစၢ်ပြးလီၤ. အဃိသတး ပှၤအိၣ်သးပှၤနီၤဖးသးအဝဲ တၢ်ခွဲးတၢ်ယာ်ဒီးအခွင့်အရေးဒ်အိၣ်မး ဝဲလၢ နတြီၤနံၣ်ယဲန့ၣ် ယတြီၤနံၣ်ယဲ ယတြီၤဟံးဂၤတၢ်ဝဲ လၢပှၤဃ့ထီၣ်သ့ၣ်တဖၣ် မ့ၢ်န့ၢ်မးပှၤတူၢ်လိာ်က့လီၤ. မ့ၢ်န့ၢ်ဘၣ်န့ၣ် ပှၤမၤပၢၢ်လၢအပတီၢ်ထီၣ်ဘးလၢပတီၢ် ပဟ့ၣ်န့ၢ်လၢဝၤကလုာ်မးန့ၣ် ပတတဲလၢအဝဲ federal ပတီၢ်န့ၣ် ပတတဲဘၣ်. ဝၤလီၤစ့ၢ်န့ၣ် အဝဲအကီၢ်စးမးပယီၤတပာ်ပနီၣ်နါဆိအီၤဒံးဘၣ်. နာ်က့လီၤစ့ၢ်န့ၣ် အသူဝဲဒၣ်နံၣ်ဝဲဒၣ်လၢပှၤဟ့ၣ်အီၤလၢ ကိုယ်ပိုင်အုပ်ချုပ်ခွင့်န့ၣ် ထဲန့ၣ်မးန့ၣ်မးန့ၣ် မ့ၢ်လဲၤမ့ၢ်လဲၤလၢ ဝၤအကီၢ်န့ၣ် ဝၤအိၣ်န့ၣ်ခါ ကဘၣ်ဃ့ခွဲး, တဃ့ခွဲးဘၣ်ဒီးဟဲက့ၤ လဲၤခီၣ်လီၢ်အိၣ် ဟဲက့ၤခီၣ်လီၢ်တအိၣ်ဘၣ်. အန့ၣ်မးတမ့ၢ်လၢ အနံၣ် federal ပတတဲဘၣ်. ကီၢ်စးမးပှၤတဟ့ၣ်အီၤဒံးဘၣ်. အဝဲဝၣ်ပံၤန့ၣ် ပှၤတဟ့ၣ်နါဆိဒံးဘၣ်. အဝဲန့ၣ်အဃိသတးဒီး ပမ့ၢ်အိၣ်ဒီးပ federal ပတီၢ်လီၤန့ၣ် ပလၢပလိၣ်ဘၣ် စစ်မှန်တဲ့ federal democracy ကညီလိၣ်ဘၣ်ဝဲတၢ်ဝဲန့ၣ် မ့ၢ်နံၣ်န့ၣ် သ့ၣ်နၤနတလိၣ်တဲလၢၤဘၣ်. ပပှၤကလုာ်သ့ၣ်တဖၣ်န့ၣ် တၢ် federal တဃုသ့ၣ်ညါဝဲ မူးနီၢ်နီၢ်ဘၣ်အဃိသတးန့ၣ်လီၤ. တကတီၢ်ဃီန့ၣ် မ့ၢ်တဲ ပမ့ၢ်ဟ့ၣ်လၢအဒိန့ၣ် ဒ်သိးခါအံၤန့ၣ် တၢ်ကတိၤဒိၣ်နၤ နမၤတၢ်အီၤ မ့ၢ်တအိၣ်ဘၣ်န့ၣ် အကဲထီၣ်သးသ့ဝဲလဲၣ်. အခဲအံၤ ပမ့ၢ်ဟ့ၣ်အနီၢ်ကီၢ်လၢခါ KTLA ပာ်လီၤအပဒိၣ်ပၢပြးသ့ၣ်တဖၣ် ယက့ၤကွၢ်လၢအမံၤတၢ်သ့ၣ်တဖၣ်န့ၣ် ပှၤနီၤန့ၣ် အတၢ်န့ၣ်ကပၢကပြးတၢ် ပှၤပာ်တၢ်န့ၣ် လၢပၢပြးတၢ်ဖံးတၢ်မၤမူဒါညါ အပှၤဘၣ်နီၤ ယက့ၤကွၢ်ဃဲဃဲလီၤ. လၢကီၢ်ရ့ၣ်ခိၣ်ပတီၢ်န့ၣ် ယတဲတ့ၢ် ကီၢ်ဆၣ်ခိၣ်ပတီၢ်မး တပၢဘၣ်ပြးဘၣ်တၢ် အုပ်ချုပ်ရေး တၢ်ဖံးတၢ်မၤနီတဘျီယၤဘၣ် အိၣ်ဒၣ်တနီၤဒံး နကမၤဒ်လဲၣ်ဒၣ်န့ၣ် တဲယၤ အဃိသတးလွဲၢ်ဖးကံလံဘၣ်သ့ၣ်တဖၣ်အံၤ အဃိသတးလၢတၢ်ဝဲဖဲခိၣ်န့ၣ် အဝဲပ တမ့ၢ်လၢပဃုတၢ်ကမူးတၢ်ကမၣ်တမ့ၢ်ဘၣ်မး အတၢ်လဲၤဒၣ် တၢ်ခဲလၢာ်န့ၣ် အမၤညီညီတၢ်ကိးမံၤဒဲးလီၤန့ၣ် ကဲထီၣ်လၢပမၤ ဟးဂီၤပှၤကလုာ်ဒဲး ယကဖျးနတၢ်ကတိၤကဲ အဝဲ သုတတဲဆါ KTLA တဂ့ၤ နသ့ၣ်န့ၣ် တဲဆါ ယကွၢ်ဒိတဲာ်ခါအံၤ ကွၢ်တၢ် အဝဲ အဝဲ ပှၤဘၣ်နၤ အိၣ်လၢအယံၤ တဲမၤဘၣ်ပၢပြးန့ၣ် မ့ၢ်ကလဲၤပၢလၢန့ၣ် ယကဆိကမိၣ်တဘၣ် ယကသံကွၢ်နၤလၢနကစဲးပၠးတၢ်တခါအံၤ လဲၤ ဒၣ်လၢအကျိၤအကျဲတၢ်ဝဲ တၢ်ဒ်န့ၣ် ပတခဲဘၣ် ပတတဲဆါဘၣ် ဒ်သိးလဲၤဒၣ်ကျိၤကျဲ ဒ်သိးယဲဒၣ်တဲလၢနကစဲးပၠးတၢ်လၢ ဘၣ် KNU ဒါလီၤကျဲလၢဘၣ်တၢ်ကိးဝဲဒၣ်လၢ ကီၢ်သူလ့ၤ federal unit တခါန့ၣ် နကတဲဒ်လဲၣ်ကီး federal အဝဲဒၣ် NUG န့ၣ် အဝဲခးဝဲဒၣ်လၢ ကီၢ်ပယီၤဒီတဘ့ၣ်ညါ မ့မ့ၢ်လၢ KNU န့ၣ် အဒါလီၤဝဲဒၣ်လၢ ကီၢ်သူလ့ၤ federal unit ခါန့ၣ် ဒ်သိးယသ့ၣ်ညါန့ၣ် NUG တဘၣ်သးဘၣ် ဘၣ်ဆၣ်သနာ်က့န့ၣ် KNU န့ၣ် အဒီသူၣ်ဒီသးသု အတၢ်လဲၤခီဖျိအိၣ်ဝဲဒၣ်လၢ ဘကဖ အကၠိမ့ၢ်ဂ့ၤ လၢ 88 NLA ကၠိမ့ၢ်ဂ့ၤန့ၣ် အတၢ်လဲၤခီဖျိလံ အဃိန့ၣ် အဝဲဒၣ် ဒ်သိးဒီး အသုတလီၤတဲာ်လၢပယီၤအတၢ်ပၢတၢ်ဆှၢ အတၢ်ပၢတၢ် ပြးဖီလာ်တဂ့ၤဂီၢ်န့ၣ် ခဲခါန့ၣ် KNU အဝဲဒါလီၤကျဲလၢ်လၢ် ကီၢ်သူလ့ၤ federal unit တခါန့ၣ် နထံၣ်ဒ်လဲၣ်, နပာ်သူၣ်ပာ်သးဒ်လဲၣ်မး. ယဲယပာ်သူၣ်ပာ်သးန့ၣ် ခီမီန့ၣ် ပမ့ၢ်က့ၤကွၢ်လၢလီစဲးလၢ အဝဲသ့ၣ် တၢ်ဒါလီၤအကျဲဝဲနီၢ်ကီၢ်န့ၣ် ပ KNU ဒ်တၢ် ဒ်ပတဲအသိး ပမ့ၢ်ထိၣ်တီဒီးအဝဲ NUG ဒ်န့ၣ် အဝဲပတၢ်မုၢ်လၢ်ကွၢ်စိန့ၣ် အဝဲတမ့ၢ်လၢအဒ်သိးခဲလၢာ်တမ့ၢ်ဧါ. ပဝဲသ့ၣ်တဖၣ်န့ၣ် ပတၢ်မုၢ်လၢ်ကွၢ်စိလၢပကသူၣ်ထီၣ်ဝဲဒၣ် အဝဲ ကီၢ်စၢဖှိၣ် federal democracy မ့ၢ်န့ၣ် လၢစစ်မှန်တဲ့ ကီၢ်စၢဖှိၣ် democracy လီၤ. လၢအဝဲတၢ်အိၣ်သးလၢအကဲအသးဒီး ပပှၤကလုာ် လၢပကညီကီၢ်စဲၣ်ပူၤတၢ်အိၣ်သးမး အဝဲနဘၣ်သူၣ်ထီၣ်မး. အဝဲန့ၣ် နက့ၤကွၢ်လၢအဝဲပကညီကီၢ်ဝီန့ၣ် တမ့ၢ်ထဲလၢ တအိၣ်ထဲလၢပကညီကီၢ်န့ၣ် ကညီကလုာ်တကလုာ်တမ့ၢ်ဘၣ်. လၢကညီကီၢ်ပူၤန့ၣ် အခါနက့ၤကွၢ်လၢကဲပကိးလၢပ မွန်ပြည်နယ် န့ၣ် လၢပသုးက့တၢ ပှၤကိးဒၣ်သုးက့တၢနီၤ အဝဲန့ၣ် ဘံလ့သ့ၣ် သထိသ့ၣ် သ့ၣ်တဖၣ်န့ၣ် တၢ်န့ၣ် မွန်ပြည်နယ် နၤလီၤ. ဘၣ်ဆၣ်သနာ်က့ဂ့ၤ တလၢာ်အိၣ်နီၤ အိၣ်လၢပပှၤကလုာ်ကညီလီၤ. ဒီးအိၣ်ဝဲဒၣ်ဒီးပယီၤသ့ၣ်တဖၣ် ပယီၤကမျၢၢ်သးအိၣ်ဝဲဒီဒူၣ်လီၤ. တလၢာ်အိၣ်လီၤ. တီသူသ့ၣ်တဖၣ်အိၣ်လီၤ. ဒ်န့ၣ် လၢတၢ်ဒ်န့ၣ်ဖဲခိၣ်န့ၣ် အဝဲနမ့ၢ်သူၣ်ထီၣ်ဝဲဒၣ်ထံကီၢ်လၢနကပၢနကပြးဂၢၢ်ဂၢၢ်တကျၢၤကသ့အဂီၢ်န့ၣ် တၢ်လၢစနစ်လၢအကဲလီၤသးကတၢၢ်န့ၣ် နဘၣ်သူအီၤလၢ federal unit အဝဲအ style လီၤ. ပဟ့ၣ်န့ၢ်ဒိသိးကီၢ်ပယီၤခဲအသူဝဲဒၣ် အာဏာရှင် အဝဲန့ၣ် အထံကီၢ်စးထီၣ်လၢစးထီၣ်န့ၣ် အဝဲ အဝဲ ဗိုလ်ချုပ်အောင်ဆန်း သံဝံၤလီၢ်ခံ ပၢၢ်လၢခဲအံၤန့ၣ် အဝဲလဲၤသူဝဲဒၣ်လၢ အာဏာရှင်စနစ် အဃိသတးန့ၣ် ပတုၤလၢခဲအံၤန့ၣ် တၢ်တၢထီၣ်တၢလီၤ တၢ်ဒုးတၢ်ယၤ အကတၢၢ်တအိၣ်နီတဘျီဘၣ်ဒံးဧါ. အကျဲကမၣ်လံသ့ၣ်ညါန့ၣ် အဝဲန့ၣ် အဝဲတဃၣ်လိာ်ဝဲလၢကလုာ်ဒူၣ်အတၢ်ဘၣ်သးဘၣ်. ကလုာ်ဒူၣ်တၢ်ဘၣ်သးဒီး အဝဲသ့ၣ် သ့ၣ်ညါဝဲလံနၤ တမၤပိာ်ထွဲဘၣ်အဃိသတးန့ၣ် တၢ်မုာ်တၢ်ခုၣ်တအိၣ်ဘၣ်. အဝဲသ့ၣ်တဖၣ်န့ၣ်ဒ်န့ၣ်အသိးလီၤ. ပကီၢ်ပူၤန့ၣ် အတြၢၤလီၤကတၢၢ်လၢအဝဲ federal unit အဃိသတးန့ၣ် တၢ် federal unit န့ၣ် နကဘၣ်အိၣ်ဒီးတၢ်ခွဲးတၢ်ယာ်လၢ အဝဲကီၤလၤမနါအိၣ်စ့ၢ်ကီး အဝဲန့ၣ် တၢ် federal န့ၣ် အိၣ်ဒီးတၢ်ခွဲးတၢ်ယာ် ထဲသိးလီၤ ပှၤသ့ၣ်တဖၣ်လၢအိၣ်လၢ ပကညီ အဝဲန့ၣ် federal အဝဲအ unit အဝဲအဖၢအကျါသ့ၣ်တဖၣ်န့ၣ် အဝဲန့ၣ် လၢအကျိၤအကျဲန့ၣ် တၢ်ခွဲးတၢ်ယာ်အိၣ်လီၤ. အိၣ်ဒၣ်လၢပှၤကလုာ်ဒ်သိးဘၣ်တၢ် ဘၣ်ဆၣ်သနာ်က့ မ့ၢ်အိၣ်လၢကညီကီၢ်လၢပသူစနစ်ဝဲန့ၣ် အသ့ၣ်ကဘၣ်အိၣ်လၢ တၢ်သးအိၣ် ပာ် မၤလီၤထီၣ်လီၤထီသကိး လၢကညီ အဝဲအတၢ် အဝဲအ federal အကီၢ်ပူၤန့ၣ် ကဘၣ်မၤသကိးဒီး ကလုာ်အါဂၤ တၢ်ဘူၣ်တၢ်ဘါအါဖု ကလုာ်အိၣ်အါဖုဖဲခိၣ်န့ၣ်ဒီး နလဲၤသူလၢစနစ်လၢအဂၤန့ၣ် အဝဲတလိၤသးဘၣ်. အဃိသတးန့ၣ် ပသူအဝဲပှၤဃ့ထီၣ်ဝဲတၢ်ဝဲန့ၣ် တကတီၢ်ဃီဒီး ကလုာ်ဒူၣ်လၢအဂၤ ဘၣ်ဆၣ်သနာ်က့ဂ့ၤ အဝဲသ့ၣ်နာ်က့ ခဲအံၤန့ၣ် 190 န့ၣ် အဝဲသ့ၣ် ကိးသတြီထီၣ်ဝဲဒၣ်လၢ အဝဲန့ၣ် federal democracy စနစ် လဲၤလဲၤကလီၤ. အဝဲန့ၣ် နက့ၤကွၢ်ဃဲက့ၤလီၤ 190 န့ၣ် အဝဲသ့ၣ်ကိးထီၣ်ဝဲဒ်န့ၣ်လီၤ. ဒီးမ့ၢ်လၢ NUG ဟီန့ၣ် အဝဲသ့ၣ်အီၤဒ်တၢ်မုၢ်လၢ်ကွၢ်စိန့ၣ် လၢအဝဲ အဝဲလၢစနစ်တခါလီၤ, လၢအဝဲဘၣ်ဃးလၢ အာဏာရှင်စနစ် တခါလီၤ. အဝဲန့ၣ် အဲၣ်ဒိးဆီတလဲဝဲအခိၣ်အနၢ်လီၤ. အဲၣ်ဒိးဆီတလဲဝဲစနစ်လၢအဝဲ အာဏာရှင် သ့ၣ်တဖၣ်လီၤ. အဲၣ်ဒိးသူဝဲဒၣ် democracy စနစ်လီၤ. ဆိုတော့ အဝဲသ့ၣ်တဖၣ်န့ၣ် အဝဲ အလိၣ်ဘၣ်ဝဲအတၢ်န့ၣ် democracy မ့ၢ်န့ၢ် ပှၤမ့ၢ်သူဝဲဒ်အဝဲအထံကီၢ်အပဒိၣ်သ့ၣ်အသုးသ့ၣ်တဖၣ် မ့ၢ်က့ၤသူဝဲဒၣ် democracy စနစ် န့ၣ် အဝဲသ့ၣ်န့ၣ်ဝံၤလံ အတၢ်မုၢ်လၢ်ကွၢ်စိန့ၣ် လၢပှဲၤလံ တယၤ. ပဝဲသ့ၣ်တဖၣ်န့ၣ် အဝဲတဒ်သိးသးဘၣ်အီၤန့ၣ် အိၣ်ဝဲဒၣ်လၢခီမ့ၢ်ဝဲပလိၣ်ဘၣ်လၢ အဝဲ federal democracy စနစ် ဘၣ်ဆၣ်သနာ်က့ ပၣ်ဃုာ်ဒီး democracy အဃိသတးဒီး အမၤသကိးဒီးပှၤသ့ဖဲ တစိၢ်တလီၢ်အဆၢကတီၢ်အံၤ တယၤ. ဒီးအဝဲ တုၤလၢမုၢ်တနံၤလၢအဝဲသ့ၣ် အဝဲဖျိးဝဲဒၣ် အာဏာရှင် ဝံၤလံ သူၣ်ထီၣ် democracy လံ ဘၣ်ဆၣ်လၢပဝဲသ့ၣ်ပပှၤကလုာ်ပခိၣ်ပနၢ်သ့ၣ်တဖၣ်န့ၣ် လၢပလိၣ်ဘၣ် အဝဲန့ၣ် ကိုယ်ပိုင်အုပ်ချုပ်ခွင့် ကိုယ်ပိုင်ပြဌာန်းခွင့် သ့ၣ်တဖၣ်လၢပၣ်ဃုာ်လၢအဝဲ federal စနစ် တၢ်သ့ၣ်တဖၣ်န့ၣ် အဝဲသ့ၣ်မ့ၢ်တဟ့ၣ်ပှၤဘၣ်န့ၣ် ပဘၣ်တၢ်ဒုးဒီး အဃိသတး ပဝဲခိၣ်နၢ်သ့ၣ်တဖၣ်န့ၣ် သ့ၣ်ညါဝဲပံၤသးဒီးတၢ်သ့ၣ်တဖၣ်န့ၣ် သ့ၣ်ညါအဃိသတးန့ၣ်ဒီး အဝဲန့ၣ် ဘၣ်တၢ်လၢမၤသကိးတၢ်သ့သ့ၣ်တဖၣ်န့ၣ် အဝဲသ့ၣ်မၤသကိးဝဲ မၤသကိးဝဲဒီး နကသူၣ်ထီၣ် အဝဲစနစ်ဝဲအဂီၢ်န့ၣ် ဒ်သိးပတဲမုၢ်န့ၣ် နကလဲၤလၢ အဝဲ သဘျ့ ကီၢ်သဘျ့ပတီၢ်န့ၣ် နလဲၤတညီဝဲလဲၣ်, တခါန့ၣ် နဘၣ်မၤလၢအပျၢ်တဲာ်မးလဲၣ် တခါန့ၣ် လၢအပျၢ်တဲာ်အီၤန့ၣ် နမၤတညီဒီး ဘၣ်ဘျီဃီဘၣ်အိၣ်ဒီးတၢ်ဆိကမိၣ်လၢပဟ့ၣ်န့ၣ်ဒိကဲ ပပှၤ ပဂံၢ်ဘါတပှဲၤထီၣ် အဝဲပယီၤအသုးမီၤစိရိၤအသုးမးမးန့ၣ် အဟဲဒုးလီၤပှီၢ်ဝဲတနံၣ်ဒ် ဝဲပကလဲၤဒုးလီၤပှီၢ်ဒီး ပကမၤထီၣ်ထံဘျ့ကီၢ်ဘျ့န့ၣ်မ့ၢ် အကညီယဲၢ် ပဘၣ်လဲၤဝဲတဆီဒီး မးတဆီသ့ၣ်မ့ၢ်ဧါ, ပလၢ federal ပတီၢ်န့ၣ် မ့ၢ်တုၤလၢ တနၤန့ၣ်မ့ၢ်သူၣ်ထီၣ်လၢ federal ပတီၢ်ဒ်အတဲမုၢ်န့ၣ် ပကစၢ်ပၢသး ပကစၢ်တၢ်ခွဲးတၢ်ယာ်အိၣ်လၢပှဲၤလၢပကစၢ်ကီၢ်ဘျီန့ၣ် အဝဲနသုးနသံၣ်သ့ၣ်တဖၣ် နတၢ်ဆဲးတၢ်လၤသ့ၣ်တဖၣ် နမုၢ်ကျိၤဝဲၤကွာ်သ့ၣ်တဖၣ် တၢ်ကိးမံၤဒဲးန့ၣ် နတၢ်ကူၣ်ဘၣ်ကူၣ်သ့ၣ်တဖၣ်န့ၣ် နလဲၤထီၣ်ထီဒီဒူၣ်ထီလီၤ. ဒီဒူၣ်ထီဒံဘျီန့ၣ် အဝဲသ့ၣ် ဘၣ်ဃးလၢသုးမီၤစိရိၤဟီတကပၤ အဝဲသ့ၣ်လၢပယီၤကလုာ်သ့ၣ်တဖၣ် မ့ၢ်ဟဲမၤဟးဂူာ်ဟးဂီၤမ့ၢ်ဂ့ၤ, မ့ၢ်ပဲာ်အဲၣ်ပဲာ်သီမ့ၢ်ဂ့ၤ, မ့ၢ်ထီဒုၣ်ထီဒါဝဲသ့ၣ်တဖၣ်မ့ၢ်ဂ့ၤဒီး အဝဲန့ၣ် ပတၢ်အိၣ်ဝဲတကၠီၤန့ၣ် ပစဲးထီၣ်လီၤသ့လီၤ, ပဘၣ်စဲးထီၣ်လၢအသီတပတီၢ်သ့လီၤမး, လီၤန့ၣ် နစဲးထီၣ်တသ့ဘၣ်န့ၣ် နဘၣ်လဲၤလၢတပတီၢ်ဝံၤတပတီၢ်လီၤမး, ယအဲၣ်ဒိးတဲ. အဃိသတးန့ၣ်ဒီး ခိၣ်နၢ်သ့ၣ်တဖၣ်န့ၣ် သ့ၣ်ညါဝဲဒၣ်လၢ တၢ်သ့ၣ်တဖၣ်န့ၣ် ဒီးတကတီၢ်ခီန့ၣ် ယဒွးလၢဒီးလၢကလုာ်ဒူၣ်လၢအဂၤနာ်က့ အဝဲဃ့အီၤလၢ federal ယလီၤနၤ, အဃိသတးန့ၣ်ဒီး ပက့ၤန့ၣ်နာ်က့ဒီး ဃုထၢဝဲတၢ်သ့ၣ်တဖၣ်န့ၣ်လီၤ, ယပာ်သူၣ်ပာ်သးယဲန့ၣ်မး. ကၠီတနၢ်စိ မံလံဟါလံ. ဝဲ ကၠီ တကဲ ယကတဲနီၤ, ယကတဲနၤ အဘူးကတၢၢ် ဘျီဘျီဆဲးဆဲးန့ၣ် ယအဲၣ်ဒိးတဲလၢ ဘၣ်ဃးလၢ KNU အတၢ်ဒါလီၤဝဲဒၣ် ကီၢ်သူလ့ၤ federal unit စံးဒၣ်န့ၣ် အဝဲ အဘူးကတၢၢ်ဒီးအဆၢကတၢၢ်န့ၣ် ယအဲၣ်ဒိးတဲလၢ သုပတလီၤတဲာ် တဘၣ်တဲပၢဆှၢဘၣ်လၢ ပယီၤတဂ့ၤအဂီၢ်န့ၣ် KNU ဒုးအိၣ်ထီၣ်ဝဲဒၣ်လၢ federal unit ခဲအံၤ တၢ်ဘၣ်ယိၣ်ဘၣ်ဘှီအဒိၣ်ကတၢၢ်န့ၣ်လၢ NUG ခဲအံၤ NUG န့ၣ် မၤသကိးတၢ်ဒီး KNU, သု NUG န့ၣ် အတပၢဘၣ် ပှၤကညီကလုာ်တဂ့ၤအဂီၢ်န့ၣ် KNU န့ၣ် အဒုးအိၣ်ထီၣ်ဒၣ်လၢ federal unit ယအဲၣ်ဒိးတဲန့ၣ် မ့ၢ်ဘၣ်လီၤတၢ်ခါလီၤတံၢ်လီၤ. NUG န့ၣ် အ federal န့ၣ် အ federal န့ၣ် လၢကီၢ်ဒီတဘ့ၣ်အ federal အဝဲန့ၣ် ပဘၣ်သ့ၣ်ညါ, မ့မ့ၢ်ပဝဲပ KNU စံးဒၣ်န့ၣ် သုပတညးဒီး ပတလီၤတဲာ်လၢ ပှၤကဘၣ်ပၢပှၤတဂ့ၤအဂီၢ်န့ၣ် အဝဲဒၣ် KNU အဝဲပာ်ပတြီၤထီၣ်ဝဲ ဆိလၢကခါထီၣ်အခီၣ်ခါလၢ အကိးလၢကီၢ်သူလ့ၤ federal unit, ဘၣ်မနုၤလၢအကိးဒၣ်လၢ ကီၢ်သူလ့ၤ federal unit စံးဒၣ်န့ၣ် အဒိ ကီၢ်သူလ့ၤန့ၣ် ကီၢ်သူလ့ၤဝံၤလီၤသၢ, ဘၣ်မနုၤအဘၣ်ကိးဝဲဒၣ်လၢ federal ဒၣ်လဲာ်. အဂ့ၢ်လၢ အဝဲသ့ၣ်အတၢ်တိာ်ပာ်တၢ်မုၢ်လၢ်န့ၣ် ပတထံၣ်ဘၣ်, အဝဲသ့ၣ်တၢ်ဖီၣ်လိာ်သးစုဒ်လဲၣ် ပတသ့ၣ်ညါဘၣ်. ပမ့ၢ်ကွၢ် 1948 ဝံၤလီၢ်ခံ ဒီးတၢလီၤဒီးကရ့ၣ်နံၤန့ၣ် အဆဲးလီၤထံမုၢ်ကျိာ်လၢ ပှၤကညီအိၣ် ဘၣ်အူကၠံ တၢလီၤဒီးကရ့ၣ်နံၤန့ၣ် အဆဲးလီၤထံမုၢ်ကျိာ်ကနၤလၢ ပှၤကညီမ့ၢ်န့ၢ်ကီၢ်န့ၣ် ပကအိၣ်ဃုာ်ဒီးပသူတပူၤဃီလီၤ. ပှၤကညီမ့ၢ်မၤစ့န့ၣ် ပကသူဃုာ်ဒီးနၤတပူၤဃီလီၤန့ၣ် အဝဲန့ၣ် နက့ၤဃုသ့ၣ်ညါက့ၤလၢခံနီၤ. အဝဲန့ၣ် ဘၣ်ဃးတၢလီၤဒီးကရ့ၣ်နံၤန့ၣ် အတၢ်အၢၣ်လီၤအီလီၤဒီးအတၢ်ဆဲးထံမုၢ်ကျိာ်န့ၣ်အိၣ်ကနၤလီၤ. လၢတၢ်ဂ့ၢ်တခါန့ၣ်အဖီခိၣ်န့ၣ် ပှၤကညီန့ၣ် အဘၣ်ဒုးအိၣ်ထီၣ်ဝဲဒၣ်လၢ ကီၢ်သူလ့ၤ federal unit ဧါ. နမ့ၢ်ကိးလၢ federal, federal ဝံၤလီၤသု, အဒိပမ့ၢ်မၤလၢကီၢ်ဒီတဘ့ၣ် ပက့ၤ ဒ်ပကီၢ်သူလ့ၤအဟီၣ်ကဝီၤလဲၤထီၣ်စဲးအါလဲၣ်န့ၣ် ပကတဲမ့ၢ်လၢကီၢ် federal ဒ်အိၣ်ကလုာ်ကလုာ်မး အိၣ်လၢအဟီၣ်ကဝီၤအိၣ်လၢ ကလုာ်ကလုာ်ဒု federal ဒုတအိၣ်ဘၣ်နၤ ယဆိကမိၣ်န့ၣ်မး ပမ့ၢ်ကွၢ်က့ၤလၢအမဲရကၤမ့ၢ်ဂ့ၤ Australia မ့ၢ်ဂ့ၤ England မ့ၢ်ဂ့ၤ မ့တမ့ၢ်တၢ်မ့ၢ်ဂ့ၤ ဘၣ်ဃးလၢ federal န့ၣ် အတၢ်လီၤဆီဒၣ်ဖးအါညါ ဘၣ်ဆၣ်သနာ်က့ ပခိၣ်ပနၢ် အဒီသဒၢလီၤအသးန့ၣ်လၢ အကိးဝဲမံၤလၢ ကီၢ်သူလ့ၤ federal unit တခါန့ၣ် ယပတြၢၤတခါလၢအဝဲ ဒီသဒၢလီၤသးလၢ ကလုာ်ဒိၣ်စိပယီၤသ့ၣ်တဖၣ် အတၢ်ပၢတၢ်ဆှၢ သုအတဒိၣ်ဘၢအီၤလၢ အဒုးလီၤပှီၢ်ဝဲသုးမီၤစိရိၤဝံၤအလီၢ်ခံတဂ့ၤအဂီၢ်န့ၣ် အဝဲန့ၣ် တၢ်ဂ့ၢ်တခါန့ၣ် ယဖးဘၣ်သးညါ ခီဖျိလၢ တၢ်မ့ၢ်ကွၢ်ပာ်န့ၣ် အဝဲ federal unit, federal style ခါန့ၣ် မ့ၢ်နံၣ်ဒၣ် အဝဲ အကိးဝဲအမံၤလၢကီၢ်သူလ့ၤ ခီမ့ၢ်န့ၣ် ပတၢ်န့ၣ်မ့ၢ်နံၣ်န့ၣ် အဝဲသ့ၣ်ဟဲမၤဒ်အံၤတဲမုၢ်န့ၣ် တၢ်ပၣ်ဃုာ်ဝဲဒၣ်လၢ ပကစၢ်ပၢသးမနုၤခွဲးယာ်အိၣ်လၢ အဝဲသ့ၣ်ဟဲပၢဝဲတသ့နီတမံၤလီၤ ဟဲစဲးစဲးဝဲလံဒၣ် ပကစၢ်ပၢသး ပကစၢ်ထုးထီၣ်တၢ်သိၣ်တၢ်သီ ပကစၢ်ပာ်လုၢ် ပကစၢ်ထုးထီၣ်တၢ်သိၣ်တၢ် ပကစၢ်စံၣ်ညီၣ်ပီတ့ ပကစၢ်မၤလၢပကစၢ်ခဲလၢာ်ခဲဆ့တၢ်ခွဲးတၢ်ယာ်သ့ၣ်တဖၣ်န့ၣ် အဝဲဃ့ဘၣ်ဝဲဒၣ်အမၤကၤကဲ မ့ၢ်နံၣ်လၢလၢပှဲၤပှဲၤမးယ့လီၤ မၤပၢလၢအနံၣ်လီၤ မ့ၢ်တၢ်ခါမ့ၢ်နံၣ်လီၤဒၣ် ဒ်အတဲန့ၣ် ဒ်ယတဲမုၢ်အဝဲမ့ၢ်ဟဲလၢပအိၣ်ဒၣ်လဲာ်နာ်က့ ပဘၣ်ဟဲဒၣ်ဒ်သိးလၢမဟာမိတ်ပတီၢ်လီၤ ကဘၣ် ဃ့တၢ်ခွဲးတၢ်ယာ်ဝံၤမးဟဲဝဲသ့လီၤ. ဒီးလီၤစတၢ်ပှၤတနံၣ် ပတီၢ်ထဲအံၤ ဝးမးတနံၣ်ဘၣ်န့ၣ်မးန့ၣ် ယတဲနၤဝံၤဒီး မ့ၢ်လဲၤမ့ၢ်လဲၤဘၣ်ဃ့ခွဲး တဃ့ခွဲးဘၣ်လဲၤနံၣ်ဘၣ် နလဲၤ အတၢ်ညၣ်အိၣ်ထီၣ် မ့ၢ်ဧါ. က့ၤက့ၤလံ မ့ၢ်ယကတဲအါထီၣ်တခါဒီးမး အဒိ အဒိမး အဒိ အဒိ ဒ်သိးပခိၣ်ပနၢ် ပ KNU ခိၣ်နၢ်သ့ၣ်တဖၣ်အံၤန့ၣ် အဖံးတၢ်မၤတၢ်အတၢ်ကတိၤခဲလၢာ်န့ၣ် KTLA အပှၤသ့ၣ်တဖၣ်ကတိၤထီဒၣ်ခဲလၢာ်လီၤ. မ့မ့ၢ်ကဲန့ၣ်ကီးန့ၣ် မ့ၢ်ပကကိးတတြီထီၣ်လၢ independent ဆိလၢညါ မ့ၢ်ပကကိးတတြီဆိလၢ ကီၢ်သူလ့ၤ federal unit ဆိလၢညါလဲၣ်. အဒိ ပမ့ၢ်ကတြီထီၣ်လၢ KN independent ဆိလၢညါန့ၣ် အဂ့ၤဒိၣ်မ့ၢ် ပကဒါလီၤကျဲဆိလၢကီၢ်သူလ့ၤ federal unit ဆိလၢညါလဲၣ်. နဆိကမိၣ်ကွၢ် လၢတၢ်အိၣ်သးမုၢ်မဆါတနံၤညါလၢပဘၣ်မၤသကိးတၢ်ဒီး ပယီၤဖိသ့ၣ်တဖၣ်အံၤ ပကကိးတြီဆိလၢ independent ဆိလၢညါ ဒ်သိးဒီး ကၠီၤဒၣ်ဒါပှၤသ့ၣ်တဖၣ်န့ၣ် မ့ၢ်ယဲဒၣ်တဲ နကထံၣ်ကလဲၣ်. မ့ၢ်တကိးတြီလၢ independent လၢညါန့ၣ် အဝဲမ့ၢ်တဲတၢ်ကတိၤလၢလဲၣ် န PDF သ့ၣ်တဖၣ်ဒၣ်လဲာ် PDF န့ၣ်တၢ်အိၣ်ဒီးတၢ်လၢခီဖျိဘၣ်လီၤဒီး အဝဲနာ်အီၣ်ဝဲ ဝဲနသုးခိၣ်နဒါအတၢ်စံးတၢ်ကတိၤ အဝဲ ဖိသၣ်န့ၣ်လီၤ. မ့ၢ်လၢအဝဲသ့ၣ်အသ့ၣ်ညါလၢမုၢ်နီၢ်သ့ၣ်တဖၣ်ဒီး အတၢ်လဲၤတူၢ်လိာ်လဲၤလၢအကျါမးဘူၣ်လၢဆိနီတဂၤဘၣ် ဘၣ်တဲလဲၤနၤမးတကဲဘျုးလၢဆိဘၣ် မ့ၢ်ဧါ. ဒီးအဝဲသ့ၣ်ဘၣ်လဲၣ် အဝဲသ့ၣ်တၢ်န့ၣ် တၢ်လၢ အဝဲတၢ်လၢပယီၤဒၣ်အဝဲကီၢ်အိၣ်ဘၣ်န့ၣ် ကီၢ်လၢအဂၤန့ၣ် အဝဲပဟ့ၣ်နဲဒိကညီဒီးကဟံးကီၢ်သဘျ့တဘ့ၣ် တလၢၤကဟံးကီၢ်သဘျ့တဘ့ၣ် အဝဲန့ၣ်ယိၤဒိၣ်ကီၢ်သဘျ့တဘ့ၣ် လၢတအါပလီၢ်ကဟံးအါထီၣ်ဒ်န့ၣ် ကီၢ်တဘ့ၣ် ယခဲကီၢ်တဘ့ၣ် လၢနဝၤကီၢ်တဘ့ၣ် ဝ့ၢ်ဘျီန့ၣ် နကီၢ်ပယီၤဘ့ၣ်လီၤကရဲလၢာ်လဲၣ် နမၤကီၢ်လ့ဂၤဘ့ၣ်ဘ့ၣ်ဘ့ၣ်လီၤဒ်ဧါ. အဃိသတးကလုာ်ဒူၣ်လၢအဂၤသ့ၣ်တဖၣ်န့ၣ် သ့ၣ်အဝဲန့ၣ် ပှၤလၢအဝဲတၢ်သ့ၣ်ပညာရှင်သ့ၣ်တဖၣ်န့ၣ် အဝဲသ့ၣ်ညါဝဲအဃိသတးန့ၣ် တၢ်သ့ၣ်တဖၣ်န့ၣ် ပမ့ၢ်မၤယဲန့ၣ်ဟီန့ၣ် အဝဲန့ၣ် တညီဘၣ် ပကညီကီၢ်ပူၤ ပကီၢ်ပယီၤဒီတဘ့ၣ်ဝဲန့ၣ်ကလီၤ ဝဲကဟးလီၤပျံၤလီၤပြါလီၤ. အဝဲသ့ၣ်န့ၣ် အၢၣ်လီၤတူၢ်လိာ်အဝဲသ့ၣ်ဃ့တၢ်သ့ၣ်တဖၣ်န့ၣ် အပတီၢ်န့ၣ် အဝဲမၤဝဲဒၣ်ဖဲလၢ အဝဲ federal လီၤ. အဝဲဃ့ဝဲ federal လီၤ federal democracy လီၤ. အဝဲသ့ၣ်န့ၣ် ဃ့ဝဲတၢ်သ့ၣ်တဖၣ်ကိးဂၤဒဲးလီၤဒ်ဧါ. မ့ၢ်မၤယဲဘၣ်ဒီးကီၢ်ပယီၤဒီဘ့ၣ်လီၤကရဲလၢာ်လဲၣ် တၢ်မ့ၢ်ဝဲလိၣ်ဘၣ်လိၣ်ဘၣ်ကိးဂၤဒဲးလံမး နဘၣ်ကွၢ်လၢ အကဲတသးတကဲတသးဘၣ် မ့ၢ်တြၢၤတြၢၤယဲန့ၣ်ဒ်ဧါ. မ့ၢ်လၢဝဲလိၣ်ဘၣ်လိၣ်ဘၣ်ကိးဂၤဒဲးလီၤ. ဝဲန့ၣ်လၢနံၣ်လံမ့ၢ် တၢ်လၢဒိၣ်ဖုဆံးဖိမ့ၢ်အီၣ်နအီၣ်ဃီသးဒီး နဘၣ်မၤလၢ တဆီလီၤန့ၣ် တၢ်ခါနီၤဒ်ဧါ. လီၤဆီန့ၣ် နမၤလၢညီဘၣ်လၢဒူၣ်အံၤ ပှၤအတၢ်မုၢ်လၢ်တကွၢ်သိးဒ်သိးနၤဒီး နဘၣ်ဒုးအဝဲသ့ၣ်ခဲလၢာ်ဃီက့ဒီး နမၤဘၣ် ဝံၤလၢ ယကတဲနၤ ဘၣ်ဃးတၢ်ကိးတတြီထီၣ်လၢ independent န့ၣ် ယတဲလၢအဆိတစဲးန့ၣ်ဘၣ် အဆိတစဲး ပဘၣ်ကိးလၢခံဆီတခါန့ၣ် မ့မ့ၢ်ကဲန့ၣ်ခါန့ၣ် အဒိ ပမ့ၢ်ကိးတတြီထီၣ်လၢ independent လီၤန့ၣ် independent စံးဒၣ်န့ၣ် ပကဲပှၤကညီဃိဒီး independent လၢပှၤကညီအကလုာ်တမ့ၢ်ဧါ. ပှၤလၢဟဲမၤသကိးဒီးနၤသ့ၣ်တဖၣ်န့ၣ် အကတူၢ်ဘၣ်ကလဲၣ်, ကဘၣ်ဒုးတၢ်ဒီးကဘၣ်ဟ့ၣ်လီၤသးဒီးကသံကပှၢ်သ့ၣ်တဖၣ်န့ၣ် အမၤဝဲကဲဧါကီ, မၤတကဲဘၣ်. ပဒုးတၢ်အံၤန့ၣ် ပကဒုးလီၤကွၢ်မီၤစိရိၤလီၤ. ဘၣ်ဆၣ်န့ၣ် ဖဲပဒုးတၢ်ဆၢကတီၢ်န့ၣ် ပှၤကညီကဟံးန့ၢ်တၢ်ခွဲးတၢ်ယာ်လၢ ကဒုးအိၣ်ထီၣ်ဝံၤအထံအကီၢ်လီၤန့ၣ် ပှၤပယီၤဖိသ့ၣ်တဖၣ်တမၤနီတဂၤဘၣ်. အဝဲန့ၣ် ပဘၣ်သ့ၣ်ညါ အဝဲန့ၣ် ပှၤပျုၢ်အတၢ်ကတိၤ ဒ်သိးကၠီၤနဒါ အတၢ်ဟူးတၢ်ဂဲၤ အတၢ်ကရၢကရိ အတၢ်ဒုးအိၣ်ထီၣ်ခဲအံၤန့ၣ် ကီလဲၣ် အကဒုးအိၣ်ထီၣ်ဒီး ဟဲက့ၤမၤဖိ ပာ်ဖိမၤသကိးတၢ် ပကဒုးပှီၢ်မီၤစိရိၤ ဒီးပကသူၣ်ထီၣ်ကီၢ်သူလ့ၤန့ၣ် ယထံၣ်လၢ အဆိတလၢ တၢ အဝဲန့ၣ် ပဖီၣ်ချုး မ့မ့ၢ်လၢ KNU အခိၣ်အနၢ်ခဲအံၤန့ၣ် အတၢ်ထံၣ်အတၢ်ပသးအတၢ်ဆိကမိၣ်န့ၣ် ပဖီၣ်တတုၤဘၣ်. အဒါလီၤဝဲကျဲလၢ ကီၢ်သူလ့ၤ federal unit တခါန့ၣ် စးထီၣ်လၢ 1949 တုၤလီၤလၢမုၢ်ဆါန့ၣ် ယတဘၣ်သးတၢ်နီတမံၤ ယဘၣ်သးလၢ အဝဲသ့ၣ်ဒါလီၤဝဲဒၣ်လၢ ကီၢ်သူလ့ၤ federal unit တခါ ယဖးဘၣ်သးညါလၢ တၢ်ဃ့တၢ်စ့အဆၢကတီၢ်ခါအံၤ နထံၣ်ယၤ ထံၣ်ယဲန့ၣ်လဲၣ် ယဘၣ်သးလၢ ဘၣ်သးန့ၣ် အဒိ လီၢ်ခံကတၢၢ်ယကတဲအါထီၣ်နၤတခါ အဝဲဒါလီၤဝဲဒၣ်ကီၢ်သူလ့ၤ federal unit န့ၣ် လၢတၢ်အိၣ်သးလၢ အဃံးအဃီဒီးလၢဘၣ်ဒီသူၣ်ဒီသးလၢ သိၣ်မှံၤသ့ၣ်တဖၣ် ဒ်သိးဒီး NUG မ့ၢ် PDF သ့ၣ်တဖၣ်န့ၣ်မး ခဲကီးန့ၣ် အကတုၤဝဲဒၣ်လၢ independent လီၤန့ၣ် နနာ် လၢ်လၢ်အိၣ် နတဲအလၢ်လၢ်အိၣ်နီၤ ဘၣ်ဆၣ်န့ၣ် ယၤန့ၣ် ယတဲဒၣ်န့ၣ် ယဟံးတၢ်ဒီးပှၤသူၣ်က့သးပှၢ်တၢ်ကတိၤ အတဲဝဲဒၣ်လၢ ထိၣ်ဒ့ၣ်ဟုကသ့ကီၤလီၤကီၢ်ကမုာ်အလီၢ်တဘျီ, ပှၤကညီန့ၣ် အကဘၣ်န့ၢ်အကီၢ်တဘျီခဲကီးန့ၣ် တခံထံၣ်တထံၣ်န့ၣ် အတဲဝဲဒ်လဲၣ်န့ၣ် အဝဲပှၤသူၣ်က့သးပှၢ်အတၢ်တဲကၠိတၢ်ဒိးမၤ တချုးလၢပှၤကညီအကီၢ်ကန့ၢ်ကီးမ့ၢ်န့ၣ် တၢ်သံတၢ်ပှၢ်တၢ်နးတၢ်ဖှီၣ်တၢ်ခိၣ်ကၠူ တၢ်ကနၣ်အ့ၣ်ပျ့ၤသွဲ တၢ်သူၣ်ဝံၣ်တၢ်ဂဲၤ တၢ်သၣ်ဝံၤလီၤဒိ ကအိၣ်ထီၣ်ဝဲဒိၣ်ဒိၣ်မုၢ်မုၢ်လၢပှၤကညီကျါ တ အဝဲ နဘၣ်ဆိကမိၣ် တချုးလၢပှၤကညီကီၢ်ကန့ၢ်ဒံးဘၣ် အဆၢကတီၢ်န့ၣ်နီၤ, တုၤဒၣ်လဲာ်လၢဘူးဘူးလၢပှၤကညီကီၢ်ကန့ၢ်ခဲကီးန့ၣ် ပှၤကညီကန့ၢ်ကီၢ်အဂီၢ်န့ၣ် ပှၤကကတိၤန့ၢ်ခဲတၢ်လၢအဂီၢ်, ပှၤကလုာ်ဃၣ်ဃၢၤကကတိၤန့ၢ်ခဲတၢ်လၢအဂီၢ်တၢ, ခံ အဘူးဘူးန့ၣ် ခဲကီးန့ၣ်တဲဒၣ်လဲာ် အဒုၣ်အဒါဒၣ်လဲာ်မးန့ၣ် ကကတိၤန့ၢ်ခဲတၢ်လၢပှၤကညီကီၢ်အဂီၢ်ဒံး, အဝဲန့ၣ် ပှၤသးပှၢ်အတၢ်ကတိၤဒိ, အတၢ်ကတိၤဒိမ့ၢ်အတၢ်ကတိၤပိၢ်လီၤဃဲၤလီၤမး. အဒိ လၢ ပမ့ၢ်ကွၢ်လၢ တၢ်ကစီၣ်သန့ဖးဒိၣ်သ့ၣ်တဖၣ်န့ၣ် ပထံၣ်ဘၣ်လၢ ပယီၤဖိတနီၤနီၤ ပယီၤဖိတနီၤနီၤဘၣ်, ပယီၤလၢကူၣ်ဘၣ်ကူၣ်သ့လၢထံရူၢ်ကီၢ်သဲးလၢ နိုင်ငံရေး သိသး နိုင်ငံရေး လေ့လာသူ သ့ၣ်တဖၣ်န့ၣ်လီၤ. အကတိၤတၢ်ဘၣ်ဃးပှၤကညီဂ့ၢ်ကျိၤန့ၣ် အိၣ်တဘျုးဂၤလံ. ယဆိကမိၣ်လၢပှၤကညီဒုး ဘူးထီၣ်ဒီးအထံအကီၢ်လံ, တၢ်မ့ၢ်သး ထဲတမံၤလၢ ပှၤသူၣ်က့သးပှၢ်တဲလၢ တချုးလၢပှၤကညီကန့ၢ်ဝဲဒီး တၢ်နးတၢ်ဖှီၣ် တၢ်သွံၣ်တၢ်စီၤ တၢ်ခိၣ်ကၠူ တၢ်ကနၣ်ပျံၤသွဲသ့ၣ်တဖၣ်ဒီး အကဘၣ်သဂၢၢ်ဒီးပှၤကညီဖိန့ၣ် အဝဲန့ၣ် ယတူၢ်လိာ်သ့မး. ပတဲသကိးဒီး ပတၢ်လဲၤဖးထီညါ ဘၣ်သ့ၣ်ဃိပဘၣ်နီၤန့ၣ် ကနၣ်ဝဲအတၢ်ကယံာ်လၢကအိၣ်နီၤဒီး ကဲပကမၤကတၢၢ်ဂီၤတခါလၢအဝဲ လၢခံကတၢၢ်န့ၣ် ယအဲၣ်ဒိး အဝဲဃ့ကဒီးတၢ် မၤစၢၤကဒီးတခါလၢခံကတၢၢ်လၢ အဝဲအဲၣ်ဒိးလၢနကတဲကတိၤကျၢၢ်တံၢ်တၢ်တကဲလီၤ ခီမ့ၢ်တဲဟ့ၣ်ကူၣ်ဟ့ၣ်ဖးတခါခါလၢ အဝဲ 1 မံးနံး 2 မံးနံးတီၢ်မး အဝဲအဲၣ်ဒိးပကတဲ ပကနံၤခိၣ်ကၠိ ပတၢ်ရဲၣ်တၢ်ကျဲၤကဲဝဲဒၣ် အဝဲလၢပပှၤကလုာ်တၢ်အိၣ်သးလၢမုၢ်မဆါတနံၤညါ ထံရူၢ်ကီၢ်သဲးတၢ်ဟူးတၢ်ဂဲၤဒီး ပပှၤကလုာ်အတၢ်အိၣ်သူၣ်ဆီလီၤသးသ့ၣ်တဖၣ် အိၣ်ဝဲအါမး အိၣ်ဝဲလၢထံဂၤကီၢ်ဂၤမ့ၢ် အိၣ်လၢကီၢ်ပူၤမ့ၢ် ကီၢ်ဆၢမ့ၢ်ဂ့ၤ အဒိယဲဒၣ်တဲလၢ ထံဖိကီၢ်ဖိန့ၣ် သုတဘၣ်နာ်ကြီတၢ်တဂ့ၤ ကွၢ်တၢ်ထံထံ ဆိကမိၣ်တၢ်ယိယိ ပမ့ၢ်တသ့ၣ်ညါတၢ်ဘၣ်န့ၣ် ပကဃုသ့ၣ်ညါတၢ် ပှၤတဲတၢ်ဒီးနၤတၢ်တဂ့ၤ ကၠိခ့ခါဆၢကတီၢ် မုၢ်မဆါတနံၤညါလၢ တၢ်မံၤဟူသၣ်ဖျါလၢ social media မး social media ပှၤလံအီၣ်တၢ်လီအီၣ်တၢ်အိၣ်အါမး အဃိတၢ်မ့ၢ်တၢ်တီန့ၣ် အိၣ်ဒၣ်လၢ အယီၤမး အလီၤဒၣ်မး အဃိန့ၣ် ပကထံၣ်သ့ၣ်ညါတၢ်မ့ၢ်တၢ်တီအဂီၢ်န့ၣ် အတမ့ၢ်ဖဲဘ့ၣ်ခိၣ်ဖံးလးတဂ့ၤမး ဒ်သိးပကထံၣ်သ့ၣ်ညါတၢ်မ့ၢ်တၢ်တီအဂီၢ်န့ၣ် ပကဘၣ်ဃုထံၣ်သ့ၣ်ညါတၢ်မူမူနီၢ်နီၢ် ဒ်သိးတၢ်မ့ၢ်တၢ်တီလၢ ပမ့ၢ်အဲၣ်တၢ်မ့ၢ်တၢ်တီန့ၣ် ပကဘၣ်ဃုတၢ်မ့ၢ်တၢ်တီအဃိန့ၣ် ဒ်သိးပကထံၣ်တၢ်မ့ၢ်တၢ်တီန့ၣ် ပကဘၣ်လူၤဃုန့ၢ်တၢ်လၢအယီၤယီၤသ့ၣ်တဖၣ်န့ၣ် သုပှၤတဲတၢ်ဒီးနၤတၢ်တဂ့ၤ ယဲဒၣ်တဲန့ၣ် တၢ်မ့ၢ်တၢ်မၤတၢ်ဟူးတၢ်ဂဲၤသ့ၣ်တဖၣ်လၢ ပပှၤကလုာ်ပှၤကညီဖိခဲအံၤ လီၤမုၢ်လီၤဖးမးလၢတၢ်စံးတၢ်ကတိၤလၢကလံၤကျါသီၣ်ကကျါအဃိန့ၣ် မ်ပသုတလီၤမုၢ်လီၤဖးလၢတၢ်သ့ၣ်တဖၣ်န့ၣ် ပတထံၣ်ကမူၤထံၣ်ကမၣ်ဒီး ပတထီဒုၣ်ထီဒါလိာ်သးတဂ့ၤအဂီၢ်မး ယဲဒၣ်တဲ အလီၢ်ခံကတၢၢ်န့ၣ် ပကဃုသ့ၣ်ညါက့ၤတၢ်မ့ၢ်တၢ်တီလၢ အအိၣ်လီၤဘ့ၣ်လီၤဘၢသ့ၣ်တဖၣ်န့ၣ် တၢ်ဘျုးဒိၣ်မး. တၢ်ဘျုးနီၤ, အဝဲန့ၣ် ယၤဒ်စ့ၢ်ကီး အဝဲယအဲၣ်ဒိးလၢခံကတၢၢ်ဒီး ယအဲၣ်ဒိးဟ့ၣ်ကူၣ်ဟ့ၣ်ဖးလၢ ပမ့ၢ်အဲၣ်ဒိးလၢအဝဲပ ထံသဘျ့ကီၢ်သဘျ့ independent မ့ၢ်ဂ့ၤ, federal သ့ၣ်တဖၣ်မ့ၢ်ဂ့ၤ, ပမ့ၢ်မၤထီၣ်ဒ်သိးဒီးတၢ် အဝဲဟူးထီၣ်ဒီးဒုးအိၣ်ထီၣ်တၢ်ကရၢကရိတဖုဘၣ်တဖု နီၤ အဝဲတဲအၢတဲသီလိာ်သး ဟးဃုလိာ်သး တၢ်ကမူၤတၢ်ကမၣ် တဲဆူၣ်တဲဆါကဒါအံၤ ကဒဲကဒဲမ့ၢ်ဂ့ၤ တဲဆူၣ်တဲဒါဂ့ၤ ခိၣ်နၢ်သ့ၣ်တဖၣ်မ့ၢ်ဂ့ၤန့ၣ် အဝဲမ့ၢ်တၢ်လၢ ဒ်သိးဒီးပတၢ်မုၢ်လၢ်ဒီးပကစၢ်န့ၣ် ပကစၢ်က့ၤမၤဟးဂီၤလီၤ. အဝဲန့ၣ်ဘၣ်လဲၣ်တၢ်သ့ၣ်တဖၣ်န့ၣ် လၢတကနံၣ်ဝဲတသ့ဘၣ် ပမ့ၢ်သူယဲန့ၣ် ပမ့ၢ်လိၣ်ဘၣ်လၢပ federal မ့ၢ်ဂ့ၤ လၢအဝဲ ကီၢ်သဘျ့ independent သ့ၣ်တဖၣ်မ့ၢ်ဂ့ၤဟီန့ၣ် ပကဘၣ်သူဝဲဒၣ်လၢသူၣ်ထီၣ်ဝဲဒၣ်ပကညီကဒဲဒဲသ့ၣ်တဖၣ် တၢ်ဃူတၢ်ဖိးသ့ၣ်တဖၣ်အဆိကတၢၢ်လၢညါ, အဝဲန့ၣ်ဘၣ်လူၤဝဲဒၣ်ဒီးကမျၢၢ်ထံဖိကီၢ်ဖိအတၢ်ဘၣ်သူၣ်ဘၣ်သး, အဝဲန့ၣ်ကီၢ်အဝဲကမျၢၢ်န့ၣ် အိၣ်ဝဲဒၣ်အယံၤအိၣ်အဘူးအိၣ်ယဲန့ၣ်နီၤ, ကီၢ်ပူၤမ့ၢ်န့ၣ် ကီၢ်ဆၢမ့ၢ်န့ၣ် ကီၢ်ချၢသ့ၣ်တဖၣ်န့ၣ်အိၣ်ဝဲလီၤ. လၢကီၢ်ပူၤလၢတၢ်ကိးပူၤလၢ ပယီၤကလုာ်ကျါဒၣ်လဲာ် ပှၤကညီအိၣ်ဒီဒူၣ် တၢ်သ့ၣ်တဖၣ်န့ၣ် ပဘၣ်ဃုဆိဝဲဒၣ်တၢ်ဃူတၢ်ဖိး တၢ်ဖံးတၢ်မၤ ပဘၣ်ဖီၣ်သကိးကၠိဂုာ်ကျဲးစၢးအကျဲသ့ၣ်တဖၣ်န့ၣ် ဒီးမးဒီးအဝဲန့ၣ် ဒ်ဒီးမုၢ်လၢ်သ့ၣ်တဖၣ်န့ၣ် ပဘၣ်ဂုာ်ကျဲးစၢးမၤသကိး ပကဘၣ်ဟးဆှဲးဝဲဒၣ်တၢ်ပဲာ်သီအံၤ ပကစၢ်ကဒဲဒဲသ့ၣ်တဖၣ်လီၤ. ပတၢ်ကွၢ်တၢ်တခါခါလၢပဒုးအိၣ်ထီၣ်လံ ပဖံးလံပမၤလံန့ၣ် ကဘၣ်ကဲသးဒီး ပတၢ်ဖံးတၢ်မၤတၢ်မုၢ်လၢ်ကွၢ်စိတၢ်ပညိၣ် မၤပတဲပတဲမံၤပမၤပမၤတပူၤဃါဒ် အဝဲန့ၣ် လၢခံကတၢၢ်န့ၣ် ကဲထီၣ်ဝဲဒၣ်လၢကဒဲကဒဲ တၢ်ဘံဘူစၢၤသၢလီၤ. ကယဲၢ်မ့ၢ်တၢ်လၢကကဲထီၣ်ကညီတၢ်ဘံဘူစၢၤသၢတဖၣ်န့ၣ် ပကဘၣ်ဟးဆှဲးသကိး ပှၤလၢအယံၤမ့ၢ်ဂ့ၤ အဘူးမ့ၢ်ဂ့ၤန့ၣ် ကလိၣ်ပကစံးပကတိၤသ့ၣ်တဖၣ်န့ၣ် ဃုသ့ၣ်ညါအီၤ ဒီးပဲာ်ထံနီၤဖးအီၤလၢအဂ့ၤကတၢၢ် သုတဘၣ်မ့ၢ်လၢပှၤတဲဒီးနး ပှၤတဲဒီး ဆိကမိၣ်လၢအဘၣ်တဂ့ၤ တၢ်တခါခါန့ၣ် ဘၣ်တြီၤဘၣ်ပဲာ်ထံနီၤဖးလီၤတံၢ်လီၤဆဲး အဃိသတးန့ၣ်ဒီး ပှၤလၢတမံၤမံၤန့ၣ် ပမ့ၢ်တဲတမံၤမံၤန့ၣ် ပလီၤစဲးန့ၣ် ဘၣ်ဃးလၢပခိၣ်ပနၢ်တၢ်ဖံးတၢ်မၤသ့ၣ်တဖၣ်ဒီး ပထံၣ်လၢပှၤကလုာ်လၢအယံၤသ့ၣ်တဖၣ်ဒီး ပဟဲပသီအါရၤမးဘၣ်ဆၣ်သနာ်က့ဂ့ၤ ပကဘၣ်အိၣ်ဒီးတၢ်ဒိသူၣ်ဒိသးလၢပ KNU ခိၣ်နၢ်သ့ၣ်တဖၣ်အအိၣ်, ပ KNU ခိၣ်နၢ်သ့ၣ်တဖၣ်န့ၣ် ဂုာ်ကျဲးစၢးဝဲဒၣ်လၢသ့သ့ဘၣ်ဘၣ် လၢတၢ်ကူၣ်သ့ပူၤ လၢတၢ်အိၣ်သးအဖၢခိၣ်န့ၣ် ဂုာ်ကျဲးစၢးဝဲလၢအဂ့ၤကတၢၢ်လီၤ. ဘၣ်ဆၣ်ဘၣ်လဲၣ်န့ၣ် တၢ်မုၢ်လၢ်ကွၢ်စိတခါခါန့ၣ် ကမၤန့ၣ် တမ့ၢ်လၢအလဲၤသးဘျ့ဘျ့ဆှီဆှီတအိၣ်နီတခါဘၣ်. တၢ်ကီတၢ်ခဲအိၣ်ဝဲဒၣ်အါမံၤအါမံၤဖၢခိၣ်န့ၣ် အဝဲသ့ၣ်ကဘၣ်မၤဝဲဒၣ်လၢအဂ့ၤကတၢၢ်လီၤ. တဘျီခီန့ၣ် ပထံၣ်လၢပခိၣ်ပနၢ်သ့ၣ်တဖၣ်ဒ်အံၤဒ်ဘၣ် ဘၣ်ဆၣ်သနာ်က့ဂ့ၤ အဝဲသ့ၣ်တဖၣ်န့ၣ် ခဲအံၤကဘၣ်ပၢအစှၤကတၢၢ်န့ၣ် ခဲအံၤ ထဲကမျၢၢ်ဘၣ်ကီဘၣ်ခဲန့ၣ် အိၣ်ဝဲဒၣ်လၢ အဝဲန့ၣ်လၢအကလီၢ်လံ လၢကလီၢ်တမ့ၢ်လၢတဂၤခံဂၤလၢၤဘၣ် တနံၤဘၣ်တနံၤတၢ်အီၣ်သ့ၣ်တဖၣ်လၢဒီဒူၣ်ဒီထၢန့ၣ် အဃိပခိၣ်ပနၢ်သ့ၣ်တဖၣ်န့ၣ် ဘၣ်ဂုာ်ကျဲးစၢးဝဲဒၣ်လၢ ကမျၢၢ်ဘၣ်ကီဘၣ်ခဲသ့ၣ်တဖၣ်အဂီၢ်န့ၣ် ကဲတၢ်ဝံတၢ်ယိးဖးဒိၣ်ကံ ဒီးလၢအဝဲန့ၣ် ပတၢ်ကူၣ်ဘၣ်သ့သနၢၣ်သ့ၣ်တဖၣ် နာ်က့ဒ်သိးဒီး ကဘၣ်ဂီၢ် ဒ်ဖိဒံဖိသၣ်ကမၤလိဘၣ်တၢ်ကူၣ်ဘၣ်ကူၣ်သ့ တဆီဘၣ်တဆီနာ်က့ အဝဲသ့ၣ် ဒီးတၢ်ကူၣ်ဘၣ်ကူၣ်သ့အသနၢၣ်နာ်က့ လၢတၢ်လၢာ်ဘူၣ်လၢာ်စဲအိၣ်ဒီဒူၣ်န့ၣ် အဝဲသ့ၣ်ဘၣ်ဖီၣ်ဝဲဒၣ်ကူၣ်သ့ကစဲးလၢအဝဲၤကျိၤဝဲၤဒ့ ဘၣ်ဃးလၢတၢ်အိၣ်ဆူၣ်အိၣ်ချ့န့ၣ် ဒီဒူၣ်ဝဲဒၣ်လၢပပှၤကလုာ်ကမျၢၢ်လၢဘၣ်ကီဘၣ်ခဲ ဆိးက့ဆါဘီအိၣ်ဝဲဒီဒူၣ်လီၤ. တၢ်လိၣ်တၢ်လဲၤအိၣ်ဒီဒူၣ်လၢအဝဲသ့ၣ် မၤလၢပၢတၢ်လၢထံကီၢ်ပတီၢ်ဝဲန့ၣ် အပှၤကလုာ်ဒီဒူၣ်ဒီထၢန့ၣ် ဘၣ်အိၣ်ဒီး တၢ်ကီတၢ်ခဲဒီဒူၣ်ဒီထၢ တၢ်လိၣ်တၢ်လဲၤအိၣ်ဒီဒူၣ်ဒီး သုးဒီးသံၣ်သ့ၣ်တဖၣ်ဘၣ်ဒိဘၣ်ထံးအိၣ်သံအိၣ် ဒီးဒံၣ်ဖိမုၣ်မဲအိၣ်ဖိဃဲအီၤဘၣ်ဂုာ်ကျဲးစၢးဝဲဒၣ်တၢ်ဝံတၢ်ယိးဖးဒိၣ်ကံတခါန့ၣ် အဝဲသ့ၣ်တမ့ၢ်လၢအဂီၢ်တၢ်လိာ်ကွဲဘၣ်အဃိသတးဒီး ကလိၣ်ပကပဲာ်အၢပဲာ်သီပခိၣ်ပနၢ်သ့ၣ်တဖၣ်န့ၣ် ပအဲၣ်ဒိးလၢ ပှၤလၢအယံၤသ့ၣ်တဖၣ်န့ၣ် ကအိၣ်ဒီးတၢ်ဒိသူၣ်ဒိသးလၢပပှၤကလုာ် တၢ်ဖံးတၢ်မၤတၢ်ကီတၢ်ခဲ ပခိၣ်ပနၢ်တၢ်ဖံးတၢ်မၤတၢ်ကီတၢ်ခဲသ့ၣ်တဖၣ် သုကထံၣ်ကမှံဆိအီၤ, သုတဘၣ်ဃုထံၣ်ထဲလၢတၢ်ကမၣ် ဒီးလၢအဂ့ၤသ့ၣ်တဖၣ်မၤလီၤမၢ်လီၤ အအၢသ့ၣ်တဖၣ်ပာ်ဖျါထီၣ်လၢဟီၣ်ခိၣ်ဒီတဖျၢၣ်ဒီး က့ၤဘၣ်ဒိဝဲဒၣ်ပပှၤကလုာ်ကဒဲဒဲ ဘၣ်ဒိဝဲဒၣ်ပခိၣ်ပနၢ် ဘၣ်ဒိဝဲဒၣ်ဒီး အဝဲတၢ်ကရၢကရိသုးသ့ၣ်လၤကပီၤတဂ့ၤန့ၣ် မ့ၢ်လၢတဟါညါယအဲၣ်ဒိးတဲဝဲပှဲၤလီၤ ပှဲၤလီၤ အဝဲန့ၣ် အါတစှၤ ဂီၤနံၤဟါလၢကီးဒီး အိၣ်ဆူၣ်ချ့ ကဲ အဝဲပုၢ်ဒ့မၠါန့ၣ် အဝဲတၢ်ဘျုးလီၤ ဟါညါပကပ့ၤလီၤ တၢ်ဘျုးဒိၣ်မး အိၣ်ဆူၣ်ချ့ bye. Yes.